ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, တၢ်လၢပျၢၤတယုၢ်န့ၣ်နီၤ, ခိၣ်တီဝဲဒၣ်လၢဖိၣ်ဃဲဒီးခ့ယုၢ်အလံၤမုၣ်နီၤ. ဖိၣ်ဃဲဒီးခ့ယုၢ်အလံၤမုၣ်, အဃိန့ၣ်ဒီးဘၣ်ဃးလၢဖိၣ်ဃဲဒီးခ့ယုၢ်အလံၤမုၣ် အတၢ်လၢပျၢၤအံၤန့ၣ် ကမၤသးဒ်လဲၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, ဒီးတၢ်လၢပျၢၤတယုၢ်အံၤန့ၣ် မ့ၢ်ဝဲဒၣ်တၢ်လၢပျၢၤသ့ၣ်တဖၣ်န့ၣ်လီၤနီၤ, တမ့ၢ်ဒၣ်ကၠိခဲအံၤတၢ်လၢပျၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒီး ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဒီဖိမိၢ်ဒီဖိပၢ်အိၣ်သၢဂၤနီၤ, ဘၣ်တဲန့ၣ် ဒီးတၢ်ဒီဖိမိၢ်ဒီဖိပၢ်သၢဂၤန့ၣ်န့ၣ် ပှၤအဲၣ်လိာ်သးဂ့ၤဒိၣ်မး ဟံၣ်တဖျၢၣ်အပူၤန့ၣ်နီၤ, မ့ၢ်ဘၣ်တဲန့ၣ် ဘၣ်ဃးလၢတၢ်ဖိသၣ်န့ၣ်အပၢ်န့ၣ်နီၤ, အဝဲန့ၣ် ဘၣ်ဃးလၢဟံၣ်ပူၤဃီပူၤ မ့ၢ်ဘၣ်တဲဃုအီၣ်ဃါအီၣ်မ့ၢ်ဂ့ၤ လုၢ်အီၣ်ဖိလုၢ်အီၣ်မါမ့ၢ်ဂ့ၤနီၤ, ဖဲးဃုာ်ဖဲးသံၣ်မ့ၢ်ဂ့ၤနီၤ ဃုကျိၣ်ဃုစ့န့ၣ် ပှၤဂုာ်ကျဲးစၢးမၤလၢအဂ့ၤကတၢၢ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖါတံၢ်န့ၣ်နီၤ ဖါတံၢ်တဂၤအံၤနီၤ, အဝဲန့ၣ်လၢတၢ်ဃုအီၣ်ဃါအီၣ်မ့ၢ်ဂ့ၤ တၢ်လုၢ်အီၣ်သးသမူနီၢ်ခိပူၤန့ၣ်နီၤ ပှၤသးသမူန့ၣ်တကၢၢ်တခိးယံၣ်ဘၣ် တဲဝဲဒၣ်. ဘၣ်တနံၤန့ၣ် အဝဲန့ၣ်ဟးလၢပှၢ်ပူၤဒီး တိၢ်ကီၢ်ဝဲဒၣ်ဂုၢ်နီၤ, မ့ၢ်ဘၣ်တဲဂုၢ်တဘိန့ၣ်န့ၣ် ပှၤစုၣ်အၢအံၤလီၤတကးဒံးဘၣ်န့ၣ် သူၣ်အၢသးသီလီၤနီၤ. ဒီးဂုၢ်တဘိန့ၣ် အ့ၣ်ဝဲဒၣ်ဘၣ်ဃးလၢဖါတံၢ်တဂၤအံၤနီၤ. တုၤမ့ၢ်လၢဂုၢ်တဘိန့ၣ် အ့ၣ်အီၤဘျီန့ၣ် ပှၤအဝဲန့ၣ်တူၢ်ဘၣ်လၢ ပှၤမ့ၢ်တဟဲက့ၤလၢဟံၣ်ဘၣ်ဒုးတညီလၢၤဘၣ်နီၤ. ဖဲန့ၣ်ဆၢကတီၢ်ဖါတံၢ်တဂၤန့ၣ် ပှၤဟဲက့ၤကရီဟဲက့ၤလၢဟံၣ်လီၤနီၤ. တုၤမ့ၢ်လၢဂုၢ်စုၣ်ထီၣ်ဘျီန့ၣ် ဟဲက့ၤ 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 ဟဲက့ၤတုၤလၢဟံၣ်ဘျီန့ၣ် တဲဘၣ်အဖိဒီးအမါန့ၣ် တဲဝဲဒၣ်ဒ်လဲၣ်န့ၣ်, မုၢ်ပှၢ်ဧၢနီၤ, ပှၤမ့မ့ၢ်လၢယၤဒုးယမၤတပ့ၢ်လၢၤဘၣ်နီၤ, အဃိန့ၣ်ဒုး နဖိခွါန့ၣ်နီၤ အိၣ်တ့ၢ်လၢလီၢ်ခံန့ၣ် ကွၢ်ထွဲအီၤမ့ၢ်ဂ့ၤနီၤ, နဲဒၣ်န့ၣ်ဒုး မိၢ်တ့ၢ်လၢခံန့ၣ် ကွၢ်ဟုၣ်နဖိခွါမ့ၢ်ဂ့ၤနီၤ, ဒီးနတဘၣ်ဟံးနဝၤလၢအသီလၢၤဘၣ်. ပှၤဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖါတံၢ်တဂၤနာ်က့တဘျီန့ၣ်န့ၣ် ပှၤအဝဲန့ၣ်သံလီၤနီၤ. တုၤမ့ၢ်လၢအသံဘျီန့ၣ်နီၤ ပှၤအမါန့ၣ်ဒုးဟီၣ်ညါ တဲဝဲဒၣ်, ဟီၣ်နာ်က့နီၤ ပှၤမၤတဘၣ်လၢၤဘၣ်, ဟီၣ်ဘၣ်ဆၣ်ဝၤနာ်က့တမူထီၣ်လၢၤဘၣ်. ဒီးမ့ၢ်ဘၣ်တဲဘျီန့ၣ် ခူၣ်လီၤဝံၤအဝၤဘျီန့ၣ်နီၤ ပှၤတဘျီန့ၣ်ဒီးလၢတၢ်ဂဲၤဆၢထၢၣ်က့ၤဒၣ်လၢပၢ်တဂၤလီၤန့ၣ်နီၤ. ပှၤဖဲးအီၣ်ဃုာ်ဖဲးအီၣ်သံၣ်မတၤဒ်လဲၣ်န့ၣ် ပှၤမၤတပှၢ်အံၤလီၤနၤ. လၢတၢ်လုၢ်အီၣ်သးသမူနီၢ်ခိအဂီၢ်န့ၣ် ဒ်သိးကအီၣ်ဘၣ်အီဘၣ်အဂီၢ်န့ၣ် မၤတပှၢ်လီၤ. တနံၤဘၣ်တနံၤ တသီဘၣ်တသီ တလါဘၣ်တလါ တနံၣ်ဘၣ်တနံၣ်န့ၣ် မၤဝဲဒၣ်ဒ်န့ၣ်. ဒီးမ့ၢ်ဘၣ်တဲဖဲမလီၤန့ၣ်နီၤ, ပှၤတၢ်ဖိသၣ်န့ၣ်န့ၣ် အဝဲဒၣ်မံၤ ပှၤကိးလၢဖိၣ်ဃဲဖိ ဖိၣ်ဃဲဖိလီၤနီၤ. အမံၤလၢအဂၤဒုးကအိၣ်ဧါသ့ ဘၣ်ဆၣ်သနာ်က့နီၤ, ပှၤကိးညီနုၢ်လၢဖိၣ်ဃဲလီၤဒီး ထးခိၣ်လိၤလၢဖိၣ်ဃဲလီၤနီၤ ဒီပုၢ်ဝဲၢ်သ့ၣ်နီၤ. ဒီးပှၤဖးန့ၣ်နီၤ တုၤမ့ၢ်လၢအပၢ်တအိၣ်ဘျီန့ၣ် ပှၤကိးက့ၤလၢဖိၣ်ဃဲဖိ ဖိၣ်ဃဲဖိအံၤလီၤနီၤ. ဒီးအဝဲန့ၣ်အိၣ်ဒီးအမိၢ်န့ၣ်ယံာ်ထီၣ် ယံာ်ထီၣ်နီၤ. ပှၤတဲဝဲဒၣ်ဘၣ်ညီလၢတၢ်သၣ်ဝံၤလီၤဒိန့ၣ် တဲဝဲဒၣ် ဟံၣ်တဖျၢၣ်ဘၣ်တဖျၢၣ် တၢ်အီၣ်တအိၣ် တၢ်အီတအိၣ်လၢၤဘၣ်. ဒီးတကးဒံးဘၣ်နာ်က့နီၤ ပှၤဖိၣ်ဃဲဖိအမိၢ်တဂၤန့ၣ်နီၤ ကွၢ်လီၤဖိခွါန့ၣ် ဖိခွါဧၢ, ပမ့ၢ်အိၣ်က့ၤ အဝဲဒၣ်ကဘၣ်လီၤဘုသးတဘ့ၣ်လီၤ. အဃိန့ၣ်ဒီး ပဟုသးဒ့ၣ်တဘ့ၣ်လီၤ ပကအီၣ်က့ၤဒ်လဲၣ် ပအီၣ်မ့ၢ်ဝံၤဒီး ဆူမဲာ်ညါဒီးကဘၣ်ဖျိးလၢပှၢ်ပူၤလီၤ. ဖဲမလီၤန့ၣ် ဒီဖိမိၢ်ခံဂၤန့ၣ်နီၤ ပှၤစးထီၣ်မ့ၢ်ဝဲဒၣ်လၢတဲဝဲဒၣ်တုၤမ့ၢ်လၢ အဘုသးအိၣ်ဒ့ၣ်တဘ့ၣ်ဘျီန့ၣ်နီၤ ပှၤအီၣ်တသ့အီၣ်တဘၣ်လၢၤဘၣ်နၤ ချီထီၣ်ဝဲလီၤနၤ ချီထီၣ်က့ၤဒ်သိးမ့ၤချီန့ၣ် ချီထီၣ်က့ၤဝဲဒၣ်ဒ်သိးမ့ၤချီဘျီန့ၣ်နီၤ အီၣ်ဒီးပှၤခံဂၤန့ၣ်နီၤ အီၣ်ဆွံတးလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲဖိအမိၢ်တဂၤန့ၣ် တဲအီၤနီၤ ဖိခွါဧၢ, ပကဘၣ်ဟးလၢပှၢ်ပူၤလီၤ. ပအိၣ်လၢသဝီပူၤနာ်က့န့ၣ် တလဲလဲလၢပကဘၣ်သံလီၤ. အဃိန့ၣ်န့ၣ် ပကဖျိးလၢပှၢ်ပူၤလီၤနီၤ ပကလဲၤအိၣ်လၢပှၢ်ပူၤန့ၣ် ပကဟးဃုအီၣ်ယါဒုၣ်အဘီၣ်အဖိအမတၤဖိဒီး ပကချီအီၣ်ဘီၣ် ပကအီၣ်ယါဒုၣ်ယါပျိယါဖီ ဒ်သိးတၢ်တံၢ်တၢ်ဘိသ့ၣ်တဖၣ်န့ၣ် ပကဟးအီၣ်လၢပှၢ်ပူၤဒီး ဟးကွၢ်လီၤလၢပကတိၤလီၤနၤ. ဘျီန့ၣ် ဒီဖိမိၢ်ခံဂၤန့ၣ် ဖျိးလီၤလၢပှၢ်ပူၤန့ၣ် လဲၤဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤဘၣ်ဃးလၢဖိၣ်ဃဲဖိတဂၤနာ်က့န့ၣ် မ့ၢ်ဘၣ်တဲကအိၣ်ဝဲဒၣ် 9 နံၣ် နံၣ် 10 ထီၣ်လံနီၤ ဘျီန့ၣ် ပှၤကွၢ်ထီၣ်မိၢ်မဲန့ၣ် ပှၤအဲၣ် အဲၣ်ဒိးဟးဃုအီၣ်မတၤလဲၣ် အဲၣ်ဒိးမၤအီၣ်မတၤလဲၣ်နာ်က့ ဖဲန့ၣ်ဆၢကတီၢ်န့ၣ် ကစၢ်ညါဘီၣ်ညါစၢ်ဒံးနီၤ. ပှၤဟးအိၣ်ဒီးမိၢ်ခံဂၤန့ၣ် ဟးဟးဟး မိၢ်န့ၣ်ဟးဃုအီၣ်စၢၤတၢ်ပျိၢ်တၢ်ဒုၣ် မ့ၢ်မီၤပီၤဒုၣ်အယဲၢ်ပျိၢ်အမတၤပျိၢ်အ အီၣ်ယၤန့ၣ်တနံၤသဂီၢ်တသီဂီၢ်နီၤ ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ တၢ်တဲဝဲဒၣ်လၢဖိၣ်ဃဲဖိတဂၤမိၢ်န့ၣ်နီၤ ပှၤအဝဲန့ၣ်နီၤ မ့ၢ်ဘၣ်တဲန့ၣ် ဟးန့ၣ် ဟးအိၣ်လၢပှၢ်ကျါဒီး ဘူၣ်တဂ့ၤကါတဘၣ်အံၤဘၣ်နီၤ ဟးအိၣ်လၢပှၢ်ကျါလီၤဒီး တၢ်ဆိးက့အီၣ်အမ့ၢ် ဘၣ်တၢ်ညီဂၢၢ်ဃၢ်ဒုးတသ့ၣ်ညါအံၤဘၣ်နီၤ ဆိးက့ထီၣ်ဘျီန့ၣ် မၤတပ့ၢ်မၤတပီၢ်လၢၤဘၣ် တဘျီန့ၣ်နီၤ တုၤလၢမၤတပ့ၢ်မၤတပီၢ်လၢၤဘၣ်ဘျီန့ၣ်နီၤ ပှၤအမိၢ်တဂၤန့ၣ် ကွၢ်လီၤဖိခွါ ဖိၣ်ဃဲမဲာ်န့ၣ် တဲဝဲဖိခွါဧၢနီၤ နဲဒၣ်ဒုး ဟီၣ်ခိၣ်ချၢတဘ့ၣ်အချၢဃံဒီး နတၢ်ဟဲဝံဖးနးနီၤ ဒီးနညါဘီၣ်ညါစၢ်ဒံးက့လီၤ အဃိန့ၣ်ဒုးမိၢ်တဲ မိၢ်န့ၣ်မိၢ်သ့ၣ်ညါလိာ်သးလၢမိၢ်မၤတပ့ၢ်လၢၤဘၣ်နီၤ အဃိန့ၣ်ဒုး ဆိကမိၣ်သးဒုးတယံာ်လၢၤဘၣ်နာ်က့ မိၢ်ကသံလီၤနီၤ အဃိန့ၣ် မိၢ်ကတဲနၤ မိၢ်မ့ၢ်သံဘၣ်ဆၣ်နီၤ ပာ်ဆူၣ်နသးနီၤ ဟးလၢပှၢ်ပူၤန့ၣ် ဟးဃုကွၢ်လၢနဟးပ့ၢ်နဟးပီလီၤန့ၣ် လဲၤတ့ၢ်တ့ၢ်မိၢ်တဲ ကွၢ်လၢနကတိၤတၢ်တမံၤဂ့ၤတမံၤဂ့ၤန့ၣ် မၤမ့ၢ်သ့အီၣ်မ့ၢ်သ့န့ၣ်အီၣ် မၤဒီးအီၣ် နမ့ၢ်မူဒီးမူနီၤ နမ့ၢ်မူဘၣ်ဒီးမၤတဘၣ်လၢၤယံၤဘၣ် ဒ်သိးမိၢ်တဲနၤအသိးလီၤ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲအမိၢ်တဂၤန့ၣ်ဒုးသံနီၤ ပှၢ်တုၤလၢအဝဲမိၢ်သံလီၤန့ၣ် အခူၣ်လီၤဘ့ၣ်ဘၢဘါဘၢတၢ်မိၢ်ဃဲဃဲဘျီန့ၣ် ပှၢ်ကစၢ်တဂၤအဂီၢ်ဒုးလဲၤလီၤတဘျီန့ၣ် ပအီထီၣ်ထံကျိန့ၣ် လဲၤလဲၤလဲၤထီၣ်ကစၢၢ်လီၤကလိ ဟးအီၣ်ဝဲဒၣ်မ့ၢ် ယၤဒုၣ်အယၤဖီ ဟးအီၣ်ဒီးတၢ်သူတၢ်သၣ်လၢပှၢ်ပူၤန့ၣ် မူတနံၤဂီၢ်တသီဂီၢ် တနံၤဂီၢ်တသီဂီၢ်အံၤနီၤ တဘျီန့ၣ် ဖိၣ်ဃဲဖိတဂၤန့ၣ်န့ၣ် ပှၢ်ဆိကမိၣ်လၢသးပူၤဒ်လဲၣ်နီၤ တၢ်ဟဲဒုးထံကစၢ်ကီၢ်ကစၢ် တၢ်ဂ့ၤတၢ်ဝါကစၢ် တၢ်သူၣ်ကညီၤသးကညီၤကစၢ်သ့ၣ်တဖၣ်မ့ၢ်တသူၣ်ကညီၤသးကညီၤဒီး ကွၢ်တကွၢ်လီၤယၤလၢၤဘၣ် တၢ်အံၤ ပှၢ်မ့ၢ်ဘၣ်အိၣ်မူကီကီခဲခဲ ဟးအီၣ်ဂ့ၤလီၤတၢ်ယါဒုး ပှၢ် အိၣ်ဒုး ကဲတၢ်ကိၢ်တၢ်ဂီၤလီၤ တဘျီန့ၣ်ဘၣ်ကမၤကစၢ်လဲၣ်နၤ ဖဲဘျီန့ၣ် ကၠီဖိၣ်ဃဲန့ၣ် ဟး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 တဲဝဲဒၣ် ထံၣ်လၢကျဲဖိတဘိနၤ ထံၣ်လၢကျဲဖိတဘိဘျီန့ၣ်နီၤ ပှၢ် ပိာ်ထီၣ်ကျဲဖိတဘိလီၤနၤ ပိာ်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 ကျဲတဘိန့ၣ်န့ၣ် ထီၣ်ကစၢၢ်လီၤကလိ ပိာ်တၢ်လူၢ်တၢ်တြီၤ ပိာ်ဃီၤတၢ်ဒိၣ်ဃီၤတၢ်ကပီၤတၢ်ကပၤန့ၣ် လဲၤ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  တမုၢ်ထူၣ်ကျဲန့ၣ်နီၤ တဘျီန့ၣ်ဒုးပှၢ် ကွၢ်စူၣ်ဝဲဒၣ်လၢ တဲဝဲထံလီၤဆူတဖးထီ တလ့ဖးထီန့ၣ် အကပၤန့ၣ် ပှၢ် အိၣ်ဝဲဒၣ်ဒီးလၢၢ်ပူၤဖးဒိၣ်ဖဲန့ၣ်တပူၤ တဲဝဲ ဖဲန့ၣ် ကၠီဖိၣ်ဃဲန့ၣ် ပိာ်လၢၢ်ပူၤ ထံၣ်ဝဲဒၣ်လၢၢ်ပူၤထံလီၤဆူလၢၢ်ပူၤဖဲတၢ်ကပၤဖဲလီၤန့ၣ် လဲၤလီၤ ကွၢ်စူၣ်ဒၣ်ဃဲ ဃဲလဲၤလဲၤလဲၤကစု ကစုနီၤ ဒ်လဲၣ်န့ၣ်လီၤဂာ်လၢပှၤခွဲးပျီဒၣ်လီၢ်ဒ့ပျီထီၣ်လီၤနီၤ ဒ်လဲၣ်ဘျီန့ၣ် တၢ်ဒ့ပျီထီၣ် ဒ်လဲၣ်တၢ်ဒ့ပျီထီၣ်နီၤ ကျဲတဘိန့ၣ် လဲၤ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 ဝဲနုာ်လၢလၢၢ်ပူၤတပူၤန့ၣ် ဆွ့ကနၤ တမ့ၢ်လၢလဲၤနုာ်လၢလၢၢ်ပူၤတပူၤဘျီန့ၣ် ထံၣ်ဝဲဒၣ်လၢပှၤဒွဲၣ်ဝဲဒၣ်ဆိ တဲဝဲ ပှၤဒွဲၣ်ဝဲဆိတကးဒံးဘၣ်န့ၣ်နီၤ တဘျီန့ၣ် တၢ်လီၢ်တၢ်ကပီၤတၢ်ကပီၤဒီဒူၣ်နၤ ပှၢ်တဘျီန့ၣ် ကၠီဖိၣ်ဃဲဝဲလီၤသွါလီၤ လဲၤနုာ်လီၤလၢလ့ပူၤ လဲၤနုာ်လဲၤနုာ်လဲၤနုာ်အါ ထံၣ်ဝဲဒၣ်လၢ ဘၣ်ဃးလၢပှၤသးပှၢ်အိၣ်တဂၤနၤဧၢ တဲဝဲဒၣ်ဖဲန့ၣ်န့ၣ် တၢ်သးပှၢ်တၢ်ဒုးခိၣ်ဆူၣ်ဖးထီ ခါဆူၣ်ဖးထီနီၤ ဖုသးပှၢ်ဒုး ပှၤသးပှၢ်ဒုး တမ့ၢ်သးပှၢ်ယိယိလၢၤဘၣ် ကိးညါနံၣ်လၢကယၤလံနီၤ မဲာ်သွံးကုသွံးစုသွံးခီၣ်သွံးဖံးသွံးညၣ်သွံးလၢလံနီၤ ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ဝဲလီၤသွါ လဲၤလီၤကယီကယီကယီဘျီန့ၣ် ဖုသးပှၢ်တဲအီၤဒ်လဲၣ်န့ၣ် တၢ်လံၤဖိဧၢနီၤ ဟဲဆ့ၣ်နီၤ ဟဲဆ့ၣ်နီၤဖုတဲ ပှၢ်ဖဲဘျီန့ၣ် ကၠီဖိၣ်ဃဲလဲၤကွၢ်ဒၣ်ဖုသးပှၢ်တၢ် ပှၢ်ခိၣ်ဆ့ၣ်နီၤရၢၢ်န့ၣ် လၢလၢၢ်လဲၣ်လဲၣ်လီၤနီၤ ပှၢ်ခိၣ်ဆ့ၣ်နီၤရၢၢ်နာ်က့ကဲလၢၢ်နာ်က့လီၤဂာ်လၢပှၤတ့န့ၢ်ဝဲမူနီၢ်လီၤနၤ ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် လဲၤဆ့ၣ်နီၤဝဲဒၣ်လၢဖုသးပှၢ်န့ၣ် မၢဆ့ၣ်နီၤလီၢ်န့ၣ် ဆ့ၣ်နီၤဃဲနီၤ ကွၢ်စူၣ်ဒၣ်ဃဲ ဃဲဖုသးပှၢ်န့ၣ် ပှၢ်ဟိးဂဲၤမၤတၢ်လဲၤလိၤလီၤနၤ မၤတၢ်ကိးငဲၤကိးငဲၤဃီၤဃဲဃီၤဃဲဟိးတဂၤန့ၣ် ကၠီဖိၣ်ဃဲဆိကမိၣ်ပှၢ်ဖုသးပှၢ်မ့ၢ်မၤမတၤလဲၣ်နၤ ဟိးတီၤနဲၣ်တီၤနဲၣ်ဃီၤဃဲဃီၤဃဲသီၣ်ကိးကြဲးကိးကြဲးကျိၤကျါကျိၤကျါ ကၠီဖိၣ်ဃဲလဲၤကွၢ်ဃဲ ဃဲဖုသးပှၢ်န့ၣ်နီၤ ပှၢ်အဝဲဒၣ်န့ၣ် သူၣ်ဝဲဒၣ်တၢ်ဖိတၢ်လံၤဒ်သိးသူၣ်ဝဲဒၣ်ဖီနၤဧၢတဲဝဲ သူၣ်ဝဲဒၣ်ဖီက့ၤတကးတဘၣ်န့ၣ် လူန့ၢ်ဝဲဒၣ်ဒီးဖီထံမတၤထံမူနီၤ ပှၢ်ဖဲန့ၣ်ဘျီန့ၣ် ကၠီဖိၣ်ဃဲသံကွၢ်နၤဖုဧၢဒီး ယဟဲအိၣ်သကိးနၤဒီး ယဟဲဟးအိၣ်သကိးနၤဒီး နတတဲတၢ်ဒီးယၤယၤ ဖုသးပှၢ်တဲအီၤ တၢ်လံၤဖိဧၢ တမ့ၢ်လၢနဟဲအိၣ်သကိးယၤဘၣ်နီၤ နဲဒၣ်န့ၣ် နလီၢ်နကျဲဆူတၢ်ဂုၤတၢ်ဂၤလၢ တၢ်လီၢ်လၢအဂုၤအဂၤနာ်က့ နလဲၤတသ့လၢၤဘၣ် ဆၢကတီၢ်ခဲအံၤန့ၣ် ဘၣ်လၢတၢ်ကိၢ်တၢ်ဂီၤ တၢ်သၣ်ဝံၤလီၤဒိကအိၣ်ဝဲဒၣ် 7 နံၣ်တီၢ်ပူၤ အဃိန့ၣ် ဖုတဲ အိၣ်ဒီးဖုဖဲအံၤ, တဘၣ်လဲၤဆူတၢ်ဂုၤတၢ်ဂၤ တဘၣ်လဲၤဆူတၢ်အလီၢ်တၢ်ကျဲလၢအဂၤနီတတီၤလၢၤတဂ့ၤ အိၣ်ဒီးဖုဖဲအံၤနီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်လဲၤအိၣ်ဒီးဖုသးပှၢ်န့ၣ်, ဖုသးပှၢ်န့ၣ်ဘျီနီၤ ဖုသးပှၢ်ဒုးအီၣ်မ့ၤဒုးအီၣ်ထံနီၤ ဒုးအီၣ်ဒီးတၢ်သူတၢ်သၣ်န့ၣ် ကၠီဖီၣ်ဃဲတဘျီန့ၣ်ဒုး အိၣ်ဒီးဖုဂၤန့ၣ်ဘျီန့ၣ် ဖုတဂၤန့ၣ်တဲအီၤ လူန့ၢ်သးဖီထံနီၤ ကိးမုၢ်နံၤန့ၣ်, ဖီၣ်ဃဲန့ၣ်နီၤ တဘျီန့ၣ် လူန့ၢ်ဘၣ်ဃးလၢဖုသးပှၢ်န့ၣ် ဖီထံဃဲဃဲနီၤ, တနံၤဘၣ်တနံၤ တနံၤဘၣ်တနံၤဘျီန့ၣ် ကၠီဖီၣ်ဃဲန့ၣ် ကွၢ်ကၠူၣ်တၢ်ဃဲဃဲနီၤ, ဖီတရၢအံၤနီၤ မ့ၢ်လူန့ၢ်အထံန့ၣ် ပှၢ်ဖီထီၣ်ညါဂ့ၤမး တဲဝဲ, ဒီးတကးဒံးဘၣ်န့ၣ်နီၤ တဲဝဲဒၣ်လၢဖီအိၣ်တထူၣ်အကျါနီၤ, ဖီတထူၣ်န့ၣ်ဒုးလီၤဆီနၤ တဲဝဲဒၣ် အဖီအိၣ်ညါ 27 ကလုာ်န့ၣ် ပှၢ်အိၣ်ညါဂီၤအသူအဘီအလၢအကွ့ကံၣ်ကွ့ကံၣ် ဖီကံၣ်မတၤဒုးကံၣ်ဂီၤကံၣ်ဝါကံၣ်ဘှဲကံၣ်မတၤလဲၣ်, ဖီတထူၣ်နၤလီၤဆီ တဲဝဲဒၣ်, အယီၢ်ညါ 27 ကလုာ်န့ၣ်ဒုး ပှၢ်နကွၢ်နီၤ ဂ့ၤဒိၣ်မး တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ဒုး ပှၢ်ကွၢ်ဖီတထူၣ်န့ၣ် ကိးမုၢ်နံၤ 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 ကိးမုၢ်နံၤလီၤန့ၣ် ပှၢ်အဲၣ်ဒိးနၢစါကွၢ်ဝဲတကဲး တဲဝဲ. ဒီးဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် လဲၤနၢစါဖီတထူၣ်န့ၣ်နီၤ, လၢလဲၤနၢထီၣ်ဖီတထူၣ်န့ၣ် ပှၢ်တဘျီန့ၣ် လီၤဂာ်ညါလၢအသူၣ်အသးန့ၣ်နီၤ, ပှၢ်သူၣ်ပှဲၤသးပှဲၤ တအဲၣ်ဒိးအီၣ်မ့ၤ တအဲၣ်ဒိးအီထံလၢၤဘၣ်. တဘျီန့ၣ်ဒုးန့ၣ် ပှၢ်ကွၢ်တၢ်န့ၣ်နီၤ တၢ်မုာ်သူၣ်မုာ်သးဘၣ်အီၤနီၤ, ပှၢ်ကိးမုၢ်နံၤ ကိးမုၢ်နံၤနီၤ တဘျီန့ၣ်တအီၣ်မ့ၤလၢၤဘၣ်. အဝဲဒၣ်န့ၣ်န့ၣ် ပှၢ်မ့ၢ်လဲၤလူန့ၢ်ဖုဂၤန့ၣ် ဖုဖးဒိၣ်န့ၣ် အဖီထံန့ၣ်နီၤ, လဲၤနၢမူဝဲဒၣ်ဖီတထူၣ်န့ၣ် တနံၤတထံၣ် တနံၤတထံၣ်နီၤ. ဖဲဘျီန့ၣ်နီၤ ကၠီဖီၣ်ဃဲန့ၣ် ပှၢ်တဲဘၣ်ဖုဂၤန့ၣ် ဖုဧၢနီၤ နဖီတထူၣ်လီၤဆီ, ဖီတထူၣ်မ့ၢ်ဖီမတၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ဖုဖးဒိၣ်ဖုသးပှၢ်န့ၣ်တဲအီၤ လံၤဖိဧၢ, ဘၣ်ဃးလၢဖီတထူၣ်အံၤဒုး ပှၢ်ကလိကလိကမဲထီၣ်န့ၣ်နီၤ ဖုဘၣ်သူၣ်ညါ 7 နံၣ်ညါနီၤ. အဃိန့ၣ်ဒီး ဖုသူၣ်ပှဲၤထီၣ် 7 နံၣ်ဒီး ဟဲဖီထီၣ်ယလီၤနၤ. ဟဲဖီထီၣ်န့ၣ် ဟဲဖီန့ၣ်နီၤ, တမ့ၢ်ဟဲဖီထီၣ်ယိယိဘၣ်. ဟဲဖီထီၣ်ထံၣ်န့ၣ်နီၤ ဖုတၢ်လီၢ်ဖုတၢ်ကျဲဖဲန့ၣ် လီၤဂာ်ညါလၢတၢ်မုာ်တၢ်ခုၣ်နီၤ. တကးဒံးဘၣ်န့ၣ်နီၤ, တုၤမ့ၢ်လၢဖီဖိတထူၣ်ဟဲထီၣ်ဘျီန့ၣ်နီၤ ဖုနာ်က့န့ၣ်နီၤ ဖုသူၣ်မုာ်ဖုသးမံဖုအိၣ်ဖဲန့ၣ်နီၤ ပှၢ်ဖုတအဲၣ်ဒိးဟးနီတလိၤလၢၤဘၣ် ဖုအဲၣ်ဒိးအိၣ်ဖဲလီၤ. ဒီးဖီတထူၣ်အံၤန့ၣ် ဖုအဲၣ်ဒိးတဲနၤဂ့ၢ်လီၤ. ဘၣ်ဃးဘၣ်တဘျီန့ၣ်နီၤ ဖုလဲၤဝဲဒၣ်လၢတၢ်လီၢ်တၢ်ကျဲလၢဖုဒီးတကးသဝီန့ၣ်, လဲၤလၢဖုဒီးတကးသဝီဘျီန့ၣ်နီၤ, ဖုဒီးသကးအိၣ်တဂၤ ဖုဒီးတကးအိၣ်တဂၤနီၤ. တုၤမ့ၢ်လၢသးကဟဲက့ၤဘျီန့ၣ်နီၤ တၢ်ဟ့ၣ်လီၤသးဒီးတၢ်ချံဖိခံတိၣ်တဲဝဲဒၣ်, တၢ်မၢသးဟဲက့ၤသူၣ်နီၤ. ဒီးသးဟဲက့ၤသူၣ်ပှၤသ့ 7 နံၣ်န့ၣ် ပှၢ်သးခိးဘျဲၣ်သးဆိကမိၣ်လၢ တၢ်ဖိတၢ်ချံခါအံၤဒုး တမ့ၢ်လၢတၢ်ချံလၢအဂ့ၤအဝါလၢၤဘၣ်, တမ့ၢ်လၢကမဲထီၣ်လၢၤဘၣ်. ဘၣ်ဆၣ်နာ်က့နီၤ ယသူၣ်ပှဲၤထီၣ် 7 နံၣ်န့ၣ် ပှၢ်ဟဲထီၣ်ညီလၢဖီတထူၣ်အံၤလီၤ. အဃိန့ၣ်ဒီးပှၢ်ဖုတဲနၤ, ဘၣ်ဃးလၢဖီတထူၣ်အံၤဒုး တမ့ၢ်တၢ်ကလီကလီဘၣ် ဖုတဲ. ဘၣ်ဃးလၢဖီတထူၣ်အံၤန့ၣ်နီၤ, မုၢ်တနံၤန့ၣ် ပှၤအါဒံအါဂၤန့ၣ် ကလိၣ်ဘၣ်ဝဲ, ဒီးပှၤအါဒံအါဂၤနာ်က့နီၤ ကသူၣ်လီသးကွံဝဲဒၣ်လၢဖီတထူၣ်အံၤအဃိလီၤ. ပှၢ်ဖဲမ့ၢ်လီၤ ကၠီဖီၣ်ဃဲန့ၣ် ကနၣ်ဃဲနီၤ တဲဘၣ်ဖုဒီးအၢဒီး, ဒီးလၢဖုဒီးတကးသ့ၣ်တဖၣ်န့ၣ် အိၣ်တၢ်လီၢ်အိၣ်တၢ်ကျဲဖဲလဲၣ်နီၤ. အါ သံကွၢ်ဒံးတဂ့ၤ လံၤခွါဖိဧၢနီၤ, ဘၣ်ဃးလၢဖုဒီးတကးသ့ၣ်တဖၣ်န့ၣ်ဒုး တမ့ၢ်ပှၤကလီကလီဘၣ် ပှၤတဒူၣ်န့ၣ်ဒုး, နမၤကလံကလံဒုး မ့ၢ်နၤဒုး ဆွံနုာ်နၤလၢနကီၢ် ဆွံနုာ်နၤလၢအကီၢ်ပူၤ နမီၢ်ဃီဒီး အ့ၣ်နၤပြီပြီဒီး နလီၤမၢ်ပ့ၤလီၤ. အလၢဖု, တမ့ၢ်ဘၣ်, ဒ်လဲၣ်ဒ်လဲၣ်ဒီးတဲစၢၤကီးလံၤခွါယ့ၣ်နီၤ, ဘၣ်ဃးလၢဖုဒီးတကးသ့ၣ်တဖၣ်န့ၣ် အိၣ်ကီးတၢ်လီၢ်ကလဲၣ်, ဘျီဝဲသ့ၣ်တဖၣ်န့ၣ် မၤကီအသးကလဲၣ်နီၤ. ဖဲန့ၣ် ကၠီဖီၣ်ဃဲန့ၣ် အဲၣ်ဒိးထံၣ်ဘၣ်ဒီးတကးလၢကျီလၢကျါ အဲၣ်ဒိးထံၣ်ဘၣ်ဒီးတကးက့နီၤ. ဖဲဘျီန့ၣ် ဖုသးပှၢ်န့ၣ် တဲဒၣ်ဒီးလံၤခွါဧၢ, မၤကဆှဲကဆှီလီၤလၢဟံၣ်ပူၤန့ၣ်, မၤကဆှဲကဆှီလီၤဟံၣ်ပူၤဃီပူၤနီၤ, တကၠိဖိန့ၣ်နီၤ, နမ့ၢ်သူၣ်ဝံၤသးစ့ၤသးမ့ၤမ့ၢ်ဂ့ၤ နမ့ၢ်အဲၣ်ဒိးအီၣ်တၢ်အီၣ်တၢ်သူတၢ်သၣ်သ့ၣ်တဖၣ်န့ၣ် အိၣ်ဃာ်ကတဲာ်ကတီၤပာ်သးလံနီၤအီ. ဖဲဘျီကၠီဖီၣ်ဃဲန့ၣ် မၤကဆှဲမၤကဆှီလီၤဟံၣ်ပူၤဃီပူၤဖဲဘျီန့ၣ်, မ့ၢ်ဘၣ်တဲန့ၣ်နီၤ, ဖုဖးဒိၣ်တဂၤန့ၣ် တမ့ၢ်ဖုကလီကလီဘၣ်, မ့ၢ်ဖုတဂၤလၢအိၣ်ဒီးတၢ်သူတၢ်ပိၤန့ၣ်လီၤ. ဖဲဘျီန့ၣ် ဖုသးပှၢ်န့ၣ် တဲဘၣ်ဝဲဒၣ်ကၠီဖီၣ်ဃဲန့ၣ်, လံၤခွါဖိဧၢနီၤ, ဖုကတဲနၤ, ဘၣ်ဃးလၢဖုတၢ်လီၢ်ဖုတၢ်ကျဲဖဲန့ၣ်နီၤ, နတဘၣ်ဟးဖီၣ်ဘူးဟးတူၢ်ဘူးဟးခွဲးဘူးတၢ်ဖဲဘၣ်နီၤ. ဘၣ်ဃးလၢဖုအိၣ်ဒီးဖုကပၤဖဲန့ၣ် နွံဖျၢၣ်န့ၣ် ဖဲန့ၣ်န့ၣ်, နတဘၣ်လဲၤတူၢ်ဘူး နတဘၣ်လဲၤခွဲးဘူး နတဘၣ်လဲၤမၤဘူးနီတစဲးတဂ့ၤ ဖုတဲ. နအိးထီၣ်အခိၣ်ဘၣ်ဆၣ်န့ၣ်နီၤ, နတူၢ်လီၤလၢကပၢၤပူၤန့ၣ် တဘၣ်တူၢ်လီၤတဂ့ၤနီၤ. ပှၤကၠီဖှိၣ်ဃဲတဂၤန့ၣ်ဒုးကနၣ်ဃဲနၤ, ကပၢၤနွံဖျၢၣ်အပူၤတူၢ်လီၤဒီးတဂ့ၤဒီးကလဲၣ်နၤ. ကၠီဖှိၣ်ဃဲန့ၣ် ကွၢ်ကၠူၣ်တၢ်ဃဲဃဲ တုၤမ့ၢ်လၢဖုသးပှၢ်န့ၣ် မဲာ်တလ့ၣ်ဘျီန့ၣ်, ပှၤဝဲကွၢ်လီၤကပၢၤတရၢၢ်န့ၣ်အပူၤန့ၣ်နီၤ, အိၣ်ညါသူတတိၢ်ဝါတိၢ်လါတိၢ်ဂီၤတိၢ်အကိပူၤန့ၣ် လီၤဂာ်ညီလၢမဲာ်ကမူၣ်အိၣ်န့ၣ်, မဲာ်ကမူၣ်ရၢၢ်န့ၣ် အိၣ်ညါတ ကပၢၤတဖျၢၣ်တမျိုး ကပၢၤတဖျၢၣ်တမျိုးနၤ. ဖဲဘျီန့ၣ် ကၠီဖှိၣ်ဃဲန့ၣ် ပှၤအဲၣ်ဒိးတူၢ်လီၤစၢ်ကွၢ်ညီကွၢ်ဝဲ ထံၣ်ဝဲဒၣ်လၢအဘီဘီတပူၤန့ၣ် အိၣ်ညါကတြ့ၣ်ကတြူးန့ၣ်, ကၠီဖှိၣ်ဃဲတူၢ်လီၤဝဲတူၢ်ကနၤ, လၢတူၢ်လီၤစုဒ့ပျူၢ်ကနၤန့ၣ် စုဒ့ကဲဘိဆီကနၤ, တဘျီန့ၣ်ဒုးမၤတဘၣ်လၢၤဘၣ် ကိးပသူလံနၤ, ပှၤ ဖုဧၢ မၤစၢၤ, ဖုဧၢ မၤစၢၤ, တဘျီညါဒုးမၤတပ့ၢ်လၢၤဘၣ် စုဒ့ကဲဘိထီတ့ၢ်လံနၤ. ဖုသးပှၢ်န့ၣ်ကနၣ်ဃဲ, တၢ်ဖိသၣ်ဒီးယတဲဒၣ်ဒီး တကနၣ်ယကလုၢ်ဘၣ်အဃိန့ၣ် ပျဲကိးဘၣ်ယတကၠိၢ်နၤ. ဖဲလီၤန့ၣ် ဖုသးပှၢ်န့ၣ်မၤပျီဒၣ်လၢအဟံၣ်ကပီၤဟံၣ်ကပၤ မၤကဆှဲမၤကဆှီဒၣ်ဝံၤဘျီန့ၣ်, ပှၤဟဲက့ၤဃီၤဆူကၠီဖှိၣ်ဃဲအီၤန့ၣ် တဲဝဲဒၣ်လံၤခွါ, နတကနၣ်ယကလုၢ်ဘၣ်နၤန့ၣ်, တဲနၤကပၢၤနွံဖျၢၣ်အပူၤန့ၣ် တဘၣ်တူၢ်တဂ့ၤ, နအိးထီၣ်အခိၣ်မ့ၢ်န့ၢ်ဘၣ်ဆၣ်တဘၣ်တူၢ်နၢၤပူၤတဂ့ၤ တဲနၤတနၢ်ဟူယၤ. ဖဲလီၤန့ၣ်နီၤ ကၠီဖှိၣ်ဃဲနီၤ တူၢ်နၢၤအစုမုၢ်တဘိန့ၣ်နီၤ, ပှၤစုမုၢ်တဘိန့ၣ် တိၢ်ဖြးလီၤနီၤ. တုၤမ့ၢ်လၢအစုမုၢ်တိၢ်တဘိန့ၣ်ဘျီန့ၣ်နီၤ ထုးထီၣ်ဝဲအစုမုၢ်တဘိန့ၣ်တိၢ်ဘျီန့ၣ် ဖုဖးဒိၣ်တဲအီၤ လံၤခွါ ခီဖျိလၢနနၢ်န့ၣ်အက့ၣ်မး, နတကနၣ်တၢ်ဘၣ်အဃိန့ၣ် နစုဒ့တိၢ်လီၤ. ပှၤကၠီဖှိၣ်ဃဲကွၢ်လီၤစုဒ့တဘိတိၢ်ဘျီဒီး ပှၤကစၢ်ကွၢ်ထီၣ်ဖုသးပှၢ်မ့ၢ်တဲဖုဒီး မၤကစၢ်လီၤတဘျီညါ စုဒ့တိၢ်လီၤမၤကစၢ်လီၤ. ဒီးမၤကၠီလီၤမၤကၠီလၢသ့ၣ်ညါဒၣ်နစုဒ့တိၢ်လံဒီးဖုတဲ. ဖဲလီၤန့ၣ် တကၠိၢ်ဖိနီၤ ဖုသးပှၢ်န့ၣ် ထုးထီၣ်န့ၢ်က့ၤအစုဒ့တကုာ်န့ၣ်နီၤ. ဖဲလီၤဟဲထီထီၣ်န့ၢ်ဝဲနီၤ. ဖဲလီၤန့ၣ် မ့ၢ်ဘၣ်တဲကၠီဖှိၣ်ဃဲန့ၣ် အိၣ်ဒီးဖုသးပှၢ်ဖဲန့ၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ် ဖုသးပှၢ်န့ၣ်သိၣ်လိအီၤယံာ်လီၤ. မ့ၢ်ဘၣ်တဲတစဲးတမှဲၤလၢတၢ်ထိမ့ၢ်ဂ့ၤ တၢ်ကျီမ့ၢ်ဂ့ၤ တၢ်ခးချံမ့ၢ်ဂ့ၤနီၤ. ပှၤဖုသးပှၢ်န့ၣ်သိၣ်လိမုၢ်နီၤနၤ. ဖဲန့ၣ်ဘျီန့ၣ် အဝဲနာ်က့မ့ၢ်ဘၣ်တဲတီတီန့ၣ်နီၤ ကျၢၤယံာ်လီၤတဘျီန့ၣ် တုၤမ့ၢ်လၢကျၢၤထီၣ်ဘျီန့ၣ်နီၤ ဖုသးပှၢ်န့ၣ် ဟ့ၣ်လီၤဒီးချံၣ်တဆိနီၤ. ဖုသးပှၢ်ဟ့ၣ်လီၤချံၣ်တဆိဘျီန့ၣ် ဖုသးပှၢ်တဲအီၤဒ်လဲၣ်, လံၤခွါဖိဧၢနီၤ, ဖုဟ့ၣ်နၤချံၣ်တခိၣ်နီၤ, အဃိန့ၣ်ဒုးတၢ်လၢချံၣ်တခိၣ်အံၤန့ၣ် တမ့ၢ်ချံၣ်ကလီၤချံၣ်ကလၤဘၣ်နီၤ. ဖုဟ့ၣ်နၤန့ၣ်နီၤ ပၢ်ဒ်အမ့ၢ်ဝဲဒၣ်ဖုတၢ်ဟ့ၣ်လၢအဂ့ၤကတၢၢ်လၢနဂီၢ်, ဒီးလၢနသးသမူတစိၤန့ၣ်နီၤ, ကၠီဝဲဒၣ်ချံၣ်တခိၣ်အံၤနီၤ. တကးဒံးဘၣ်န့ၣ်နီၤ, နမ့ၢ်လီၤဖးဘၣ်ဒီးဖုန့ၣ်နီၤ, ဒီးလၢနတၢ်အိၣ်မူတစိၤန့ၣ် ပၢ်ဒ်ဖုတၢ်ဟ့ၣ်ဖုတၢ်သ့ၣ်နီၣ်, ဖုတၢ်ဟ့ၣ်တၢ်သ့ၣ်နီၣ်တခါလၢနဂီၢ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ, ကိးမုၢ်နံၤ, ကိးမုၢ်နံၤန့ၣ် ကၠီဖှိၣ်ဃဲန့ၣ် ခးဝဲဒၣ်ချံၣ်တခိၣ်န့ၣ်လၢဖုသးပှၢ်ဟ့ၣ်အီၤန့ၣ်နီၤ, စံးလိသးနၤဧၢ, စံးလိသး စံးလိသး ခးညါလၢကပၤလ့ကပၤလီၤပြီဖျိဖျိလီၤတဝဲ. တကးဒံးဘၣ်နီၤ, သ့ၣ်ထူၣ်န့ၢ်သိးကံၣ်ဒုၣ်ခီၣ်ဒုၣ်န့ၣ်နီၤ, ခးဘၣ်ဒီးချံၣ်တခိၣ်န့ၣ်, မ့ၢ်ဘၣ်ဒီးချံၣ်ဆါန့ၣ်တဘ့ၣ်န့ၣ်နီၤ, သ့ၣ်ဖးဒိၣ်န့ၢ်သိး ကံၣ်ဒုၣ်စုဒုၣ်ခီၣ်ဒုၣ်န့ၣ်န့ၣ် ကၢ်ပြးပြးလီၤတဝဲ. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲကၠီဖှိၣ်ဃဲန့ၣ်ဒုးပှၤ ကိးမုၢ်နံၤ, ကိးမုၢ်နံၤန့ၣ် ဖုသးပှၢ်တဂၤန့ၣ် တဲအီၤဒ်လဲၣ်န့ၣ်, လံၤခွါဧၢနီၤ, တၢ်ဆၢကတီၢ်လၢနဂီၢ်ဒီးတယံာ်လၢၤဘၣ်, ဒီးနကဘၣ်လီၤဖးဒီးယၤလီၤနီၤ. ဖဲန့ၣ်ဘျီန့ၣ်နီၤ, ကၠီဖှိၣ်ဃဲန့ၣ်ဒုးပှၤဆိကမိၣ်လိာ်သးနၤ, ယမ့ၢ်လီၤဖးဒီးဖုတဂၤဒုး ယကဘၣ်လဲၤအိၣ်ဂ့ၤဖဲလဲၣ်, ယကဘၣ်လဲၤအီၣ်လဲၤအီဂ့ၤဖဲလဲၣ်, ယကဘၣ်မၤဂ့ၤကၢလဲၣ်ဒ်လဲၣ်ဒ်လဲၣ်ဒုး ယကဘၣ်မၤဂ့ၤကၢလဲၣ်နီၤ ဆိကမိၣ်ဝဲ. ဖဲလီၤန့ၣ် ကၠီဖှိၣ်ဃဲတၢ်ဆိကမိၣ်အါထီၣ်လံနီၤ, တုၤမ့ၢ်လၢဖုသးပှၢ်န့ၣ်တဲအီၤလၢ နအိၣ်ဒီးယၤတသ့လၢၤဘၣ်နီၤ ဆူမဲာ်ညါဘျီန့ၣ်. ဖဲန့ၣ်ကၠီဖှိၣ်ဃဲန့ၣ် ကွၢ်ထီၣ်ဖုသးပှၢ်န့ၣ် မ့ၢ်ဒီးဖုဧၢဒီး နာ်က့ဒုး ယအဲၣ်ဒိးလီၢ်ကီနတၢ်တမံၤလီၤ. တချုးလၢယလီၤဖးဒီးနၤဘၣ်ဒုး, နဟ့ၣ်ကွၢ်ယၤနဖီတထူၣ်လၢ အဖီအိၣ်အကလုၢ်အိၣ် 27 ကလုၢ်တထူၣ်န့ၣ် အလၣ်တဘ့ၣ်မ့ၢ်ဘၣ်အဖီတစဲးမး. ယမဟါန့ၣ်နီၤ, ဖီတထူၣ်န့ၣ် ယမ့ၢ်နၢဘၣ်န့ၣ်မး, ပှၤလီၤဂာ်လၢယသူၣ်ယသးန့ၣ်ပှဲၤ ဒ်သိးယမ့ၢ်တအီၣ်ဘၣ်အီဘၣ်တၢ်ဘၣ်နာ်က့ ယအိၣ်မုာ်. အဃိန့ၣ် နဟ့ၣ်ကွၢ်ယၤတဒ့မး. ဖဲန့ၣ်န့ၣ် ဖုသးပှၢ်န့ၣ် တဲအီၤဒ်လဲၣ် လံၤခွါဧၢ, တဘၣ်ကိၢ်ဘၣ်ဂီၤတဂ့ၤ, ဖုကဟ့ၣ်နၤတၢ်တၢ်လီၤ. ဘၣ်မနုၤဃိလဲၣ်န့ၣ်နီၤ, ဖုသ့ၣ်ညါလီၤ ဘၣ်ဃးလၢနၤန့ၣ်န့ၣ်, နလီၢ်ကီဒီး နဘၣ်သူၣ်ဘၣ်သးဒီး နစဲးဝဲဒၣ်ဖီတထူၣ်အဃိန့ၣ်န့ၣ်, ဖုကဟ့ၣ်နၤ, ဖုကမၤန့ၢ်နၤလၢအဂ့ၤကတၢၢ်, ဖုကမၤန့ၢ်နၤလၢ ပလါတဖျၢၣ်အပူၤနီၤ, ဒီးပလါတဖျၢၣ်န့ၣ်ဒုး နမ့ၢ်ဟးန့ၣ်နီၤ, နကဘၣ်မၤမူနီၤလီၤ. နမၤမ့ၢ်တမူနီၣ်ဘၣ်ဒုးန့ၣ်နီၤ, ပလါတဖျၢၣ်န့ၣ် မ့ၢ်သ့ၣ်ဖးတဘျီညါန့ၣ်ဒုး ပှၤလၢနဂီၢ်န့ၣ်ဒုး နတန့ၢ်ဘၣ်ဖီတထူၣ်န့ၣ် ဖီတခါအံၤ အဝဲဒၣ်အထုးအကၠီဒီးအတၢ်နၢမူသ့ၣ်တဖၣ်န့ၣ်လၢၤဘၣ်နီၤ. ဖဲလၢန့ၣ် ဖုဖးဒိၣ်န့ၣ်နီၤ မၤန့ၢ်ဝဲဒၣ်ဒီးဖဲဒ်သိးဖဲတဘိတဲဝဲ မၤဒၣ်ဖဲတဘိလီၤ မၤန့ၢ်ဒီးအသၣ်တဖျၢၣ်နီၤ. လၢဖဲသၣ်တဖျၢၣ်န့ၣ် အကိာ်ပူၤန့ၣ် ဆွံန့ၢ်ဝဲဒၣ်ဒီးဖီ တဲဝဲဒၣ်ဖီတထူၣ်လၢ အအိၣ်ဝဲဒၣ် 27 ကလုာ်တထူၣ်န့ၣ်န့ၣ် ဆွံန့ၢ်ဝဲဒၣ်လၢ်တဘ့ၣ်တဲဝဲ အဂံၢ်ဖိတဘိ ဒီးအဖီတဖီနီၤ. အဖီတဖီန့ၣ်န့ၣ် တဲဝဲဒၣ်ဖီတဖီန့ၣ် အိၣ်ညါကလုာ် တဲဝဲဒၣ်အယီၢ်နီၤ စိၢ်ကံၢ်ဘှဲ သူဂီၤလၢဘီဃး မ့ၢ်မတၤလဲၣ် ကံၢ်ကွ့အကံၢ်ဖီအနီၤ ဖီတဖီန့ၣ်လၢ အယီၢ်အစိၣ်ကတၢၢ်တဖီန့ၣ်န့ၣ် ဆွံန့ၢ်ဝဲဒၣ်လၢ တဲဝဲဒၣ်ပလီတဖိတဖျၢၣ်န့ၣ်အပူၤလီၤနီၤ. ဖုသးပှၢ်န့ၣ်မၢလီၤထွဲအီၤဒ်အံၤနီၤ လံၤခွါဧၢနီၤ. တဘျီဂ့ၤတဘျီဂ့ၤ ဖဲလၢနမ့ၢ်တူၢ်ဘၣ်ဒ်သိးလၢနသၣ်ဝံၤလီၤဒိ နတဲဒီး နအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် နသူၣ်ဝံသးစ့သးလၢနမၤတပ့ၢ်မၤတပီလၢၤဘၣ်န့ၣ် နၢထီၣ်တဘျီတဘျီလီၤ. တဘၣ်နၢကိးမုၢ်နံၤဒဲးဒ်သိးလၢ အထူၣ်မိၢ်ပှၢ်ခီၣ်ထံးကါတဂ့ၤနီၤ. ပှၤစးထီၣ်ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် တုၤမ့ၢ်လၢဖုသးပှၢ်ဟ့ၣ်လီၤတၢ်ကါန့ၣ်ဝံၤဘျီန့ၣ်နီၤ ဖုသးပှၢ်ဟ့ၣ်လီၤထွဲဒီးချံၣ်ဆၣ်လွံၢ်ဘ့ၣ်တဲဝဲ ဖုသးပှၢ်တဲအီၤ ချံၣ်ဆၣ်လွံၢ်ဘ့ၣ်အံၤန့ၣ် နကဘၣ်သူဝဲလၢအလီၢ်အကျဲလီၤ. ချံၣ်ဆၣ်လွံၢ်ဘ့ၣ်အံၤန့ၣ်နီၤ နသူအီၤလၢအလီၢ်ကျဲမ့ၢ်တဘၣ်ဘၣ်ဒုန့ၣ်နီၤ လၢနဂီၢ်န့ၣ်ဒုးကကဲတၢ်ကလီကလီလီၤ. ဘၣ်မနုၤဃိလဲၣ်န့ၣ်နီၤ ချံၣ်ဆၣ်လွံၢ်ဘ့ၣ်န့ၣ် ဖုအဲၣ်ဒိးတဲနၤ ဘၣ်မနုၤဃိလဲၣ် တၢ်လၢနမ့ၢ်ထံၣ်ဘၣ်တၢ်ကိၢ်တၢ်ဂီၤ တၢ်လၢနတူၢ်တန့ၢ်ခီၣ်တကဲ တၢ်လၢကမၤဆူးမၤဆါနၤ တၢ်လၢကမၤဘၣ်ဒိနၤမ့ၢ်ဂ့ၤ ဒ်သိးတၢ်လၢနတူၢ်နခီၣ်တကဲ နမၤမ့ၢ်တနၢၤလၢၤဘၣ်န့ၣ် ချံၣ်ဆၣ်လွံၢ်ဘ့ၣ်န့ၣ် နကဘၣ်စးထီၣ်သူအီၤန့ၣ်လီၤနီၤ. ဖဲန့ၣ်ကၠီဖိၣ်ဃဲန့ၣ် ကနၣ်ဃဲ ချံၣ်ဆၣ်လၢအဂၤဒုးအိၣ်ဒီဒူၣ်မး ဘၣ်ဆၣ်နာ်က့အလီၤဆီလွံၢ်ဘ့ၣ်တဲဝဲ ကၠီဖိၣ်ဃဲန့ၣ်နီၤ ဘံနီၣ်ဃာ်ဝဲဒၣ်ချံၣ်ဆၣ်လွံၢ်ဘ့ၣ်န့ၣ် ဂီၤလၢသူဘီဃးသ့ၣ်ညါဘၣ် ဘံနီၣ်ဃာ်မူနီၣ်တဲဝဲ တဘျီနီၤ စံးဘျုးစံးဖှိၣ်ဒၣ်ဖုသးပှၢ်န့ၣ်လၢ တၢ်ကွၢ်ဒိၣ်ထီၣ်ဒီး မ့ၢ်ဘၣ်တဲန့ၣ် ဟဲအိၣ်ဒီးဖုသးပှၢ်န့ၣ်လီၤနီၤ. လၢကၠီဖိၣ်ဃဲအဂီၢ်န့ၣ် ဟဲအိၣ်ဒီးဖုသးပှၢ်နီၤ ဆိကမိၣ်ဝဲဒၣ်လီၤလၢဟဲအိၣ်ဝဲဒၣ်လၢအနွံလၢအလါလီၤနီၤ. ဘၣ်ဆၣ်သနာ်က့နီၤ တမ့ၢ်လၢအနွံလၢအလါဘၣ်နီၤ ဟဲအိၣ်ပသ့ဒီးဖုသးပှၢ်န့ၣ်နီၤ 14 နံၣ်တဲဝဲ ပှၤတၢ် 14 နံၣ်တီၢ်ပူၤန့ၣ်န့ၣ် တမီၢ်ဘၣ်နၤ. ဖဲန့ၣ်ဒီးမ့ၢ်ဘၣ်တဲကၠီဖိၣ်ဃဲန့ၣ် ကအိၣ်လၢအနံၣ် 20 ဘျဲၣ်လံနီၤ တဘျီန့ၣ် နံၣ် 20 ဘျဲၣ်ဘျီဒီး ပှၤဝဲဒၣ်ဒီးဖိသၣ်ခွါခိၣ်ဆူၣ်ဖးထီဒိၣ်ဒိၣ်ပိာ်ခွါန့ၣ် ဒုးဘၣ်တံၤဘၣ်ခွါဖးဒိၣ်ဖးထီလီၤအဲၣ်လီၤကွံတဂၤနၤ. တဘျီန့ၣ် ကၠီဖိၣ်ဃဲန့ၣ်နီၤ ဟဲက့ၤလီၤဟးဆူ တဲဝဲဒၣ်တၢ်လီၢ်တၢ်ကျဲလၢပှၤဒူပှၤသဝီပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ဖဲန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢပှၤကူပှၤကညီသ့ၣ်တဖၣ်န့ၣ် ပှၤအီၣ်ဘၣ်အီဘၣ်ဂ့ၤဂ့ၤဝါဝါလီၤ. တဘျီန့ၣ်နီၤ ပှၤအဝဲသ့ၣ်တဖၣ်န့ၣ်ဒုး ဘၣ်ဃးလၢခိခိၣ်ကစၢၢ်ကျါတၢ်လီၢ်တၢ်ကျဲဝဲဒၣ်ဖဲတၢ်သၣ်ဝံၤလီၤဒိနွံနံၣ် ဖဲနွံနံၣ်ဝံၤအလီၢ်ခံန့ၣ်နီၤ တဘျီန့ၣ်ဒုး တၢ်သၣ်ဝံၤလီၤဒိတအိၣ်လၢၤဘၣ်. ပှၤဖဲးအီၣ်ဃုာ်ဖဲးအီၣ်သံၣ်မ့ၢ်ဂ့ၤ ပှၤကွၢ်အီၣ်စ့ကွၢ်အီၣ်ပှဲၤမ့ၢ်ဂ့ၤနီၤ ပှၤအီၣ်ဘၣ်အီဘၣ်လၢလၢပှဲၤပှဲၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ က့ၤတုၤလၢပှၤကူပှၤကညီသ့ၣ်တဖၣ်အကျါဘျီန့ၣ် ပှၤကွၢ်လီၤဆီနၤပှၤတဂၤ ဟးကၠီၣ်ဒီးချံၣ်တခိၣ် ဒီးချံၣ်ဆၣ်တပြၢဟါနၤ. ပှၤဒူဖိသဝီဖိသ့ၣ်တဖၣ်န့ၣ် သံကွၢ်နၤဒီးနအိၣ်ဖဲလဲၣ် နအိၣ်နဆိးတၢ်ဖဲလဲၣ် နၤအံၤ ဖိဒိၣ်ခွါဧၢ, မ့ၢ်နမၤကီဒ်လဲၣ်, နအိၣ်နဆိးကီဖဲလဲၣ်, နဟးမၤဒီးချံၣ်တခိၣ်ဒီး ပှၤချံၣ်တခိၣ်ဒုးဖးဂ့ၤညါနၤ. ပှၤဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ်ဒ်လဲၣ်န့ၣ် ဒီးဝဲဒၣ်အံၤဒုး ဖိသၣ်ခွါလီၤ. အဃိန့ၣ်ဒုး ပဟးကၠီၣ်ဒီးချံၣ်နၤအံၤသ့ၣ်နီၤ, ဒ်သိးလၢပကစၢ်ကဒီသဒၢလီၤသးကစၢ်တဂၤဂီၢ်လီၤ. အဃိန့ၣ်န့ၣ်နီၤ သုသံကွၢ်တၢ်မ့ၢ်သုသံကွၢ်မတၤမျိုးလဲၣ်နၤ, ဒီးပဟးကၠီၣ်ဒီးချံၣ် ပဟးကၠီၣ်ဒီးကျိ ပဟးကၠီၣ်ဒီးဝၣ်ဒီး ပဟးကၠီၣ်ဒီးချံၣ်ဒီးကွါဒီးဃဲဒီးဘီဒီး ပဟးကၠီၣ်လီၤမး. သုတသံကွၢ်ပှၤကညီ သုဟးသံကွၢ်လၢယၤတဂၤကလဲၣ်ခီလဲၣ်နၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ တဲယၤန့ၣ်ဘျီဒီး ပှၤတဒူၣ်န့ၣ်နီၤ ဆိလီၤခိၣ်တဂၤတဂၤအိၣ်ဃိဃဲ ဒီးကွၢ်ထံဝဲဒၣ်ကၠီဖိၣ်ဃဲန့ၣ်လီၤနီၤ. ကွၢ်ဝဲတဂၤ တဂၤ တဂၤ ကွၢ်ညါဝဲဒီသဝီန့ၣ် တဲဝဲဒၣ် ပှၤတဂၤလီၤဆီ တဲဝဲဒၣ်. ဒီးဖဲန့ၣ်န့ၣ်နီၤ လၢသဝီဖိအကျါတဂၤန့ၣ် တဲဝဲဒၣ် ပှၤတဂၤဒုးအကူအကၤဒုးတဒ်သိးပကူပကၤဘၣ်တကးဒံးဘၣ်နာ်က့နီၤ, အပိာ်အပၢ်န့ၣ်နီၤ တမျိုး ပှၤတဂၤဒုးခိၣ်ဆူၣ်န့ၣ်နီၤ ဖးထီ ပှၤတဂၤဒုးဒိၣ်ပိာ်ခွါဂ့ၤဂ့ၤဝါဝါလီၤအဲၣ်လီၤကွံညါ တဲဝဲ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် ဝၢ်လီၤဖဲသဝီဖဲန့ၣ်ဘျီန့ၣ် ပှၤကွၢ်တၢ်လံာ်ဝါလံာ်ဝါ ကၢထီၣ်ခံပီထီၣ်ကျဲလွဲလီၤ. လဲၤဖဲလဲၣ်လဲၤဖဲလဲၣ်ဒုးတသ့ၣ်ညါလီၤသးဘၣ် ဒွးလၢကလဲၤလီၤ. ဖဲန့ၣ်ကၠီဖိၣ်ဃဲန့ၣ် လဲၤ တဲဝဲဒၣ် လဲၤလဲၤလဲၤပီကျဲန့ၣ်နီၤ လဲၤတုၤပှၤသဝီတဖျၢၣ် ခံဖျၢၣ်သၢဖျၢၣ်လီၤန့ၣ်နီၤ, ပှၤအဝဲဒၣ်န့ၣ် အိၣ်ဘှံးအိၣ်သါလီၤ တဲဝဲ. အိၣ်ဘှံးအိၣ်သါထီၣ်မံတ့ၢ်လၢပှၤဟံၣ်ပူၤန့ၣ်နီၤ, ပှၤသဝီဖိတဂၤန့ၣ်တဲအီၤနီၤ ဖိဒိၣ်ခွါတၢ်လံၤခွါဧၢနီၤ, မ့ၢ်နကလဲၤဖျိဖဲလဲၣ်ဒ်အံၤ, ဒီးနဲဒၣ်ဒီးပအိၣ်ဖဲအံၤနီၤ, ပကဲပှၤကညီဖိ ပအိၣ်ဆိးဖဲသ့ၣ်တဖၣ် ပတထံၣ်ဘၣ်ပှၤကူပှၤကၤဒ်သိးနတၢ်ကူတၢ်ကၤဘၣ်. တကးဒံးဘၣ်န့ၣ်နီၤ, ပတထံၣ်ဘၣ်ဒ်သိး ပှၤလီၤဆီဒ်သိးနၤတဂၤ ပတထံၣ်ဘၣ်ဘၣ်နီၤ. ကၠီဖီၣ်ဃဲဒီးကွၢ်ပှၤကညီဒီး တလီၤတိၢ်လီၤဆီမးဒီးအီၤလဲၣ်, ပှၤကူပှၤကၤဒ်သိးလီၤနၤ, ပှၤကွၢ်အီၤပှီၢ်ပှီၢ် ပှၤတဲအီၤပှီၢ်ပှီၢ်နၤ အဝဲဒၣ်န့ၣ်. ဒီးမ့ၢ်ဘၣ်တဲဖဲန့ၣ် ကၠီဖီၣ်ဃဲန့ၣ် ကွၢ်ထီၣ်ဖံအမုၢ်ဂၤန့ၣ် မ့ၢ်တဲဝဲဒၣ် ညါ, ဖံဧၢ ညါဧၢနီၤ, မ့ၢ်သုကွၢ်ယၤ သုထံၣ်ယၤ ယပိာ်ယပၢ်လီၤဆီယၤလဲၣ်နီၤ. အလါလံၤခွါ, နလီၤဆီဝဲသု, နဒိၣ်ပိာ်ခွါနညၣ်ဝါကျိကနၤ, နဒိၣ်ပိာ်ခွါလီၤအဲၣ်လီၤကွံတၢ်ဒုး နခိၣ်ဆူၣ်န့ၣ်နီၤ အိၣ်ညါကၢ်ဘဲယဲၢ်ဖးထီန့ၣ်, ဒီးတကးဒံးဘၣ်န့ၣ်နီၤ ပှၤနၤတဂၤဒုးနလီၤဆီနၤ, ဒီးနကူနကၤနၤအံၤနီၤ တဒ်သိးပကူပကၤသ့ၣ်တဖၣ်ဘၣ် နကကွၢ်လီၤကွၢ်နလိၤန့ၣ်, အဝဲန့ၣ်နီၤ တပာ်သူၣ်ပာ်သးနီတမံၤဘၣ်, တဘျီန့ၣ်လဲၤအိၣ်ဒီးပှၤတဲအီၤယၤန့ၣ် ပှီၢ်ပှီၢ်လီၤဝဲစးထီၣ်အပီထီၣ်ကျဲန့ၣ်ဟးလီၤနီၤ. လဲၤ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 တုၤလၢကစီၤပၤတဝ့ၢ်နၤဧၢ တဲဝဲဒၣ်. လဲၤတုၤလၢကစီၤပၤတဝ့ၢ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုးကွၢ်လီၤကစီၤပၤတဝ့ၢ်ပူၤဒုး ကစီၤပၤခ့ ကစီၤပၤအပှၤကျါအိၣ်ညါဒီဒူၣ်အိၣ်ညါဒီထၢန့ၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤကစီၤပၤပၢဝဲဒၣ်တၢ်လီၢ်ဖဲန့ၣ်ဒုး ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒီဒူၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ်ဒီဒူၣ်နၤ. ပှၤထံဖိကီၢ်ဖိနာ်က့အိၣ်ကလုာ်ကလုာ် ဟးဆါအီၣ်တၢ်ဒီးအိၣ်ဟးဆါကိၣ်ကၠီၣ်ဒီးအိၣ်ဟးဆါမတၤလဲၣ်. ပှၤအဝဲသ့ၣ်တဖၣ်နာ်က့အိၣ်ကလုာ်ကလုာ်နၤ. ဖဲန့ၣ်နီၤ ကၠီဖီၣ်ဃဲန့ၣ် ကွၢ်တြဲၤဖးဒိၣ်တဘ့ၣ်ဒုး ကဘၣ်လဲၤနုာ်ဒ်လဲၣ်. အိၣ်ဒီးပှၤခိးဒီးတြဲၤဒီးဖီဒီဒူၣ်ဒီးတၢ်အံၤဒုး ကၠီဖီၣ်ဃဲန့ၣ်နီၤ လဲၤဘျီန့ၣ် လဲၤတဲဝဲဒၣ်နီၤ သးအဲၣ်ဒိးလဲၤနုာ်လီၤက့နီၤ ပှၤတဲအီၤဟ့ ဖဲလဲၣ်ဖဲလဲၣ်ဖဲလဲၣ် နကၠီဒီးချံၣ်ဒီးဘီဒီးနၤ ဒီးနကၠီဒီးချံၣ်ဒီးချံၣ်ဆၣ်ဒီဒူၣ်နကလဲၤဖဲလဲၣ်. တဲတမ့ၢ်ဘၣ် သးပီၣ်ကျဲဒီးသးဟးလိာ်ကွဲယၤလီၤမး. ဖဲန့ၣ်ပှၤကွၢ်ပှၤသံကွၢ်ပှၤကွၢ်တဘျီတဘျီနၤ ညၣ်ဝါကျိ ဒိၣ်ပိာ်ခွါဖးဒိၣ်ဖးထီ ပှၤကစီၤပၤပျဲၢ်ဖိအကျါတဂၤန့ၣ် တဲဝဲဒၣ်ဒ်လဲၣ်န့ၣ် ပှၤတၢ်တဂၤဒုး တမ့ၢ်ပှၤကလီကလါ တမ့ၢ်ပှၤကညီယိဖိပၢ်လဲၣ် ပှၤတဂၤဒုး အိၣ်ညါဝါကျိကနၤ ဒီးနီၢ်ဖးဒိၣ်ဖးထီဒီးချံၣ်န့ၣ်နီၤ ပှၤချံၣ်ကျါဒုး တမ့ၢ်ချံၣ်ယိယိဘၣ်, ချံၣ်ကျါချံၣ်လၢပျၢၤလီၤ. ဒီးချံၣ်ဆၣ်သ့ၣ်တဖၣ်နာ်က့နီၤ ပှၤတမ့ၢ်ယိယိဖိဘၣ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲကစီၤပၤပျဲၢ်ဖိအကျါတဂၤန့ၣ် တဲဝဲ အၢဒီး ပဘၣ်အိးထီၣ်တြဲၤဧါ. တဲသကိးတၢ်နံၣ်နူနံၣ်နူဘျီန့ၣ် အိးထီၣ်န့ၣ်ကၠီဖီၣ်ဃဲတြဲၤလီၤန့ၣ် ကၠီဖီၣ်ဃဲန့ၣ် အဝဲန့ၣ်သွါဆူကစီၤပၤဝ့ၢ်ပူၤန့ၣ် ဟးဘှၢဘှၢနီၤ, ဟးကွၢ်တၢ်လံၤဝါ လံၤဝါ လံၤဝါဖဲန့ၣ်န့ၣ်နီၤ လဲၤမံတ့ၢ်တနၤ, ပှၤဝဲပှၤမံလၢဟံၣ်လၢဃီနီၤ, ကၠီဖီၣ်ဃဲန့ၣ် ဆ့ၣ်နီၤလၢတဲဝဲပှၤဖီကရၢၢ်တၢ်ကပၤန့ၣ် ဆ့ၣ်နီၤဃဲၤမံဃဲၤဃဲၤနီၤ, ပှၤအီၣ်မ့ၤအီထံနီၤ, ကၠီဖီၣ်ဃဲန့ၣ် ပှၤကွၢ်ဟုၣ်အီၤဖးယံာ်လံပှၤန့ၣ်, လဲၤအိၣ်ဖဲန့ၣ်န့ၣ်, ပှၤတထံၣ်အအီၣ်မ့ၤဘၣ်နၤ, ပှၤတထံၣ်အအီၣ်မ့ၤအီၤလီၤန့ၣ် အဝဲအိၣ် အိၣ် အိၣ် ပှၤတထံၣ်အအီၣ်မ့ၤဘၣ်နၤ, ဘျီန့ၣ်နီၤ ပှၤသဝီဖိအကျါတဂၤတဲအီၤဒီး ဖိဒိၣ်ခွါဧၢ, ပကွၢ်ဟုၣ်နၤဖးယံာ်လံဒီး နတအီၣ်မ့ၤနတအီထံဘၣ် ခံသီသၢသီတီၢ်ပူၤမ့ၢ် နလဲၤအီၣ်တၢ်ဖဲလဲၣ်. ဒီးဖဲန့ၣ် ကၠီဖီၣ်ဃဲတဲတၢ် သးတသၣ်ဝံၤသးလၢမ့ၤဘၣ်နီၤ မုၢ်ဂၢ်ဖါတံၢ်သ့ၣ်နီၤ, ဒီးဖဲန့ၣ်ဘၣ်ဝဲဒၣ်လၢကစီၤပၤန့ၣ် ကမၤဝဲဒၣ်တၢ်ပြၢနၤဧၢ တဲဝဲ, ကစီၤပၤကမၤဝဲဒၣ်တၢ်ပြၢဘျီဒီး ပှၤကစီၤပၤန့ၣ် မၤတၢ်ပြၢန့ၣ် ကလုာ်ကလုာ်လီၤ. ပှၤထိပြၢအအိၣ် ပှၤစံၣ်ပြၢအအိၣ် ပှၤခးသံပြၢလိာ်သးအအိၣ်, ပှၤခးလိာ်သးလၢချံၣ်အအိၣ် ပှၤခးလိာ်သးလၢကျိအအိၣ်လီၤ တဲဝဲ, တကးဒံးဘၣ်န့ၣ် ပှၤခးပြၢချံၣ်နာ်က့အိၣ်လီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီဖီၣ်ဃဲန့ၣ် တဘျီန့ၣ်ဒုး ပှၤနၢ်ဟူလၢကစီၤပၤကပြၢတၢ်ဘျီန့ၣ် အဝဲနာ်က့ ပှၤလၢပှၤကျါန့ၣ် အဲၣ်ဒိးလဲၤခးပြၢချံၣ်အံၤလီၤနၤ. အဲၣ်ဒိးလဲၤခးပြၢချံၣ်န့ၣ်နီၤ, ကစီၤပၤတဲဝဲဒၣ်လၢကဆီလီၤဝဲဒၣ်သ့ၣ်ဖူဖးဒိၣ်တဖုနီၤ, သ့ၣ်ဖူဘၣ်တဖိးဟုတဖု ဖှ့လဲဖးဒိၣ်တဖုန့ၣ်, ပှၤလၢခးမ့ၢ်သ့ၣ်ဖးတဂၤန့ၣ်နီၤ, မ့ၢ်သ့ၣ်ဖးခံခီခွါတဂၤန့ၣ်, ပှၤကစီၤပၤကပာ်ဒၣ်ပှၤတဂၤလၢအဂံၢ်ဆူၣ်ကတၢၢ်ဒီးပှၤတဂၤလၢအဖျဲးကတၢၢ်လၢ ပှၤခးချံၣ်ခဲလၢာ်အကျါန့ၣ်လီၤ. ဒီးတကးဒံးဘၣ်န့ၣ်နီၤ, ပှၤကဟ့ၣ်ဝဲဒၣ်ခိၣ်ဖးလီၤဆီန့ၣ်လီၤ. ဒီးမ့ၢ်ဘၣ်တဲတၢ်လၢကစီၤပၤတဂၤအံၤန့ၣ်နီၤ, ကစီၤပၤကိးဂၤကိးဂၤအါတက့ၢ်အိၣ်လၢအိၣ်ဒီးအဖိမုၣ်နီၤ, ကစီၤပၤတဂၤဒုးအဖိမုၣ်တအိၣ်ဘၣ်, အိၣ်လၢအဖိခွါဃီတဲဝဲ, ဖိခွါန့ၣ်နီၤ အိၣ်ညါနွံဂၤန့ၣ် ပှၤမၤတဲကီၢ်ကိးဒံနီၢ်ဂၤဒဲးလီၤ, တကးဒံးဘၣ်ခးချံၣ်န့ၣ် ဘျၢကိးဒံနီၢ်ဂၤဒဲးလီၤနီၤ. ဒီးမ့ၢ်ဘၣ်တဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဘၣ်လၢတၢ်ပြၢဘျီန့ၣ်နီၤ, ပှၤကၠီဖီၣ်ဃဲန့ၣ်လဲၤလၢပှၤကျါန့ၣ် ဝံဒီးချံၣ်တခိၣ်န့ၣ် ဟးကွၢ်တၢ်ဃဲဃဲနီၤ, လဲၤကွၢ်တၢ်လၢပှၤကျါန့ၣ် ကၠီဖီၣ်ဃဲဝၢ်လီၤလံနၤ လၢပှၤခးပြၢချံၣ်ကျါန့ၣ်, ပှၤတဘျီန့ၣ်ဒုး တဂၤတဂၤပှၤရဲၣ်လီၤသးပှီၤပှီၤန့ၣ်နီၤ, တကးဒံးဘၣ်ကစီၤပၤဖိခွါနွံဂၤနာ်က့န့ၣ်ဒီး ချံၣ်ဂၤခိၣ်ဂၤခိၣ် ပှၤကွၢ်ညီကလါတဂၤတဂၤဒီး ဖိသၣ်မုၣ်တဂၤဒီး တၢ်အဲၣ်တီမုၣ်တဂၤလၢလီၢ်ခံတဂၤလၢလီၢ်ခံန့ၣ်နီၤ, ပှၤမ့ၢ်ဘၣ်ဃးလၢကၠီဖီၣ်ဃဲဒုး အိၣ်ဃိဃဲ ကွၢ်ကၠူၣ်ဒၣ်ကယီကယီလၢတၢ်ကပၤန့ၣ်နီၤ ပှၤဒွးဒုးကခးယဲၢ် မ့ၢ်တုၤလၢအတီၤဒုးန့ၣ် ဒီးဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် ပှၤအိၣ်လၢတၢ်ဖီခိၣ်န့ၣ် ကွၢ်ကၠိလီၤဒၣ်ကိးပသူထီၣ်ဒ်လဲၣ်န့ၣ်, ကဲ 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 ကဲ, ပှၤလၢကပြၢတၢ်ဒီးကခးပြၢချံသ့ၣ်တဖၣ်န့ၣ်နီၤ, သ့ၣ်ဖှ့ဖးဒိၣ်တဖုတဖုတဖု ရဲၣ်လီၤလၢသုမဲာ်ညါသ့ၣ်တဖၣ် ပှၤဆီဆ့ၣ်နီၤဝဲ ပှၤဆီဆၢထၢၣ်ဝဲတဖုတဖုသ့ၣ်တဖၣ်န့ၣ် သုခး မ့ၢ်ပှၤလၢခးဖှ့ဖးဒိၣ်တဖီဟုသ့ၣ်တဖၣ်န့ၣ် မ့ၢ်သ့ၣ်ဖးတဂၤန့ၣ်န့ၣ်နီၤ, ပှၤဝဲန့ၣ်ကန့ၢ်ဘၣ်ခိၣ်ဖးလီၤဆီကတၢၢ်လၢ ယကီၢ်တဘ့ၣ်အကျါလီၤ. တကးဒံးဘၣ်န့ၣ်နီၤ, ယကပာ်မ့ၢ်ပှၤတဂၤလၢအဖျဲးကတၢၢ်ဒီး မ့ၢ်ပှၤတဂၤလၢအစုဆူၣ်ဒီးအစုဘျၢကတၢၢ်န့ၣ်လီၤနီၤ. တဘျီန့ၣ်ဒုး ပှၤကစီၤပၤဖိခွါသ့ၣ်တဖၣ်နာ်က့ဒုးကွၢ်ညီဒီး ကစီၤပၤဖိခွါသ့ၣ်တဖၣ်န့ၣ် ပှၤခးညီနုၢ် ချံခးညီနုၢ်တၢ်ကိးဂၤဒဲးလီၤ အဝဲသ့ၣ်တဖၣ်နာ်က့န့ၣ်, ဘၣ်တဲန့ၣ်နီၤ တုၤမ့ၢ်လၢကစီၤပၤန့ၣ် လဲၤဆီလီၤဝဲဒၣ်ဖှ့ဖးဒိၣ်တဖုန့ၣ်, ဖှ့ဖးဒိၣ်သ့ၣ်တဖၣ်န့ၣ်နီၤ ရဲၣ်လီၤဝဲတဖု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  ပှၤခးလံ တဲဝဲဒၣ်တဘျီန့ၣ်, ပှၤခးကိးဂၤ ကိးဂၤ ကိးဂၤ ကစီၤပၤကိးထီၣ်ပှၤမံၤန့ၣ်နီၤ, တဂၤ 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 တဂၤန့ၣ်နီၤ, ပှၤကစီၤပၤဖိခွါနာ်က့ခးအံၤလီၤနၤ, ပှၤကစီၤပၤဖိခွါခးဒ်န့ၣ် တဲဝဲ, ဖှ့ဖးဒိၣ်ချံန့ၣ်နီၤ ဝဲနုာ်ညါလၢ ဖှ့ဖးဒိၣ်အဖုသ့ၣ်တဖၣ်ပူၤန့ၣ် ကတၢၢ်ကျ့ၤလီၤမၢ်ဆွ့ၤဆွ့ၤနာ်က့ဘၣ်ဆၣ်နာ်က့နီၤ, ပှၤ မ့ၢ်ဘၣ်တဲန့ၣ်နီၤ, တဖှ့န့ၣ်ဒုးတသ့ၣ်ဖးခွါဘၣ်နၤ, ဖှ့န့ၣ်နီၤ ပီတဲာ်ထီၣ်တစဲးဖိတစဲးဖိလီၤနၤ, ဖဲန့ၣ်ဆၢကတီၢ်န့ၣ်နီၤ ပှၤဘၣ်ခးလၢကၠီလံ ပှၤတဲအိၣ်ဒံးတဂၤဂၤဒံးဧါ ပှၤခးချံဖိန့ၣ် အိၣ်ဒံးဂၤဂၤဒံးဧါ, ကစီၤပၤဘိးဘၣ်သ့ၣ်ညါကိးပသူလီၤ. ဖဲန့ၣ်န့ၣ် ကၠီဖီၣ်ဃဲယိထီၣ်စုနီၤ, အါ ပှၤတဲအိၣ်ဒံးတဂၤဒံး ကစၢ်စီၤပၤဧၢ အိၣ်ဒံးတဂၤဒံးနီၤ. ဖဲန့ၣ်ဆၢကတီၢ်ဘျီန့ၣ် ကၠီဖီၣ်ဃဲန့ၣ် ပှၤဖီဒီးချံဆၣ်တဘ့ၣ်နၤ တဲဝဲ ချံဆၣ်လၢ ကယဲၢ်မ့ၢ်ချံဆၣ်ထီၣ်န့ၣ်ဒုး အါတက့ၢ်လၢခးတဲဝဲဒၣ်သ့ၣ်န့ၣ်သိးလၢ စုဒုၣ်ခီၣ်ဒုၣ်တၢ်ကၢ်ပြးပြးသ့ၣ်ချံဆၣ်ထီၣ်န့ၣ်မး တမ့ၢ်လၢချံဆၣ်လီၤဆီလွံၢ်ဘ့ၣ်န့ၣ် တမ့ၢ်ဒံးဘၣ်. ဖဲန့ၣ်န့ၣ် ကၠီဖီၣ်ဃဲန့ၣ် ဖီထီၣ်လီၤချံဆၣ်ထးမဒါယိယိဖိတဘ့ၣ်န့ၣ်လီၤနီၤ. ဖဲန့ၣ်ကၠီဖီၣ်ဃဲ ဆံးဃီညါလိၤလိၤန့ၣ် ပှၤလိၤလိၤဒၣ်လၢ ဖှ့ဖးဒိၣ်တဖုန့ၣ် အကံၢ်သးလိၤလိၤန့ၣ် ပှၤ ကၠီဖီၣ်ဃဲန့ၣ် ဖ့ထီၣ်ချံဆၣ်န့ၣ် ဖ့ထီၣ် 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 ဖ့ညါတုၤလၢအဂ့ၢ်လၢာ်န့ၣ်နီၤ တဘျီန့ၣ်မး ကစီၤပၤတဲဝဲခးဧၢ တခးနီတဘျီ ဖ့ထီၣ်ဒီးယုၢ်ယါလီၤ. ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အိၣ်ညါဘှ့ၣ်ယုၢ်ကနၤ ကွၢ်ညါကၠီဖီၣ်ဃဲန့ၣ် ဖ့ထီၣ်ချံဆၣ်န့ၣ် ဖးယံာ်န့ၣ်နီၤ. ဖဲန့ၣ်ပှၤဘှ့ၣ်ယုၢ် ပှၤတသီၣ်တသဲနီတဂၤလၢၤဘၣ်ဖဲန့ၣ်န့ၣ်နီၤ ကၠီဖီၣ်ဃဲန့ၣ် ပျၢ်လီၤချံဆၣ်တဘ့ၣ်န့ၣ် စဝံကနၤ လၢချံဆၣ်တဘ့ၣ်န့ၣ် လဲၤတပှၢ်တၢၢ်န့ၣ်နီၤ တဲဝဲဒၣ်ပှၤဟီၣ်ခိၣ်ကမူၣ်ဖိသ့ၣ်လၣ်ဖိမတၤဖိဝဲတၢ်ခီၣ်ထံးအကျါန့ၣ် ပှၤပျီညါတကျိၤန့ၣ် စွါကနၤဖဲန့ၣ် ဒီးချံဆၣ်တဘ့ၣ်န့ၣ် လဲၤဘၣ်ညီတတီဝဲဒၣ်ဖှ့ဖူဖးဒိၣ်တဖုန့ၣ် အခၢၣ်သးန့ၣ်ဒီး ခၢၣ်သးန့ၣ် ဖျိကနၤန့ၣ် ဖှ့ဖးဒိၣ်တဖုန့ၣ်နီၤ ပှၤသ့ၣ်ဖးညီခံခီခွးပြိန့ၣ်လီၤ လီၤကၢၢ်ညါလၢနကပၤတခီလၢန့ၣ် တပၤခီန့ၣ်ခွါကနၤ ချံဆၣ်တဘ့ၣ်န့ၣ် လီၤတဲာ်ညါဖု ပှၤမ့ၢ်တဘျီန့ၣ်ဒုး ကစီၤပၤတဂၤဒုးန့ၣ် ပှၤ တဘျီန့ၣ်နီၤ ကစီၤပၤကိးပသူထီၣ်ညါ ဟဲ ဟဲမူၤထီၣ်န့ၢ်ယၤလၢအံၤ ဟဲကွဲထီၣ်လၢအံၤနီၤ ပှၤတဂၤအံၤဒုး ပှၤမ့ၢ်ပှၤတဂၤလၢအစုဆူၣ်ဒီးဂံၢ်ဆူၣ်ဒီးဖျဲးကတၢၢ်လီၤနၤ. ဖဲန့ၣ်နာ်က့ ကစီၤပၤန့ၣ် ကိးထီၣ်ကဒီးဖိခွါနွံဂၤန့ၣ် ပြးလီၤ. ကစီၤပၤဖိခွါနွံဂၤနာ်က့ ခးချံဆၣ်န့ၣ်နီၤ ဝဲန့ၣ်လၢဖှ့အကံၢ်ဖှ့န့ၣ်နီၤ ဖှ့ကံၢ်ပူၤန့ၣ် ချံဆၣ်န့ၣ်ဘၢလီၤနၤ. ဖဲန့ၣ်နီၤ တသ့ၣ်ဖးနီတဖုအံၤဘၣ် ဘၣ်ဆၣ်နာ်က့နီၤ ချံဆၣ်ဘၢကိးဘ့ၣ်ဒဲးတဲဝဲ ချံဆၣ်နီၤ ကစီၤပၤဖိခွါနွံဂၤန့ၣ် ခးချံန့ၣ် ဝဲန့ၣ်လၢဖှ့ဖးဒိၣ်အဖုသ့ၣ်တဖၣ်န့ၣ် အပူၤန့ၣ် ဘၢကိးဘ့ၣ်ဒဲးလီၤနၤ. ဖဲန့ၣ်နာ်က့နီၤ အဝဲသ့ၣ်တဖၣ်န့ၣ် န့ၢ်ဘၣ်ခိၣ်ဖးလီၤဆီအံၤ ကစီၤပၤဟ့ၣ်အီၤလီၤဆီအံၤ ဘၣ်ဆၣ်န့ၣ်နီၤ ပှၤကၠီဖီၣ်ဃဲတဂၤဒုး လီၤဆီဒိၣ်ကတၢၢ်လီၤနီၤ. တုၤမ့ၢ်လၢကၠီဖီၣ်ဃဲနၢၤဘျီန့ၣ်နီၤ ပှၤ ကစီၤပၤန့ၣ်တဲအီၤဒ်လဲၣ်န့ၣ် ပှၤမ့မ့ၢ်နၤတဂၤအံၤဒုးနီၤ တထံၣ်ဘၣ်နၤနီၢ်ခဲနီၢ်ခီဘၣ်နၤ လၢယထံဖိကီၢ်ဖိအကျါန့ၣ် ဒီးနဖျဲးတၢ်လံနၤ. ဖဲန့ၣ်ဘျီန့ၣ်နီၤ ကစီၤပၤဒုးကွၢ်လီၤကၠီဖီၣ်ဃဲန့ၣ်တဘျီတဘျီန့ၣ် ဟ့ၣ်လီၤဝဲဒၣ်ခိၣ်ဖးလီၤဆီန့ၣ်လီၤနီၤ. တုၤမ့ၢ်လၢဟ့ၣ်လီၤကၠီဖီၣ်ဃဲခိၣ်ဖးလီၤဆီဘျီန့ၣ် ဒုးအီၣ်ဒုးအီဝဲဒၣ်တၢ်အီၣ်လၢဝံၣ်တၢ်အီၣ်လၢဆၢလီၤနၤ. ဖဲန့ၣ်န့ၣ် ကစီၤပၤဖိခွါသ့ၣ်တဖၣ်နာ်က့နီၤ ပှၤကွၢ်ဒီးကၠီဖီၣ်ဃဲဒၣ်န့ၣ် တဲဝဲဒၣ်ဒ်လဲၣ်နၤ, ပှၤနၤဒုး ပအဲၣ်ဒိးလၢနကဘၣ်သိၣ်လိပှၤလီၤ. ဘၣ်ဃးလၢတၢ်ခးချံခးပျၢ်ဒုး ပအဲၣ်ဒိးထီၣ်ဘၣ်တၢ်မၤလိလၢနအိၣ်လီၤနၤ. ပှၤတဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် တဲသကိးဒီးကၠီဖီၣ်ဃဲပီပီလီၤန့ၣ်နီၤ, ကစီၤပၤဖိခွါသ့ၣ်တဖၣ်န့ၣ် ကွၢ်ထီၣ်ပၢ်မဲာ်န့ၣ် ပၢ်ဧၢနီၤ, ပှၤတဂၤအံၤဒုး နကဘၣ်ကိးတ့ၢ်ဝဲဒၣ်ဖဲနနူၢ်ပူၤစီၤပူၤဖဲနတၢ်လီၢ်တၢ်ကျဲဖဲလီၤ. ဘၣ်မနုၤဃိလဲၣ်န့ၣ်နီၤ, ပှၤတဂၤဒုး ပအဲၣ်ဒိးလၢကဘၣ်သိၣ်လိပှၤလၢ တၢ်ခးချံၣ်ခးဘီသ့ၣ်တဖၣ်န့ၣ်လီၤနီၤ, တၢ်ခးချံၣ်ခးပျၢ်သ့ၣ်တဖၣ်လီၤ. ဖဲန့ၣ်ကစီၤပၤန့ၣ် တဲဖိတဲဘၣ်ဖိၣ်ဃဲန့ၣ် အါ စးထီၣ်မ့ၢ်မုၢ်တနံၤညါဒီး ဆူမဲာ်ညါဒုး နကဘၣ်အိၣ်တ့ၢ်ဒီးယၤဖဲတၢ်လီၢ်တၢ်ကျဲဖဲလီၤနီၤ. နတဘၣ်က့ၤဆူနဒူနသဝီ နကဘၣ်က့ၤဆူနတၢ်လီၢ်တၢ်ကျဲလၢၤတဂ့ၤ. ဒီးဖဲန့ၣ်ဆၢကတီၢ်ဘျီန့ၣ် ကၠီဖိၣ်ဃဲန့ၣ်နီၤ ဒွးဒီး တလိၣ်ဘၣ်န့ၣ်, အိၣ်ဒီးအိၣ်ယၤ တၢ်မိၢ်တအိၣ်ပၢ်တအိၣ်ပုၢ်တအိၣ်တဝဲၢ်တအိၣ် အဝဲအိၣ်ဒွးအိၣ်ဒီးကစၢ်စီၤပၤဖဲန့ၣ်. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် အိၣ်တနံၤတသီ တနံၤတသီ အိၣ်ဒီးကစီၤပၤဖိခွါသ့ၣ်တဖၣ်န့ၣ်, အိၣ်ယံာ်ထီၣ်ယံာ်ထီၣ်ဘျီန့ၣ် ကစီၤပၤဖိခွါသ့ၣ်တဖၣ်န့ၣ် တဲအီၤဒ်လဲၣ်နီၤ, အါလၢ ကၠီဧၢနီၤ, ပအဲၣ်ဒိးဟးလိာ်ကွဲနီၤ, အဲၣ်ဒိးကွဲဟးလိာ်ကွဲနၤလၢပီၣ်လဲၣ်ပူၤလီၤ. အဃိန့ၣ်ဒုးတနံၤညါအံၤန့ၣ်နီၤ, ပကကတဲာ်ကတီၤထီၣ်ပသးနီၤ, အဃိန့ၣ်ဒုး ပကလဲၤအိၣ် ပကလဲၤဟးလၢပီၣ်လဲၣ်ပူၤနီၤ. ဖဲန့ၣ်ဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် ကတဲာ်ကတီၤထီၣ်ဝဲဒၣ်ကဘီဖိတဘ့ၣ်နီၤ. ကဘီတဘ့ၣ်န့ၣ်ဒုး တမ့ၢ်ကဘီယိယိဘၣ်တဲဝဲ, ကဘီတဘ့ၣ်န့ၣ် အပူၤန့ၣ် တၢ်အီၣ်တၢ်အီဃီၤသၣ်မ့ၢ်မ့ၢ်ဧါ မ့ၢ်တၢ်အီၣ်တၢ်အီန့ၣ် အိၣ်လၢပှဲၤလီၤနီၤ. ဖဲန့ၣ်နီၤ ပှၤ ကၠီဖိၣ်ဃဲန့ၣ်ဒုး ပှၤသူၣ်ခုသးခုတၢ်နၤ, ဒီးတဲဝဲဒၣ်လၢကဘီတဘ့ၣ်န့ၣ် အပူၤန့ၣ်ဒီး သံးဖိမ့ၤဖိမတၤဖိဒုး ပှၤတၢ်အီၣ်အိၣ်လၢပှဲၤလီၤ. ဖဲန့ၣ်ဒီး မ့ၢ်ဘၣ်တဲကစီၤပၤဖိခွါနွံဂၤန့ၣ်နီၤ, ကိးဝဲဒၣ်ကၠီဖိၣ်ဃဲဘျီန့ၣ် ပီထီၣ်လိာ်သးခံလဲၤတၢ်နံၤညါန့ၣ် ဝဲလၢပီၣ်လဲၣ်ပူၤလီၤန့ၣ်နီၤ, ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး ဒိးအီၣ်ပဲာ်ဒိးအီၣ်စးအံၤနီၤ, လဲၤမၤအီၣ် လဲၤဒ်သိးလဲၤဒိးအီၣ်ပဲာ်လဲၤဒိးအီၣ်စးလၢပီၣ်လဲၣ်ပူၤန့ၣ်, လဲၤ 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 မ့ၢ်ဘၣ်တဲတၢ်နံၤညါန့ၣ် မုၢ်ထူၣ်ထီၣ်လံဧါ, မုၢ်ထူၣ်ထီၣ်လံအကဘၣ်လၢဟါလီၤခီ, မုၢ်ကဃ့ၢ်လီၤကပၤလၢ 2 နၣ်ရံၣ် 3 နၣ်ရံၣ်ဆၢကတီၢ်ဘျီန့ၣ်နီၤ, ပှၤတဲဝဲတဘျီန့ၣ်ဒီး ပီၣ်လဲၣ် ပီၣ်လဲၣ်နီၤ လၢပီန့ၣ် စၢလၢပီန့ၣ်ဒိၣ်ထီၣ်လီၤနၤ, လၢပီနီၤလၢသ့ၣ်တဖၣ် လၢပီသ့ၣ်တဖၣ်န့ၣ် ဟဲထီၣ်ညါတထံၣ်ဒိၣ် တထံၣ်ဒိၣ် တထံၣ်ဒိၣ် တထံၣ်ဒိၣ်ဘျီန့ၣ်နီၤ တကးဒံးဘၣ်န့ၣ်နီၤ, ကၠီဖိၣ်ဃဲန့ၣ်ဒုး ပှၤပျံၤထီၣ်ဒၣ်လံနၤ, ကစီၤပၤဖိခွါသ့ၣ်တဖၣ်န့ၣ်ဒုး ကွၢ်ဟုၣ်ကၠီဖိၣ်ဃဲတဘျီတဘျီ ဒ်သိးကၠီဖိၣ်ဃဲပျံၤတၢ်အံၤန့ၣ်မး, အဝဲသ့ၣ်တဖၣ်န့ၣ်တဲနၤ, တဘၣ်ပျံၤတၢ်ရ့ကၠီ, တဘၣ်ပျံၤတၢ်ရ့ကၠီဖိၣ်ဃဲဧၢနီၤ, ဘၣ်ဃးလၢတၢ်လီၢ်တၢ်ကျဲဖဲဒုးန့ၣ် တဘၣ်ကိၢ်ဘၣ်ဂီၤရ့ တဘၣ်မနုၤဃိလဲၣ် လၢပီသ့ၣ်တဖၣ်နီၤလၢသ့ၣ်တဖၣ်န့ၣ် ကၠီလီၤနီၤ တၢ်လၢပီၣ်လဲၣ်န့ၣ်, ပှၤကၠီဖိၣ်ဃဲဒုးပျံၤတၢ်လဲၤလၢ်နၤ, ဖဲမ့ၢ်ဘၣ်တဲဖဲန့ၣ်န့ၣ်နီၤ လၢတၢ်ကပၤန့ၣ် ကၠီဖိၣ်ဃဲကွၢ်စူၣ်နၤ, ပှၤ တၢ်ဖးဒိၣ်ဖျါဖဲန့ၣ်တဘိဝဲ မ့ၢ်မတၤလဲၣ် မတၤလဲၣ်န့ၣ်ဒုးတသ့ၣ်ညါလၢၤဘၣ်နၤ, နကွၢ်လၢတၢ်ကပၤန့ၣ်နီၤ ပှၤမၤညၣ်ဖိသ့ၣ်တဖၣ်န့ၣ် ကိးပသူကိးပတီၤညၣ်မၤစၢၤ မၤစၢၤ မၤစၢၤဟီၣ်ကိးပသူပှၤပိာ်မုၣ်ပိာ်မၢၤပိာ်ဖိဖုဒံဖိသၣ်လၢ လဲၤမၤအီၣ်ညၣ်ဒီးအမိၢ်ဒီးပၢ်ပုၢ်ဝဲၢ်ဒီးဖိဝၤသ့ၣ်တဖၣ်န့ၣ် ဟီၣ်ကိးပသူကိးပတီၤနၤ တကၠိဖိန့ၣ်နီၤ တဲဝဲဒၣ်ပှၤနီၤကွၢ်န့ၣ်နီၤ ပယိၤဖးဒိၣ်တဘိတပြဲဘၣ်တဲဝဲ, ပယိၤဖးဒိၣ်တဘိန့ၣ်ဒုးတပြဲဘၣ် တဘျီန့ၣ်နီၤ ပယိၤဖးဒိၣ်တဘိန့ၣ်န့ၣ် အီၣ်ဝဲ ပှၤမၤဒိၣ်ထီၣ်ထံနၤဧၢ မၤဒိၣ်ထီၣ်ထံဒီးလူၤအီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲဖဲဘျီန့ၣ် ကၠီဖိၣ်ဃဲဒီးကစီၤပၤဖိခွါနွံဂၤန့ၣ်နီၤ ပှၤတဲသကိးနၤ ဟ့ၣ်ဒၣ်ဟးဒုးတမ့ၢ်ဝဲဒၣ်ထံနီၤလၢထီၣ်ယိယိလၢၤဘၣ်, ပယိၤဝဲ ပယိၤဖးဒိၣ်တဘိန့ၣ်ထံၣ်ဘၣ်, လၢပယိၤဖးဒိၣ်တဘိန့ၣ်ဘျီန့ၣ်နီၤ ပှၤကစီၤပၤဖိခွါန့ၣ် လၢအကၠီလၢအဒိၣ်ကတၢၢ်တၢ်န့ၣ်ဒီး နီၣ်ထီၣ်ကဘီန့ၣ်လၢဆူၣ်ဆူၣ်န့ၣ်စံၣ်လီၤနၤ, စံၣ်ဟူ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  ပှၤစံၣ်ဖးဆူၣ်နၤချံကဘီတဘ့ၣ်နာ်က့, ဖဲန့ၣ်နီၤ လၢကဘီတဘ့ၣ်န့ၣ်စံၣ်ဘျီန့ၣ်နီၤ ပယိၤဖးဒိၣ် ပယိၤဖးဒိၣ်တဘိန့ၣ်ဒီးလူၤအီၤလီၤ ဟဲလူၤ လူၤ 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 ဘိကချၢ ဘိကချၢ ဘိကချၢဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ် ကစီၤပၤဖိခွါနွံဂၤန့ၣ် ဖျီၣ်သုချံသုပျၢ်န့ၣ် သုသးပ့ၤနီၣ်တၢ်လံဧါ ထုးထီၣ်ချံ ထုးထီၣ်ချံ ထုးထီၣ်ပျၢ်န့ၣ် ခး, ကစီၤပၤဖိခွါသ့ၣ်တဖၣ်န့ၣ် ခးဒီးချံန့ၣ် ကၠူကၠါ ကၠူကၠါ ကၠူကၠါန့ၣ် ဘၣ်အံၤလီၤတဲဝဲ ဘၣ်ဒီးပယိၤဖးဒိၣ်တဘိန့ၣ် ခးပယိၤဖးဒိၣ်ဒီးချံန့ၣ် ဘၣ်ဘၣ်ဆၣ်သနာ်က့နီၤ ပယိၤဖးဒိၣ်တဘိန့ၣ် တကးနီတစဲးဘၣ်နၤ, ပှၤပယိၤဖးဒိၣ်တဘိန့ၣ် ဟဲလူၤလီၤနၤ တဘျီန့ၣ် ကစီၤပၤဖိခွါနွံဂၤဒုးတဲလံနၤ အါ ကၠီဖိၣ်ဃဲဧၢ, ကၠီဧၢ, မၤစၢၤပှၤ နမ့ၢ်နမၤစၢၤပှၤဘၣ်ဒုး ဝဲဒၣ်တဘျီညါဒုးသံလီၤဧါသု, ပှၤကစီၤပၤဖိခွါသ့ၣ်တဖၣ်န့ၣ် တဂၤဒီးတဂၤန့ၣ် လၢတၢ်ပျံၤတၢ်ဖုးပူၤန့ၣ်နီၤ ပယိၤဖးဒိၣ်တဘိန့ၣ် ဟဲလူၤညါဘူးထီၣ်ဘူးထီၣ်ဘျီန့ၣ်, ပှၤကၠီဖိၣ်ဃဲဒွးတၢ်တဘျီညါဒုး ဘၣ်ခးလီၤ, ဒ်လဲၣ်ဒ်လဲၣ်ဒုး မ့ၢ်တခးလၢၤဘၣ်ဒုး တညီလၢၤဘၣ်ပယိၤတဘိအံၤဒုး ဒီးမ့ၢ်ဘၣ်တဲဖဲန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် ကိးညါပှၤကၠီဧၢ မၤစၢၤ မ့ၢ်တမၤစၢၤဘၣ်ဒုးသံလီၤ ဝဲဒုးက့ၤထံၣ်ဘၣ်မိၢ်ထံၣ်ဘၣ်ပၢ်ထံၣ်ဘၣ်တၢ်အဲၣ်တီမုၣ်လၢၤဘၣ်, ကၠီဖိၣ်ဃဲနၤဒုးဖီထီၣ်ချံဆၣ်န့ၣ်နီၤ, ဖီထီၣ်ချံဆၣ်တမ့ၢ်လၢချံဆၣ်လီၤဆီလွံၢ်ဘ့ၣ်န့ၣ်ဒံးဘၣ်, ချံဆၣ်သးသးတဘ့ၣ်လီၤ, ချံဆၣ်လၢ အတမ့ၢ်လၢအလီၤဆီလွံၢ်ဘ့ၣ်န့ၣ်ဘၣ်, ကၠီဖိၣ်ဃဲဖီထီၣ်ချံဆၣ်န့ၣ်နီၤ ခးလံနၤ ဝံၤန့ၣ် တဲဝဲဒၣ်ဘၣ်တီတီ ပယိၤဖးဒိၣ်တဘိန့ၣ် အစုဒ့တခီနီၤ ဘၣ်စုဒ့တခီတထံၣ်န့ၣ် ပယိၤတဘိန့ၣ် လီၤကၢ်တစဲး, ဟဲဒုးလီၤနၤ ဖဲန့ၣ်ကၠီဖိၣ်ဃဲခးဒီးလၢအစုဒ့ လၢအဝဲတပၤတထံၣ်နီၤ, စုဒ့န့ၣ်အစ့ၣ်ဒီးထွဲန့ၣ်နီၤ ကၠီဖိၣ်ဃဲပျၢ်ထံၣ်န့ၣ် တဲဝဲဒၣ် ပယိၤဖးဒိၣ်အစုဒ့ခံခီန့ၣ်နီၤ ကါခံခီဒဲးနၤ တဘျီန့ၣ် ပယိၤဖးဒိၣ်တဘိန့ၣ်ဒုး လီၤမၢ်ပဲာ်လီၤတဘျီန့ၣ်, ပှၢ်ဖဲန့ၣ်ဘျီန့ၣ်န့ၣ် ကၠီဖိၣ်ဃဲမ့ၢ်ခးသံပယိၤတဘိန့ၣ် အသံလီၤမး ဘၣ်ဆၣ်ကၠီဖိၣ်ဃဲတခးသံဘၣ်. ဖဲဘျီန့ၣ် ကၠီဖိၣ်ဃဲန့ၣ်နီၤ, ဟဲက့ၤဘျီန့ၣ် ပှၢ်ကစီၤပၤဖိခွါသ့ၣ်တဖၣ်န့ၣ် တဲနၤ ပှၢ်ဟဲဖီၣ်ဟုအီၤကၠီဖိၣ်ဃဲ ပှၢ်ပှၢ်စံးဘျုးစံးဖှိၣ်ကၠီဖိၣ်ဃဲနၤ, ပှၢ်ကၠီဧၢ, မ့တမ့ၢ်လၢနၤဘၣ်ဒီး ပှၢ်ပဝဲသ့ၣ်တဖၣ်ဒီးပယိၤအီၣ်ပှၤလံနၤ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲတဲတဘၣ်နီတမံၤဘၣ်, တဘၣ်နီတမံၤဘၣ်. သုမ့ၢ်ကိးလၢကၠီယၤန့ၣ် ယသူၣ်ခုသးခု ယသူၣ်ဖှံသးညီထီဘိလဲၣ်, ယမၤစၢၤသုမုာ်ထီဘိလဲၣ်, တၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ် တဘၣ်ကိၢ်ဒီး ယမၤစၢၤသုဒၣ်ဝဲတလိၣ်ဘၣ်. ဖဲန့ၣ်ဘျီန့ၣ် အဝဲသ့ၣ်တဖၣ်နီၤ ဟဲက့ၤဘျီန့ၣ် ဟဲက့ၤထီၣ်လၢဟံၣ်လၢဟဲက့ၤလၢအဃီဘျီန့ၣ် ပှၢ် ကစီၤပၤဖိခွါနုၢ်ဂၤန့ၣ် ဟဲက့ၤတဲဘၣ်စၢၤအမိၢ်အပၢ်န့ၣ်, ပှၢ်မိၢ်ပၢ်ဧၢနီၤ တနံၤညါဒီး မ့တမ့ၢ်လၢကၠီတဂၤဘၣ်ဒ်န့ၣ်နီၤ ပှၢ်ပဝဲသ့ၣ်တဖၣ်ဒီးပယိၤအီၣ်ပှၤကိးဂၤဒဲးလံနီၤ. ဖဲန့ၣ်ဘျီန့ၣ် ကစီၤပၤနာ်က့တဘျီဒီး ကွၢ်လီၤဒၣ်ကၠီဖိၣ်ဃဲတဂၤဒီး ပှၢ် ပှၤအံၤဒုး ထံဆါ ပှၤတဂၤအံၤဒုး. ဖဲန့ၣ်ကစီၤပၤန့ၣ် သံကွၢ်ဒၣ်ကၠီဖိၣ်ဃဲတၢ်ဂ့ၢ်တၢ်ကျိၤဘၣ်ဃးလၢအဝဲအဂ့ၢ်အကျိၤန့ၣ်, ကၠီဖိၣ်ဃဲန့ၣ်နီၤ အဝဲဒၣ်န့ၣ်တဲဝဲဒၣ်လၢ အၢ ယၤအံၤဒုး ယကဲဖိၣ်ဃဲလီၤမး, ယမိၢ်ယပၢ်တအိၣ်ဘၣ်နီၤ, ယပုၢ်ယဝဲၢ်ဒီးတအိၣ်ယဘၣ်, မုၢ်အဖါတံၢ်ဒီးတအိၣ်ယဘၣ်, အိၣ်ယၤတဂၤလီၤ ကစီၤပၤဧၢနီၤ, ယကဲဖိၣ်ဃဲဆၢခိးလီၤနီၤ. ဖဲလီၤန့ၣ် ပှၤကိးလၢကၠီဖိၣ်ဃဲ, ကၠီဖိၣ်ဃဲပှီၤပှီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ တၢ်လၢကၠီဖိၣ်ဃဲန့ၣ် အဝဲဒၣ်န့ၣ် တထံၣ်ဘၣ်ဝဲဒၣ်ပယိၤနီတဘျီဘၣ်နီၤ. ဒီးတုၤမ့ၢ်လၢကၠီဖိၣ်ဃဲန့ၣ် ခးဝဲဒၣ်ပယိၤတဘျီန့ၣ်န့ၣ်နီၤ, အဝဲန့ၣ်တူၢ်ဘၣ်တမံၤနၤ, တူၢ်ဘၣ်ဝဲဒၣ်လၢပှၢ် ပယိၤတဘိန့ၣ်ဒုး ယခးဝဲဒုးမ့ၢ်သံမ့ၢ်မူလဲၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဆိကမိၣ်ဝဲဃဲဃဲလီၤမ့ၢ် ယတဒုးတခးသံအီၤဒုးတခးသံအီၤဘၣ်, ဘၣ်ဆၣ်နာ်က့န့ၣ်မ့ၢ် အပီၢ်ထံကမၤက့ၤသးဒ်လဲၣ်, ယခးကၢ်အစုဒ့ အစုဒ့အစ့ၣ်တခီ အစုဒ့အထွဲတခီအဃိန့ၣ်, ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဆိကမိၣ်ဒၣ်ဃဲဃဲဖဲန့ၣ်ဆၢကတီၢ်န့ၣ်နီၤ, ကွၢ်ဒၣ်ကစီၤပၤဖိခွါသ့ၣ်တဖၣ်န့ၣ် ဝၢ်လီၤလုၢ်ထံလုၢ်နိလၢထံဆၣ်ပူၤန့ၣ်နီၤ. ဖဲန့ၣ်ကစီၤပၤဖိခွါသ့ၣ်တဖၣ်န့ၣ် တဲအီၤ ကၠီဖိၣ်ဃဲဧၢ, ကၠီဖိၣ်ဃဲဟဲလီၤလုၢ်ထံနီၤ, ပကလုၢ်ထံလုၢ်နိဝံၤဘျီန့ၣ် ပကအီၣ်မ့ၤအီထံဟဲလီၤ ဟဲလီၤနီၤ. ဖဲန့ၣ်ကၠီဖိၣ်ဃဲန့ၣ် ကွၢ်လီၤကစီၤပၤဖိခွါဒူၣ်န့ၣ် မ့ၢ်တဲလုၢ်ဘၣ်စၢၤနီၤ, ယဒၣ်ဒုးယလုၢ်ထံတမုာ်တဘၣ်, ယလုၢ်ထံဖဲမဟါကၢလီၤနီၤ, အဃိန့ၣ်ဒုးတနံၤညါဒုး တၢ်ကၢၣ်လုၢ်သးဒံးထံနီၤ. ကၠီဖိၣ်ဃဲန့ၣ် ကၠီဒီးအချံၣ်တဆိအချံၣ်န့ၣ် ဃဲနီၤ, ဒီးအချံၣ်မုၢ်ချံၣ်ဆၣ်ဝံထီၣ်ဝဲလီၤ. တပာ်လီၤနၢ်စံၣ်နၢ်စိၤဝဲဘၣ်, အချံၣ်ဆၣ်ဒီးအချံၣ်ဒၣ်န့ၣ် ပှၢ်ဖဲန့ၣ်န့ၣ် ကၠီဖိၣ်ဃဲန့ၣ် လဲၤကွၢ်လီၤလၢ ဘၣ်လၢမုၢ်လီၤယဲၢ်ဘီမုၢ်ဟါလီၤ, မုၢ်လီၤပျၢ်လၢပီၣ်လဲၣ်ပူၤန့ၣ်နီၤ, မုၢ်ဘိလီၤနုာ်ဆၢကတီၢ်န့ၣ်, ပှၢ်ကၠီဖိၣ်ဃဲန့ၣ် ဟးဆှၣ်တၢ်ဃဲဃဲလီၤလၢပီၣ်လဲၣ်နံၤန့ၣ်, လဲၤကွၢ်တၢ်ဃဲဃဲနီၤ, ဒီးပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အူဝံၤလံဒီးတၢ်အဲၣ်တီသ့ၣ်တဖၣ်န့ၣ် ဆ့ၣ်နီၤတဂၤ တဂၤတဂၤလၢအတွဲတဂၤလၢတွဲလၢပီၣ်လဲၣ်နံၤန့ၣ် တဲသကိးနံၤသကိး ပိၢ်သကိးတဲနံၤသကိးတၢ်ဘှၢဘှၢနီၤ. ဖဲန့ၣ်ကၠီဖိၣ်ဃဲန့ၣ် လဲၤကွၢ်တၢ်ဃဲဃဲနီၤ. ကၠီဖိၣ်ဃဲဖဲလဲၤကွၢ်တၢ်ဆၢကတီၢ်န့ၣ်နီၤ, ထံၣ်ဝဲဒၣ်လၢပှၤပိာ်ခွါတဂၤနီၤ. တၢ်ပိာ်ခွါတဂၤန့ၣ် မၤသးဒ်သိးကွၢ်ဝဲဒၣ်ကၠီဖိၣ်ဃဲန့ၣ် အမဲာ်ဘူၣ်ဘူၣ်တဘူၣ်ဘူၣ်နီၤ. ဖဲန့ၣ်န့ၣ်နီၤ ပှၢ်ခိၣ်ဆူၣ်ဖုရူနၢ်ဖုရူ တဲဝဲဒၣ်. တုၤမ့ၢ်လၢကၠီဖိၣ်ဃဲန့ၣ်နီၤ ထံၣ်ဝဲဒၣ်ပှၤတဂၤန့ၣ် ကွၢ်မဲာ်ဘူၣ်ဘူၣ်တဘူၣ်ဘူၣ်ဘျီန့ၣ်နီၤ, ကၠီဖိၣ်ဃဲကွၢ်ထံၣ်ဝဲနၤ ပှၢ်ပှၤတဂၤစုဒ့န့ၣ် ဘိးဝဲတခီတကပၤနၤ, အစုဒ့ခံခီန့ၣ် ဘိးဝဲခံခီဒဲးနီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲတပာ်သူၣ်ပာ်သးနီတမံၤဘၣ်နီၤ. ကၠီဖိၣ်ဃဲန့ၣ် ဆဲးလဲၤဆူမဲာ်ညါ လဲၤကွၢ်တၢ်ဆူမဲာ်ညါန့ၣ် လဲၤလဲၤလဲၤ ဟးကွၢ်တၢ်ဃဲဃဲ ကွၢ်ဒီး မုၢ်လီၤယဲၢ်ဘီလၢပီၣ်လဲၣ်နံၤန့ၣ်, ပှၢ်မ့ၢ်ဘၣ်တဲထိၣ်လဲၤဝါထိၣ်ဖိထိၣ်ပီၣ်လဲၣ်နံၤရၢန့ၣ် ယူၤညါပှီၤပှီၤန့ၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲကွၢ်စူၣ်ကဒါလီၢ်ခံနီၤ ပှၤတဂၤလီၤမၢ်နၤ. ဒီးတမ့ၢ်ဘၣ် ပှၤတဂၤဟဲပၢၢ်ထီၣ်မုၢ်ကီၢ်ဖဲဒီးလီၤမၢ်နၤ. ဖဲန့ၣ်ကၠီဖိၣ်ဃဲန့ၣ် ဟဲက့ၤလူၤဃုလီၤနၤ. ဟဲက့ၤလူၤကွၢ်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 နီၤ ပှၤတဂၤန့ၣ်, တုၤမ့ၢ်လၢကၠီဖိၣ်ဃဲက့ၤကွၢ်တၢ်တဝီဘျီန့ၣ်, ကၠီဖိၣ်ဃဲကွၢ်စူၣ်လၢပီၣ်လဲၣ်ပူၤနၤ. လၢကွၢ်လၢထံကျါဒီး တဲဝဲကၠီဖိၣ်ဃဲထံၣ်ညီပှၤတဂၤန့ၣ် က့ၤလီၤလၢထံကျါဟီဒီးဖဲန့ၣ်, တုၤမ့ၢ်လၢပှၤတဂၤန့ၣ်က့ၤလီၤလၢထံကျါဘျီန့ၣ်, ပှၤတကၠိဖိလီၤ တဲဝဲဒၣ်နီၤ ကွၢ်နီၤနီၤလၢဟဲထီၣ်ညီဟးဟးဟးဘျီန့ၣ်, ပှၤန့ၣ်ယူၤလီၤထံလီၤလီၤမၢ်လီၤနီၤ. ပှၢ်ကၠီဖိၣ်ဃဲဒွးနၤ ပှၤတဂၤဒုးကဘၣ်မ့ၢ်ပယိၤတဘိန့ၣ်ဧါနီၤ, မ့ၢ်နၤကဟဲထိၣ်ကဲထီၣ်သးလၢပှၤကညီဒီး ဟဲကွၢ်ဟုၣ်ကွၢ်စိာ်တၢ်ဟီဧါ, မ့တမ့ၢ်န့ၣ်, မ့ၢ်ပှၤတဂၤဒုးတမ့ၢ်ပှၤဟုၣ်ပှၤဂၤ ကဘၣ်မ့ၢ်ပယိၤတဘိဖဲယခးတဘိန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ဒုးပာ်လၢသးပူၤဃဲလီၤ. ကၠီဖိၣ်ဃဲန့ၣ် တတဲတၢ်နီတမံၤဘၣ် ဟါလီၤခီလီၤန့ၣ် ဟဲက့ၤဝဲဒၣ်လၢကစီၤပၤဖိခွါသ့ၣ်တဖၣ်အကျါန့ၣ်လီၤနီၤ. ဟဲက့ၤဘျီဒီးတဲဝဲဒၣ်ကစီၤပၤဖိခွါဒူၣ်နာ်က့န့ၣ် ပှၢ်အဝဲသ့ၣ်န့ၣ်နီၤ ခိးဝဲဒၣ်ကၠီဖိၣ်ဃဲဒ်သိးလၢကအီၣ်သကိးမ့ၤတပူၤဃီနီၤ. ဒီးမ့ၢ်ဘၣ်တဲကစီၤပၤဖိခွါသ့ၣ်တဖၣ်နာ်က့န့ၣ် ပှၢ်အဝဲသ့ၣ်န့ၣ် ပာ်ကဲဝဲဒၣ်ကၠီဖိၣ်ဃဲဒိၣ်မးတဲဝဲ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် အီၣ်မ့ၤအီၣ်သကိးမ့ၤဒီးကစီၤပၤဖိခွါသ့ၣ်တဖၣ်န့ၣ် တဲနံၤတဲအ့တၢ်တဂၤတဂၤနီၤ. နၤတဲနံၤယၤတဲနံၤ အီၣ်သကိးဘှၢဘှၢနၤ အီၣ်ကးကးဖဲန့ၣ်, ကၠီဖှိၣ်ဃဲန့ၣ်နီၤ, ပှၤတုၤမ့ၢ်လၢအီၣ်မ့ၤဝံၤလီၤန့ၣ် အဝဲဆိကမိၣ်လီၤနၤ, ပှၤတဂၤန့ၣ်ဒုး လီၤဆီနၤ က့ၤလီၤလၢထံကျါလဲၣ်, ယခးအီၤ ပယိၤတဘိန့ၣ် ယခးညီအစုဒ့ခံခီန့ၣ် အစုဒ့စ့ၣ်တခီထွဲတခီ, ယဆိကမိၣ်ဒုး ကဘၣ်မ့ၢ်ဝဲဒၣ်ဘၣ်ဃးလၢပယိၤတဘိန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် ကၠီဖှိၣ်ဃဲန့ၣ် မံတန့ၢ်လၢၤဘၣ် တၢ်တနၤန့ၣ် တဲဝဲ, ဘၣ်ဒီးလၢလါကပီၤလါပှဲၤမုၢ်န့ၣ်, ကၠီဖှိၣ်ဃဲန့ၣ် တနၤညါန့ၣ်ဒုးတမံလၢၤဘၣ်, ကွၢ်လၢပှၤဂုၤပှၤဂၤတရၢၣ်န့ၣ်နီၤ ကစီၤပၤဖိခွါရၢၣ်န့ၣ် မံကိးဂၤကိးဂၤ တဂၤလၢအလီၢ်တဂၤလၢမံနီၤ. ကၠီဖှိၣ်ဃဲန့ၣ်ဒုးတနၤတမံလၢၤဘၣ်, အဝဲန့ၣ်ကၠီဒီးချံတခိၣ်န့ၣ်နီၤ, ပှၤလဲၤလီၤလၢပီၣ်လဲၣ်နံၤနီၤ, လဲၤဆိကမိၣ်တၢ်ဃဲဃဲ လဲၤကွၢ်တၢ်ဃဲဃဲ ဟးတဂၤလီၤ. ဖဲလၢလဲၤလီၤလၢပီၣ်လဲၣ်နံၤဒီး ဟးကွၢ်တၢ်ကယီကယီဆၢကတီၢ်န့ၣ်နီၤ, ကၠီဖှိၣ်ဃဲန့ၣ် ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်နၤတဲဝဲ, ထိၣ်ဖးဒိၣ်တဘ့ၣ်န့ၣ်ဒုးတပြၢဘၣ် အိၣ်ညါဝါဆံးနၤန့ၣ်, ယူၤညါဟူဟူနၤ ယူၤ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 , ဟဲယူၤဟီညါဘိလိၤလိၤဝဲလၢကၠီဖှိၣ်ဃဲန့ၣ်တဲဝဲ, ဖဲန့ၣ်နၤကၠီဖှိၣ်ဃဲနၤဒုးဖံးဒီးချံလီၤ, ဒွးဒုးထိၣ်တဘ့ၣ်တဘၢဘၢန့ၣ်ဟါ, ကဟဲယူၤလိၤလိၤယၤ လၢထိၣ်တဘ့ၣ်န့ၣ် ဟဲယူၤဃီၤလိၤလိၤ ကၠီဖှိၣ်ဃဲအိၣ်ဘျီန့ၣ်နီၤ ကၠီဖှိၣ်ဃဲဖံးဒီးချံလၢကၠီဖှိၣ်ဃဲကခးလီၤဒီး, ထိၣ်တဘ့ၣ်န့ၣ်နီၤ လီၤမၢ်တဲဝဲ, တုၤမ့ၢ်ထိၣ်တဘ့ၣ်န့ၣ်လီၤမၢ်ဘျီန့ၣ်နီၤ ကၠီဖှိၣ်ဃဲဒွး, ထိၣ်တဘ့ၣ်ကၢ်လီၤ လဲၤယူၤက့ၤဖျီၣ်, ပှၤစးထီၣ်ဖဲလီၤ ကၠီဖှိၣ်ဃဲန့ၣ် ကၢထီၣ်ခံဟဲက့ၤလီၤ. ကၠီဖှိၣ်ဃဲန့ၣ် ဟဲက့ၤဃဲ ဟဲက့ၤကဒါလၢကစီၤပၤအအိၣ်တၢ်လီၢ်န့ၣ်နီၤ, လၢကစီၤပၤနူၢ်ပူၤစီၤပူၤန့ၣ်, ဟဲက့ၤ, မုၢ်ဆ့ၣ်ထီၣ်သီတနံၤခံနံၤန့ၣ် တဲဝဲဒၣ်ကစီၤပၤဖိခွါတဂၤအကျါတဲဝဲ, ကစီၤပၤဖိခွါတဂၤအကျါန့ၣ်န့ၣ် ပှၤလၢအဝဲၢ်ကိးတၢ်န့ၣ် ကဖျီသးနၤဧၢတဲဝဲ, တဘျီန့ၣ်ဒုးကစီၤပၤဖိခွါဒၣ်မ့ၢ်ဧါ, တုၤမ့ၢ်လၢကစီၤပၤဖိခွါကဖျီသးဒ်န့ၣ်, ပှၤတဲဝဲဒၣ်ဖံးညါပှၤကညီဒီဒူၣ်ဒီထၢန့ၣ် ပှၤထံဖိကီၢ်ဖိခူဖိဝ့ၢ်ဖိသ့ၣ်တဖၣ်န့ၣ်ဒုး ကတဲာ်ကတီၤဘၣ်ဃးလၢတၢ်အီၣ်တၢ်အီန့ၣ် ပှီၤပှီၤနီၤ. ကဖျီသးန့ၣ်နီၤ တလဲၤဖျီလၢတၢ်ဂုၤတၢ်ဂၤဘၣ် ကဖျီဝဲတၢ်တီတီလၢပီၣ်လဲၣ်ကၢၢ်နံၤန့ၣ်လီၤနီၤ. ပှၤတဘျီန့ၣ်နီၤ ကစီၤပၤဒီးအဖိအလံၤဒီးအဖိအမါဒီး မ့ၢ်ဘၣ်တဲန့ၣ်နီၤ, ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ် ကတဲာ်ကတီၤထီၣ်သးတၢ်အီၣ်တၢ်အီ ကတဲာ်ကတီၤတၢ်ပြးပြးဘျီန့ၣ်နီၤ. ဘၣ်ဝဲဒၣ်လၢကစီၤပၤဖိခွါအဖိခွါဒိၣ်တဂၤန့ၣ် ကဖျီသးန့ၣ်လီၤ. ဖဲန့ၣ်ဘျီန့ၣ်နီၤ ကၠီဖှိၣ်ဃဲန့ၣ်လၢပှၤကျါဒီးကွၢ်စူၣ်တၢ်ဃဲဃဲနီၤ. မ့ၢ်ဘၣ်တဲဖဲန့ၣ်န့ၣ် တုၤလၢပှၤတ့သးဖျီသးဘျီန့ၣ်နီၤ ပှၤအီၣ်ပှၤအီပှၤမူၤပှီၤပှီၤ ပှၤနံၤဝဲပျီကဒီးသူၣ်ဝံၣ်သးဆၢ တနီၤဂဲၤကလံၣ်ပၢ်ကဝ့ၤနီၤ, တနီၤပှီၢ်တပုၢ် တနီၤပှီၢ်ဝဲဒၣ်ဒီးကျိၣ်န့ၣ်နီၤ, ဒိၣ်ဒီးကျိၣ်န့ၣ် ဘှၢဘှၢသီဒုဒုဆါ ဒုဒုဆါနီၤ. တပုၢ်ဘၣ်ညါဒုန့ၣ် ဘၣ်တဲသီၣ်ညီပံၤပူၤကျါပူၤကျါပူၤကျါန့ၣ်ဒီး ဒဲးမုၢ်ဒဲးဘီးန့ၣ် သီၣ်ကလါနၤ. ပှၤဖဲန့ၣ်ဆၢကတီၢ်န့ၣ်နီၤ, ကၠီဖှိၣ်ဃဲဒုတအီဘၣ်နၤ, ကၠီဖှိၣ်ဃဲတအီသ့ဘၣ် အဝဲဒၣ်န့ၣ် ဟးကွၢ်တၢ်ဃဲဃဲလၢပှၤကျါန့ၣ်နီၤ, ထံၣ်ဝဲဒၣ်ဒီးလံနၤ, ပှၤစုဒ့လၢ ပှၤဘိၣ်ပှၤစုဒ့ခံခီတဂၤန့ၣ်, ကၠီဖှိၣ်ဃဲထံၣ်ထီၣ်ဘျီန့ၣ်နီၤ, ကၠီဖှိၣ်ဃဲလဲၤကယီကယီလၢအကပၤ, မ့ၢ်ဘၣ်တဲနီၤ, ပှၤတဂၤန့ၣ်နာ်က့န့ၣ် တုၤမ့ၢ်လၢထံၣ်ထီၣ်ကၠီဖှိၣ်ဃဲန့ၣ် ကွၢ်ကၠီဖှိၣ်ဃဲမဲတဘူၣ်လၢၤဘၣ်, တရူးလီၤက့ၤအခိၣ်လီၤတဲဝဲ, တရူးလီၤက့ၤအခိၣ်ဘျီန့ၣ်နီၤ, ခိၣ်ဆူၣ်ဖုရူနၢ်ဖုရူဘၢမဲဒီဘ့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ကၢထီၣ်ခံန့ၣ်ဘျီန့ၣ်ဖျီလီၤ. ကၠီဖှိၣ်ဃဲန့ၣ်ပိာ်ထွဲထီၣ်ခံလီၤဘျီန့ၣ် ကၠီဖှိၣ်ဃဲပိာ်ခံလီၤ. ဖဲန့ၣ်ဆၢကတီၢ်နီၤ တကၠိဖိန့ၣ်နီၤ နီၢ်လုၢ်န့ၣ် ဟဲဒိၣ်ထီၣ်လီၤ. နီၢ်လုၢ်န့ၣ် ဟဲဒိၣ်ထီၣ်ကယီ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  မ့ၢ်ဘၣ်တဲတဘျီန့ၣ်ဒီး ပှၤ ပီၣ်လဲၣ်ထံန့ၣ် ဟဲထီၣ်ညါဖးဒိၣ်ဖးဒိၣ် နီၢ်လုၢ်ဟဲထီၣ်ဖးဒိၣ်ဖးဒိၣ်ဘျီန့ၣ်နီၤ မ့ၢ်ဘၣ်တဲပှၤတနီၤနီၤန့ၣ်ဒုး ပှၤ ပျံၤတၢ်ဖုးတၢ်နီၤ, တနီၤန့ၣ်ဒုးစံၣ်ပူၤ ဒီးတနီၤန့ၣ်ဒုးစံၣ်တပူၤလၢၤဘၣ် ဒီးလီၤအုးသံလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိခွါလၢအဖျီသးတဂၤန့ၣ်နာ်က့နီၤ, မ့ၢ်ဘၣ်တဲဒီးအမါန့ၣ်, ဒီးမ့ၢ်ဘၣ်တဲပှၤအါဒံအါဂၤန့ၣ်နီၤ မူၤသံးနၤဧၢတဲဝဲ, မူၤသံးမူၤမ့ၤဘျီန့ၣ်နီၤ မ့ၢ်ဘၣ်တဲထံလုၢ်ဘၢထံနီၢ်လုၢ်ဟဲထီၣ်ဖးဒိၣ်ဘျီန့ၣ်နီၤ, တကးဒံးဘၣ်န့ၣ် ပှၤထံၣ်ဒီးပယိၤန့ၣ်နီၤ, ပှၤထံၣ်ဒီးပယိၤလွံၢ်ဘိနၤတဘျီန့ၣ် ပှၤထံၣ်ဒီးပယိၤလွံၢ်ဘိဘျီန့ၣ်နီၤ ကၠီဖှိၣ်ဃဲန့ၣ် လဲၤလူၤဝဲဒၣ်ဘၣ်ဃးလၢပှၤဖါန့ၣ်နီၤ, လဲၤလူၤပယိၤတဘိန့ၣ် လဲၤလူၤဝဲတချုးဘၣ် တုၤမ့ၢ်လၢလဲၤလူၤဝဲတချုးဘၣ် နီၢ်လုၢ်ထီၣ်ဖးဒိၣ်ဘျီန့ၣ်နီၤ, ပှၤပယိၤတဘိန့ၣ်နီၤ တုၤမ့ၢ်လၢ ပယိၤတဘိန့ၣ် ဘျိၣ်လီၤလၢထံကျါဘျီန့ၣ်နီၤ ပှၤ ဖဲန့ၣ်ဆၢကတီၢ်န့ၣ် ဟဲဖျါထီၣ်ဒၣ်လွံၢ်ဘိလီၤတဲဝဲ, တမ့ၢ်လၢပယိၤဟဲဖျါထီၣ်လွံၢ်ဘိတဘျီဃီန့ၣ်နီၤ ပှၤစံၣ်တမှံစံၣ်ကၠီကျီနီၤ, ပှၤတနီၤနီၤဒုးသံတ့ၢ်လီၤ. ဒီးမ့ၢ်ဘၣ်တဲတနီၤနီၤဒုးနီၤ လီၤအုးသံလၢထံဒီးတနီၤနီၤန့ၣ်ဒုးစံၣ်ပူၤနီၤ. မ့ၢ်ဘၣ်တဲကၠီဖှိၣ်ဃဲနာ်က့တဘျီန့ၣ်ဒုး ပှၤကွၢ်ပယိၤလွံၢ်ဘိန့ၣ်ဒုး မၤယုၢ်ကနၤန့ၣ်, ပယိၤလွံၢ်ဘိန့ၣ်နီၤ ပှၤ ဟဲထီၣ်ထံဃီန့ၣ် တကၠိဖိန့ၣ်န့ၣ် တုၤမ့ၢ်လၢပှၤမၤဘူၣ်မၤပွဲသ့ၣ်တဖၣ်န့ၣ် တၢ်လီၤမုၢ်လီၤပှီၤ တၢ်တ့တၢ်ဖျီအလီၢ်သ့ၣ်တဖၣ်န့ၣ် လီၤမုၢ်လီၤပှီၤဒီး ပှၤသံသ့ၣ်တဖၣ်န့ၣ်နီၤ, ဒီးထံက့ၤကၠီလီၤက့ၤဒီး ပှၤကညီတနီၤလီၤဒီးပှၤသံဝဲန့ၣ် အဝဲသ့ၣ်တဖၣ်န့ၣ်, ဖဲန့ၣ်ဘျီန့ၣ်နီၤ ပယိၤလွံၢ်ဘိန့ၣ်လီၤမၢ်ယဲလီၤတဲဝဲ, တုၤမ့ၢ်လၢပယိၤလွံၢ်ဘိန့ၣ်လီၤမၢ်ဘျီန့ၣ်နီၤ ကၠီဖိၣ်ဃဲတွးယါလဲၣ်နၤ, ပှၤပယိၤလွံၢ်ဘိန့ၣ်ဒုး ပှၤတပြဲဘၣ် တၢ်လွံၢ်ဘိဒုး ဘၣ်မူနီၢ်ကျါနၤ ပယိၤလွံၢ်ဘိဒုး, ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိခွါလၢမ့ၢ်ဘၣ်တဲ အကၠီဒိၣ်ဖဲအဖျီသးတနံၤညါဂၤဒုးလီၤမၢ်လံနီၤ ထံက့ၤတွံၢ်လီၤလၢာ်လံ, ဒီးအမါန့ၣ်လီၤမၢ်လံနၤ ဒီးကစီၤပၤဒီပုၢ်ဝဲၢ်ခွါအိၣ်တ့ၢ်က့ၤဃုဂၤန့ၣ်နီၤ, ဟဲကံၣ်ဆူကၠီဖိၣ်ဃဲလီၤတဲဝဲဒၣ်, အကၠီဖိၣ်ဃဲဧၢ ဝံသးစူၤလီၤနီၤ, ပအဲၣ်ဒိးလၢနကလဲၤလူၤဃုန့ၢ်က့ၤပကၠီနီၤ, မ့ၢ်လဲၤက့ၤဖျိ လဲၤက့ၤဖျိဖဲလဲၣ် မ့ၢ်လဲၤတုၤက့ၤဖဲလဲၣ် လဲၤဖျိးက့ၤဖဲလဲၣ်နီၤ, မ့ၢ်ပယိၤအီၣ်လံဧါ မ့ၢ်မူဒံးဧါ, ဒီးဘၣ်ဃးဖဲလီၤန့ၣ် ကၠီဖိၣ်ဃဲတဲဒီးမၤဘၣ်ဘၣ်နီၤ တၢ်တခါဒုး, လၢတၢ်သတူၢ်ကလာ်ယၤဒုး မၤတဘၣ်ယံၤဘၣ်နၤ အဃိန့ၣ်ဒုးဒီး သ့ၣ်ညါ ဘၣ်လဲၤလူၤဒီးကဘၣ်လဲၤလူၤကလဲၣ် ယၤတဘၣ်လၢၤဘၣ်နီၤ ဖဲန့ၣ်ဘျီန့ၣ်နီၤ ကစီၤပၤဒီပုၢ်ဝဲၢ် ကစီၤပၤဖိခွါဃုဂၤန့ၣ် ဒီပုၢ်ဝဲၢ်ခွါဃုဂၤန့ၣ်နီၤ တဲဘၣ်ဖိၣ်ဃဲန့ၣ်, ကၠီဖိၣ်ဃဲဧၢနီၤ ပကဟ့ၣ်လီၤနၤဝဲဒၣ်ဒီးပကဘီနီၤ, ပကဟ့ၣ်လီၤနၤဒီးပကဘီ, အဃိန့ၣ်န့ၣ် နီၣ်ထီၣ်ကဘီတဘ့ၣ်နီၤနီၤ, ကွၢ်လၢနလဲၤလီၤဆူပီၣ်လဲၣ်ခၢၣ်သးန့ၣ်, ဒီးနကွၢ်ကွၢ်နီၤ, မ့ၢ်နအဲၣ်ဒိးလဲၤဃုကွၢ်စးဝဲယကၠီဒံးဧါနီၤ နလဲၤဃုကွၢ်မ့ၢ်နကထံၣ်ဧါနီၤ အဃိန့ၣ်ဒုး ပကဟ့ၣ်လီၤနၤဒီးပကဘီ, ပကဟ့ၣ်လီၤနၤဒီးတၢ်အီၣ်တၢ်အီမူနီၤလီၤနီၤ ကၠီဖိၣ်ဃဲတဘျီန့ၣ်ဒုး ကွၢ်လီၤကစီၤပၤဖိခွါဒိၣ်န့ၣ် မ့ၢ်တတဲနီတမံၤဘၣ်, အၢ ဒီးကလဲၤဃုစးဝဲသုနီၤ တဲဝဲ. ဖဲန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ်ဒုး ပျံၤတၢ်လၢကၠီလံတဘျီန့ၣ် တုၤမ့ၢ်လၢထံၣ်ဒီးပယိၤဖးဒိၣ်လွံၢ်ဘိတဘျီန့ၣ်နီၤ, ပှၤဖဲန့ၣ်ဘျီကၠီဖိၣ်ဃဲန့ၣ်နီၤ, တုၤမ့ၢ်လၢကစီၤပၤဖိခွါဟ့ၣ်လီၤဝဲဒၣ်ဒီးကဘီဘျီန့ၣ်နီၤ, အဝဲန့ၣ်ကၠီဒီးချံၣ်နီၤ, တဘျီန့ၣ် ကၠီဒီးချံၣ်ဒီးချံၣ်ဆါသ့ၣ်တဖၣ်ဝံၤထီၣ်လၢအလိၤမူနီၤ, ဒိးထီၣ်ဒီးကဘီတဘ့ၣ်န့ၣ်လဲၤလီၤနီၤ. လဲၤဘျီန့ၣ် မ့ၢ်ဘၣ်တဲန့ၣ်ဒီး ပှၤ ကစီၤပၤမ့ၢ်ဂ့ၤ ကစီၤပၤဖိခွါသ့ၣ်တဖၣ်န့ၣ် တဲထွဲကၠီဖိၣ်ဃဲယၤလဲၣ်န့ၣ်နီၤ, နဃုန့ၢ်က့ၤပဖိခွါ အသးသမူမ့ၢ်အိၣ်ဒံး မ့ၢ်မူဒံးန့ၣ်နီၤ, တလိၣ်ဘၣ် နမ့ၢ်ဟဲက့ၤမ့ၢ်တုၤဒီး တၢ်လၢနအဲၣ်ဒိးလိၣ်ကီၢ်မတၤလဲၣ်, တၢ်လၢနအဲၣ်ဒိးလိၣ်ဘၣ်မတၤလဲၣ်န့ၣ်နီၤ, ပကမၤနၢ်ခဲလၢာ်လီၤ, ပကမၤနၢ်လၢပှဲၤလီၤ, ပကမၤနၢ်ဒံးအန့ၣ်လီၤနီၤ. ဖဲန့ၣ်န့ၣ် ကၠီဖိၣ်ဃဲန့ၣ်ဒုး တတဲတပှၢ်တဲအနီတမံၤဘၣ်နီၤ, ဒိးထီၣ်ကဘီတဘ့ၣ်န့ၣ် ချံကဘီဖိတဘ့ၣ်န့ၣ်လီၤ လဲၤ လဲၤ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 ကွၢ်ကၠိဂ့ၤခိခိၣ်တဖျါလၢၤဘၣ်, ဘျီန့ၣ် နီၣ်ဒီးကဘီတဘ့ၣ်န့ၣ်လဲၤလီၤနၤ, လဲၤလဲၤလဲၤတုၤလၢပီၣ်လဲၣ်ခၢၣ်သးညါသုနီၤ, တဘျီန့ၣ်ဒုး မ့ၢ်ဘၣ်တဲဖဲန့ၣ်န့ၣ် ကၠီဖိၣ်ဃဲန့ၣ်နီၤ အိၣ်ဃဲကနၤ ဆိကမိၣ်တၢ်ယီယီနီၤ, ကၠီဖိၣ်ဃဲဒုးတပှၢ်တဲလၢၤဘၣ်နီၤ, ကၠီဖိၣ်ဃဲန့ၣ်အိၣ်ဃဲ ဃဲဆိကမိၣ်တၢ်ဃဲ ဃဲဆိကမိၣ်ဝဲဒၣ်ဒီး ပှၤစုဒ့လၢအခးကၢ်ဝဲဒၣ်ခံခီတဂၤန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲတဲဝဲဒၣ်ဒ်လဲၣ်န့ၣ်, တၢ်တဟါန့ၣ် ကၠီဖိၣ်ဃဲအိၣ်လၢပီၣ်လဲၣ်ပူၤန့ၣ်, ကၠီဖိၣ်ဃဲတဲဝဲဒၣ်နီၤ, ဝံသးစူၤလီၤနီၤ, ပယိၤဧၢ ယမ့ၢ်ခးကကၢ်ဘၣ်နစုဒ့ နစုဒ့အစ့ၣ်တခီန့ၣ်ဒီးထွဲတခီန့ၣ်နီၤ, ယမ့ၢ်မၤကမူၤမၤကမၣ်ဘၣ်နၤန့ၣ် ဝံသးစူၤနီၤ, ဘၣ်ဆၣ်သနာ်က့နီၤ ယအဲၣ်ဒိးထံၣ်ဘၣ်သုက့ၤနီၤ, မ့ၢ်သုအိၣ်သုဆိးသုလီၢ်သုကျဲဒ်လဲၣ်မ့ၢ်, အဃိန့ၣ်ဒီးယအဲၣ်ဒိးထံၣ်ဘၣ်သုက့ၤနီၤ. ဖဲန့ၣ်န့ၣ် ကၠီဖိၣ်ဃဲတဲဒၣ်ယၤန့ၣ်ဒီးဘျီ ခံဘျီသၢဘျီ ကၠီဖိၣ်ဃဲန့ၣ်နီၤ, ကိးထီၣ်ဒီးသီတဝီနၤ, တုၤမ့ၢ်လၢလွံၢ်ဘျီတဘျီ ယဲၢ်ဘျီတဘျီ ဃုဘျီတဘျီ နွံဘျီတဘျီ ကၠီဖိၣ်ဃဲတဲလၢသးအဲၣ်ဒိးထံၣ်သုက့ၤနီၤ, တဘျီနီၤ နကနၣ်မး လၢပီၣ်လဲၣ်ခၢၣ်သးန့ၣ်နီၤ ထံနီၤလုၢ်ဟဲထီၣ်ညါ ဟး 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 ထံသီၣ်ဖြါဖြါနီၤ, တကၠိဖိဘျီန့ၣ်နီၤ ပှၤဟဲပၢလၢတၢ်ကပၤတဂၤနီၤ, ဟဲထီၣ်န့ၣ်နီၤ တဲဝဲဒၣ် ဟဲဖျါလၢအခိၣ်သၣ်ခံတဖျၢၣ်လီၤ. ဟဲဖျါနီၤ တဖျါဝဲဒၣ်တဂၤဃီလၢကၠီဖိၣ်ဃဲကွၢ်နီၣ်ဝဲဘၣ်လၢ အခးကၢ်စုဒ့တဂၤန့ၣ် ဟဲတဲကၠီဖိၣ်ဃဲယၤလဲၣ်န့ၣ်, ဖုလီၤနီၤ, ဖုလီၤဆူထံကျါအံၤန့ၣ်, ဟဲဖုလီၤ, ဟဲဖုလီၤဆူထံကျါအံၤန့ၣ်နီၤ, တဘၣ်သးပျံၤလၢနကလီၤအုးသံတဂ့ၤ, ဟဲပိာ်ယခံနီၤ, နမ့ၢ်အဲၣ်ဒိးဟဲထံၣ်ဘၣ်ယၤန့ၣ် ဟဲနီၤ. ဖဲန့ၣ်ကၠီဖိၣ်ဃဲဒီးဖုလီၤတဘူၣ်ဘၣ်, ကၠီဖိၣ်ဃဲတဲဝဲဒၣ် မ့ၢ်ကၢ်န့ၣ်ခီန့ၣ်နီၤ, ပျးယၤနကစၢ်ဒီဂၤဟဲထီၣ်လၢကဘီပူၤန့ၣ်, ဟဲထီၣ် ယကယူၢ်ထီၣ်နၤဟဲထီၣ်လၢကဘီပူၤန့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ပယိၤတဘိန့ၣ် တဂၤဃီလၢကၠီဖိၣ်ဃဲခးကၢ်စုဒ့ခံခီတဂၤန့ၣ် ဟဲထီၣ်လီၤနၤ, ဟဲထီၣ်လၢချံကဘီဘျီန့ၣ်နီၤ ကၠီဖိၣ်ဃဲတဲဒၣ်ဒီးဃဲ ဃဲတဲဒၣ်ဒီးကၠီဖိၣ်ဃဲတပျၢ်ဘျီန့ၣ်, ပယိၤတဘိန့ၣ်နီၤ ကွၢ်လီၤဝဲဒၣ်ကၠီဖိၣ်ဃဲမ့ၢ်တဲဝဲဒၣ်ဒ်လဲၣ်န့ၣ်, အါ ခွါဧၢ ပိာ်ယခံနီၤ, ပိာ်ယခံနီၤ, ယဒ့ဖိသ့ၣ်နာ်က့ အဲၣ်ဒိးထံၣ်ဘၣ်နၤက့ၤ တကးဒံးဘၣ်နာ်က့န့ၣ်နီၤ, ယမိၢ်ယပၢ်န့ၣ်နီၤ အဲၣ်ဒိးထံၣ်ဘၣ်နၤက့ၤ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ကွၢ်လီၤပယိၤတဘိန့ၣ် မ့ၢ်တဲဝဲဒၣ် အၢ မ့ၢ်ကၢ်န့ၣ်န့ၣ် ယကပိာ်နခံဒၣ်ဝဲ. ဖဲန့ၣ်နီၤ တဘျီန့ၣ်ဒုး ပယိၤတဘိန့ၣ် ထိၣ်ကဲထီၣ်လၢပယိၤဖးဒိၣ်တဘိဘျီန့ၣ်, ကၠီဖိၣ်ဃဲန့ၣ် တခွ့လီၤလၢအပျိၢ်ခိၣ်န့ၣ် ကၠီဖီဟုတအံၤဝဲဒၣ်ပယိၤတဘိန့ၣ်မးမးန့ၣ်, ဘျီန့ၣ်ပယိၤတဘိန့ၣ် ယူၢ်လီၤထံလီၤနၤ, ယူၤတုၤလီၤလၢပီၣ်လဲၣ်ခံဒးဘျီန့ၣ်နီၤ, ပှၤတုၤလီၤလၢတၢ်လီၢ်တၢ်ကျဲလၢပီၣ်လဲၣ်ခံဒးန့ၣ်နီၤ, ကၠီဖိၣ်ဃဲကွၢ်နၤ ပှၤ တၢ်တတီၤဒုဒီးတၢ်ကပြုၢ်ကပြီၤတၢ်လီၢ်မုာ်တၢ်လံနၤ. ကၠီဖိၣ်ဃဲန့ၣ် လဲၤလီၤတုၤလၢပီၣ်လဲၣ်ခံဒး လဲၤတုၤလၢပယီၤသ့ၣ်တဖၣ်တၢ်လီၢ်တၢ်ကျဲဘျီန့ၣ်နီၤ, ပှၤကၠီဖိၣ်ဃဲကွၢ်ညါပယီၤတဘိဒိၣ်တဘိဒိၣ်နၤ. ဖဲဘျီန့ၣ်နီၤ, တဘျီန့ၣ်န့ၣ် ကၠီဖိၣ်ဃဲလဲၤနုာ်လီၤလၢ တဲဝဲဒၣ်တၢ်လီၢ်တၢ်ကျဲလၢလၢၢ်ပူၤဖးဒိၣ်တပူၤနၤ. တမ့ၢ်လၢဝၢ်လၢလၢၢ်ပူၤဖးဒိၣ်တပူၤဘျီန့ၣ်နီၤ, ပှၤကွၢ်ဘၣ်တဒူၣ်န့ၣ်ဒီး တမ့ၢ်ပယီၤလၢၤဘၣ်နၤ, ကဲထီၣ်လၢပှၤကညီလၢကၠီနၤ. ဖဲန့ၣ်နီၤ ကၠီဖိၣ်ဃဲလဲၤနုာ်လီၤဒၣ်ရဲၣ်န့ၣ်နီၤ, ပှၤတဲဝဲဒၣ်ဘၣ်ဃးလၢပယီၤတဘိဃီလၢဟဲအိၣ်ကၠီဖိၣ်ဃဲတဘိန့ၣ်နီၤ, တၢ်တဘိန့ၣ်န့ၣ် ကဲဝဲဒၣ်လၢအဝဲသ့ၣ်ဘၣ်ဃးလၢထံလါနာ်က့ ကဲဝဲဒၣ်ပှၤခိၣ်အဖိခွါအံၤလီၤဘၣ်န့ၣ်, ကဲဝဲဒၣ်ပယီၤထံလါအခိၣ်အဖိခွါအံၤလီၤဘၣ်န့ၣ်. မ့ၢ်ဘၣ်တဲနီၤ တမ့ၢ်လၢကၠီဖိၣ်ဃဲလဲၤလီၤဘျီန့ၣ်နီၤ, ပှၤပယီၤဖးဒိၣ်အခိၣ်တဘိန့ၣ်ဒုး ကွၢ်လီၤ မ့ၢ်တဲလၢဖါတံၢ်သးပှၢ်န့ၣ်နီၤ ပယီၤအခိၣ်ဖးဒိၣ်တၢ်န့ၣ် ဟဲဃီၤဆူကၠီဖိၣ်ဃဲန့ၣ် တဲဝဲဒၣ်ဒ်လဲၣ်န့ၣ်, ဖိဒိၣ်ခွါဧၢ, ပှၤနခးသ့ယဖိခွါစုဒ့ခံခီန့ၣ်နီၤ, ပှၤကိးညါလၢနတခးသံဒံးဘၣ်, ကိးညါလၢနခးကၢ်စုဒ့ဒံးလီၤနၤ, အဃိန့ၣ်ဒုး ပှၤယဖိခွါန့ၣ်ဒုးကလၤဂ့ၤဒံးနၤ, ဘၣ်ဃးလီၤလၢပှၤကလီကလါဒုးန့ၣ်နီၤ, ခးယဖိယလံၤမ့ၢ်ဂ့ၤ ခးပှၤဒီးချံဒီးဘီန့ၣ်နီၤ ပတဘၣ်နီတမံၤဘၣ်, ခးပတဘံပတဘျ့ဒၣ်လဲာ်နၤန့ၣ် ခးပတဘံသ့ၣ်တဖၣ်န့ၣ် ခးဝဲတနုာ်ဘၣ်နီၤ. ဘၣ်ဆၣ်မ့မ့ၢ်ညီလၢနၤတဂၤဒုး နဖးဆူၣ်ညါန့ၣ်နီၤ, ဒီးနခးချံဆါတခါဒုး ပှၤချံဆါတခါဒုး တမ့ၢ်ချံဆါယိယိဘၣ်နၤ, ချံဆါဝဲန့ၣ် ဘၣ်ဃးလၢဆၢကတီၢ်ခဲန့ၣ် ချံဆါယါန့ၣ်တအိၣ်လၢၤဘၣ်နီၤ, မ့ၢ်ဝဲဒၣ်ပှၤသးပှၢ်လၢပျၢၤ ပှၤသူပှၤပိာ် ပှၤလၢအအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် အချံလီၤတဲဝဲ. အဃိန့ၣ်နီၤ တုၤမ့ၢ်လၢကၠီဖိၣ်ဃဲလဲၤလီၤတုၤဖဲန့ၣ်လီၤန့ၣ် ပှၤဘၣ်တဲပယီၤကစီၤပၤတၢ်န့ၣ် ပယီၤအခိၣ်ဖးဒိၣ်တၢ်န့ၣ်နီၤ, ပှၤထံၣ်ထီၣ်ကၠီဖိၣ်ဃဲလီၤန့ၣ် မ့ၢ်ဘၣ်တဲပယီၤဖးဒိၣ်အခိၣ်တၢ်န့ၣ်နီၤ ကိးန့ၢ်ဝဲဒၣ်ကၠီဖိၣ်ဃဲမူနီၤ, ဒုးအီၣ်ဒုးအီဝဲဒၣ်မူနီၢ်နၤ. ဖဲန့ၣ်ဘျီန့ၣ်နီၤ ပယီၤတဂၤဃီလၢကၠီဖိၣ်ဃဲခးကၢ်စုခံခီတၢ်န့ၣ် အဝဲနာ်က့ၤကိးထီၣ်ဒ့ခွါလီၤတဲဝဲ, က့ၤကိးထီၣ်ဒ့ခွါလွံၢ်ဂၤန့ၣ်, ဟဲထီၣ်လွံၢ်ဂၤန့ၣ်နီၤ ပှၤဒိၣ်ပိာ်ခွါဒုးဂ့ၤဘၣ်ဂ့ၤကဲလွံၢ်ဂၤဒဲးတဲဝဲ, ဒိၣ်ပိာ်ခွါန့ၣ်နီၤ ဖးဒိၣ်ဖးထီလွံၢ်ဂၤဒဲးနၤ, ဟဲဆူကၠီဖိၣ်ဃဲဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ် အဝဲန့ၣ်မ့ၢ်သုဒီပုၢ်ဝဲၢ်ခွါဧါနီၤ. ဖဲန့ၣ်န့ၣ်ဘျီန့ၣ်ဒီး မ့ၢ်ဘၣ်တဲလၢပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲမ့ၢ်နီၤ, ပဝဲမ့ၢ်ပဒီပုၢ်ဝဲၢ်ခွါလီၤနီၤ. လၢအခိၣ်ဖဲန့ၣ်တဂၤန့ၣ် မ့ၢ်ဒၣ်ယပၢ်လီၤနီၤ, ဒီးလၢန့ၣ်ဂၤန့ၣ်မ့ၢ်ယမိၢ်, ဒီးလၢအဝဲဒၣ်န့ၣ် မ့ၢ်ယဒ့မုၣ်သဒါလီၤနီၤ. ဝ့ၢ်ကၠီဖိၣ်ဃဲကွၢ်လီၤဒၣ်ဒီး ပယီၤဒ့မုၣ်သဒါတဂၤဒီး တၢ်ဒိၣ်တၢ်ဂ့ၤတၢ်ဒုး လီၤအဲၣ်လီၤကွံတၢ်ဒုးနီၤ. ကၠီဖိၣ်ဃဲဒွးဒုး ပှၤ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  ပယီၤဒ့မုၣ်သဒါတဂၤဒုး ပယီၤမုၣ်ဖိတဂၤဒုး ပှၤလီၤအဲၣ်တၢ်ခါဒုး အိၣ်ဝဲတသ့အိၣ်ဝဲတဘၣ်လၢၤ ကၠီဖိၣ်ဃဲပၢ်သးတဘၣ်လၢၤဘၣ်တဘျီန့ၣ် စးထီၣ်ဖဲန့ၣ်န့ၣ် ကၠီဖိၣ်ဃဲလဲၤအိၣ်ဖဲန့ၣ်န့ၣ်နီၤ, ပှၤဘၣ်ဃးလၢမ့ၢ်ဘၣ်တဲပယီၤအခိၣ်ဖးဒိၣ်ကစီၤပၤတၢ်န့ၣ်နီၤ ပာ်တ့ၢ်မးလၢကစီၤပၤနီၤ, ပယီၤအခိၣ်ဖးဒိၣ်ကစီၤပၤတၢ်န့ၣ် ကွၢ်လီၤကၠီဖိၣ်ဃဲမဲာ်တဲဝဲဒၣ် ပှၤ သးအဲၣ်ဒိးထံၣ်ဘၣ်နချံဆါနီၤ, နချံဆါတကျါန့ၣ် သးအဲၣ်ဒိးကွၢ်စၢ်ဝါနီၤ. ဖဲမ့ၢ်န့ၣ် ကၠီဖိၣ်ဃဲကွၢ်ဃီနီၤ တဲဝဲဒၣ်တလိၣ်ဘၣ်, နကွၢ်န့ၣ်လီၤ, နအဲၣ်ဒိးဟံးယၤ တဘ့ၣ်ယၤခံဘ့ၣ်ယၤ ယဟ့ၣ်နၤသ့လီၤ. ဘၣ်ဆၣ်မ့မ့ၢ်လၢယချံဆါလၢယကျါဒီး ယဟ့ၣ်နၤတသ့ခဲလၢာ်ဘၣ်မး, ယဟ့ၣ်နၤဒုးန့ၣ် တဘ့ၣ်ခံဘ့ၣ်မး. ပယီၤဖးဒိၣ်ဒီးပယီၤအခိၣ်ကစီၤပၤန့ၣ် တဲဝဲဒၣ်, ဖိဒိၣ်ခွါဧၢ နမ့ၢ်ဟ့ၣ်ယၤတဘ့ၣ်ဒီးဘၣ်လံလိၣ်ဘၣ်, ဟ့ၣ်ယၤတဘ့ၣ်ဘၣ်လီၤ, တလိၣ်ဟ့ၣ်ယၤအါဘၣ်နီၤ. ဖဲန့ၣ်ကၠီဖိၣ်ဃဲထုးထီၣ်ဝဲဒၣ်လၢအညးကတၢၢ်တဘ့ၣ်န့ၣ် ဟ့ၣ်လီၤဝဲဒၣ်ဆူပယီၤဖးဒိၣ်ကစီၤပၤတၢ်န့ၣ်, ပှၤပယီၤကစီၤပၤန့ၣ် သူၣ်ခုသးခုရၣ်တဲဝဲ. ဖဲမ့ၢ်ကၠီဖိၣ်ဃဲန့ၣ်နီၤ, လဲၤအိၣ်ဖဲန့ၣ်တသီခံသီသၢသီလွံၢ်သီဘျီန့ၣ်, ကၠီဖိၣ်ဃဲန့ၣ် လဲၤထံၣ်ကဒါဝဲဒၣ်လၢကစီၤပၤဖိခွါလၢအဝဲၢ်ကိးလၢအဖျီသးတၢ်န့ၣ်နီၤ. တုၤမ့ၢ်လၢကၠီဖိၣ်ဃဲလဲၤထံၣ်ထီၣ်ဝဲဒၣ်ကစီၤပၤဖိခွါလၢအဖျီသးတၢ်န့ၣ်ဘျီန့ၣ်, ပှၤကဲတံၢ်အစုအခီၣ်နီၤ, ပှၤကဲတံၢ်စုအခီၣ်ဒီးမါန့ၣ် ပှၤကဲတံၢ်အစုအခီၣ်နီၤ. ဖဲန့ၣ်န့ၣ် ကၠီဖိၣ်ဃဲလဲၤထံၣ်ချုးဘျီန့ၣ် ပှၤကိးသူကၢ်ရၣ်ကစီၤပၤဖိခွါန့ၣ်ဒီး တဲဝဲဒၣ် အါ ကၠီဖိၣ်ဃဲဧၢ မၤစၢၤက့ၤ, ကၠီဖိၣ်ဃဲဧၢ မၤစၢၤက့ၤနီၤ. ဝံသးစူၤလီၤ နမ့ၢ်တမၤစၢၤဘၣ်ဒီးတညီဘၣ်, တကၠိၢ်ဖိဒီးပယီၤသ့ၣ်တဖၣ်ဒီးကအီၣ်ယၤလီၤ. ပှၤကၠီဖိၣ်ဃဲထံၣ်ထီၣ်တၢ်ကန့ၣ်ဘျီန့ၣ်နီၤ, ကၠီဖိၣ်ဃဲန့ၣ်ဒီး တဲဘၣ်ဝဲဒၣ်ပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲဒၣ် တဘၣ်မၤသံကီတဂ့ၤနီၤ. အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ ယကဟဲအိၣ်က့ၤအီၤဒီး ယကက့ၤဆှၢက့ၤအီၤနီၤ. ဖဲဘျီန့ၣ် ပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲဒၣ်ပှၤ ဘၣ်ဃးလၢကစီၤပၤတဂၤအံၤန့ၣ် အဖိခွါနွံဂၤနီၤ, မ့ၢ်ပှၤသ့ၣ်တဖၣ်လၢသူၣ်အၢသးခံးလီၤ, သူၣ်က့ၣ်သးကါရၣ် တကးဒံးဘၣ်န့ၣ်နီၤ, မ့ၢ်ဟဲမၤအီၣ်ညၣ်မ့ၢ်ဂ့ၤန့ၣ်နီၤ, ပှၤမၤသံမၤဝီညၣ်ဘှဲၣ်လီၤဒီးကသံၣ်ဒီးညၣ်သ့ၣ်တဖၣ်န့ၣ် သံဒီဒူၣ်ဒီထၢတကးဒံးဘၣ်န့ၣ်နီၤ, အီၣ်တလၢအီၣ်တကၠီမၤသံမၤဝီလီၤနၤ. ညၣ်န့ၣ်နီၤ အဲၣ်ဒိးအီၣ်ဝဲလၢဖးဒိၣ်ဖးဒိၣ်လီၤ. ညၣ်ဖိဆံးသ့ၣ်တဖၣ်န့ၣ် မၤသံန့ၣ်တဝဲညါလီၤ. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်န့ၣ် ပတူၢ်တန့ၢ်ဘၣ်. ပှၤမၤသံပဆၣ်ဖိကီၢ်ဖိယါန့ၣ်နီၤ ပတူၢ်တန့ၢ်ဘၣ်. ပယီၤသ့ၣ်တဖၣ်တဲဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် ဖဲလီၤကၠီဖီၣ်ဃဲတဲအီၤနီၤ မ့ၢ်ကန့ၣ်ဟီဒီးဝံသးစူၤန့ၣ်နီၤ နပျၢ်ဘၣ်စၢၤတၢ်ကမၣ်နီၤ. လီၢ်ခံလီၢ်လၢ်န့ၣ် မ့ၢ်ဟဲမၤအီၣ်ညၣ်န့ၣ် မ့ၢ်ဟဲမၤအီၣ်က့ၤညၣ်ဒီး မ့ၢ်ဟဲမၤအီၣ်ဝဲဒ်သိးတၢ်ပာ်ပနီၣ်လီၢ်န့ၣ် နမ့ၢ်ဟ့ၣ်အီၣ်ကန့ၣ်ကန့ၣ်ဒီးတဲအီၤ လီၢ်ခံန့ၣ်တဘၣ်မၤအီၣ်တလၢတၢ်သိၣ်တၢ်သီလၢၤတဂ့ၤနီၤ. မ့ၢ်ဘၣ်တဲန့ၣ်နီၤ ပယီၤဒီပုၢ်ဝဲၢ်ခွါလွံၢ်ဂၤနာ်က့ ပှၢ်တဘျီန့ၣ် သူၣ်ဂ့ၤသးဝါထီၣ်ယ့ၣ်လီၤ. တပိၢ်အါတဲအါလၢၤတၢ်ဘၣ်နီၤ. ဖဲန့ၣ်န့ၣ် တဲဝဲဒၣ်ဖဲ မ့ၢ်ဘၣ်တဲပယီၤသ့ၣ်တဖၣ်အကျါနီၤ ပှၢ်မ့ၢ်ဘၣ်တဲနာ်က့ ပှၤလၢအပာ်လီၤသးလၢအမၢး ပာ်လီၤသးလၢအပ့ၣ်လ့က့ၤ ပာ်လီၤသးလၢ မ့ၢ်ဘၣ်တဲန့ၣ်နီၤ ပှၤလၢအမၢးမၢးအိၣ်ယ့ၣ်တဲဝဲဒၣ်. ဖဲန့ၣ်န့ၣ် ကွၢ်ဒၣ်ကၠီဖီၣ်ဃဲတန့ၢ်ဘၣ်အိၣ်နၤ ဒီးဘၣ်တနံၤန့ၣ်နီၤ ပှၢ်ဘၣ်ဃးလၢပယီၤကစီၤပၤအပျဲၢ်ခိၣ်ဆၢၣ်အိၣ်တဂၤနၤ ကွၢ်ဒၣ်ကၠီဖီၣ်ဃဲတန့ၢ်ဘၣ်နၤ တဲဝဲဒၣ်ဒ်လဲၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ နဟဲလီၤလၢထံလါဝဲန့ၣ် နကဘၣ်ပြၢဒီးယၤနီၤ. နပြၢဒီးယၤ နပြၢယၤမုၢ်နၢၤခီန့ၣ်နီၤ ယကက့ၤထီၣ်ဆှၢဒၣ်ဝဲနၤဆူ ဘၣ်ဃးဆူ အဝဲခိခိၣ်က့ၤတကပၤန့ၣ် က့ၤထီၣ်ဆှၢနၤ. ဘၣ်ဆၣ်နပြၢယၤမုၢ်တနၢၤဘၣ်ဒ်န့ၣ်နီၤ နကဘၣ်ကဲပကုၢ်ဝဲဒၣ်ဖဲလီၤ. ကၠီဖီၣ်ဃဲန့ၣ် ကွၢ်ထီၣ်ဝဲဒၣ်ဒီး အဝဲဒၣ်ကစီၤပၤဖိခွါလွံၢ်ဂၤလၢ မ့ၢ်ဘၣ်တဲပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် ကၠီဖီၣ်ဃဲတဲဝဲနီၤ အလါ ယတအဲၣ်ဒိးပြၢဘၣ်နီၤ ဘၣ်ဃးလၢ ပယီၤဒီပုၢ်ဝဲၢ် အဝဲပယီၤသ့ၣ်တဖၣ်နီၤ မ့ၢ်ပှၤလၢသူၣ်ဂ့ၤသးဝါလီၤ. အဃိန့ၣ်န့ၣ် ယတအဲၣ်ဒိးပြၢဒီးသုဘၣ်နီၤ ဒီးယတအဲၣ်ဒိးမၤဆူးမၤဆါသုက့ၢ်ဘၣ်. ပှၢ်တန့ၢ်ဘၣ်နၤ ဖဲန့ၣ် မ့ၢ်တဲလၢ မ့ၢ်တဲပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် အပၢ်ပျဲၢ်ခိၣ်ဆၢၣ်တဘိန့ၣ်ဒုး ပှၢ်ပယီၤဖးဒိၣ်တဘိန့ၣ်ဒုး အဲၣ်ဒိးစးဝဲဒၣ်ဒီးကၠီဖီၣ်ဃဲလီၤတဘျီန့ၣ် အဲၣ်ဒိးစးဒီးကၠီဖီၣ်ဃဲလီၤဒီး ကၠီဖီၣ်ဃဲဒုးဒွးဒုးဒီးစးဒီးစးယါနၤ. ဖဲန့ၣ်န့ၣ် တဘျီန့ၣ်နီၤ ကစီၤပၤနာ်က့န့ၣ်ဒီး ဘိးဘၣ်သ့ၣ်ညါလီၤနၤ နကွၢ်ဘၣ်ညါပယီၤသ့ၣ်တဖၣ်န့ၣ် နညါနၤ နကွၢ်ညါဒီဒူၣ်ဒီထၢန့ၣ် ထိၣ်ကဲထီၣ်သးလၢပှၤကညီပြးလီၤဖဲန့ၣ်န့ၣ် ပှၤလဲၤဆီလီၤဝဲဒၣ်ဖဲလၢၢ်ဖးဒိၣ်ဝဲဒၣ်တဖျၢၣ်နၤတဲဝဲ လၢၢ်ဖးဒိၣ်တဖျၢၣ်န့ၣ်ဒုး နမ့ၢ်ဘၣ်တဲ န့ၢ်သိးဟံၣ်ဒၢးတဖျၢၣ်န့ၣ် န့ၢ်သိးဒၢးဖးဒိၣ်တဖျၢၣ်န့ၣ် အဃိန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၢ်ထံလါကစီၤပၤတဲဝဲဒၣ် ခးသဲၣ်ဖးမး ခးဒီးချံၣ်န့ၣ် ခးမ့ၢ်သဲၣ်ဖးတဂၤန့ၣ်နီၤ ပှၢ်ဝဲန့ၣ်ဒုး ပကပာ်သုပှၤတဂၤလၢ ပှၤလၢဆူၣ် ပှၤလၢအဖးဆူၣ်တဂၤလီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢကစီၤပၤထံလါ ဘၣ်ဃးလၢ ပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ်ဒုး တဲသကိးတၢ်ဃဲဃဲနၤ ပှၢ်တဲသကိးတၢ်အကျါန့ၣ်နီၤ လၢအကၠီဒိၣ်ကတၢၢ်လၢကၠီဖီၣ်ဃဲခးကၢ်စုဒ့တဂၤန့ၣ်န့ၣ် တဲဝဲဒၣ် ပှၢ်မ့မ့ၢ်လၢ ပှၤခိခိၣ်ဖိတဂၤအံၤဒုး ပှၤခိခိၣ်ခွါတဂၤအံၤဒုး ပှၤဒုးခးချံၣ်ဒုးဆူၣ်လီၤ တမ့ၢ်ယိယိဖိဘၣ် ပှၤအံၤဆူၣ် မ့ၢ်ပပၢ်မ့ၢ်အပျဲၢ်ဖိဧါ မ့ၢ်ခးအီၤကနၢဧါ တနၢဧါ ပှၤအဲၣ်ဒိးထံၣ်ညါ တဲဝဲဒၣ် ပှၤခိးလီၤကွၢ် ပှၤကွၢ်ဒီးတၢ်ပှီၤပှီၤနီၤ တဂၤတဂၤပှၤကွၢ်နၤ ဖဲလီၤန့ၣ် ပှၤလဲၤဟံးန့ၢ်လၢၢ်ဖးဒိၣ်တဖျၢၣ်န့ၢ်သိးဒၢးန့ၣ် ဖဲန့ၣ်ဘျီန့ၣ်နီၤ ဘၣ်ဃးလၢပယီၤကစီၤပၤထံလါအပျဲၢ်ခိၣ်ဆၢၣ်ဒီးခးဆိနၤ ဖ့ၣ်ထီၣ်ချံၣ်ယါ တဲဝဲဒၣ် ဖ့ၣ်ထီၣ်ချံၣ်နီၤ ဖ့ၣ်ညါချံၣ်န့ၣ် ဖ့ၣ်ထီၣ်ချံၣ်န့ၣ် တမ့ၢ်ချံၣ်အပျံၤတမ့ၢ်တဘိလၢၤဘၣ် ချံၣ်တခိၣ်န့ၣ်ဒီးအပျံၤအိၣ်ညါ 14 ဘိန့ၣ်တဲဝဲ ဖ့ၣ်ထီၣ်ညါဝဲ ဖ့ၣ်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 ထီၣ်ညါချံၣ်ဆၣ်န့ၣ် တလၢ 6 နၣ်န့ၣ်တဲဝဲ တလၢနၣ်န့ၣ် ပျၢ်ညါဆွံ တဲဝဲဒၣ် ဘၣ်ညါလၢၢ်တဖျၢၣ်န့ၣ်နီၤ ပီညါတက့ၢ်န့ၣ်တဲဝဲ ပှၢ်ပီတက့ၢ်နၤ တမ့ၢ်တက့ၢ်ဖိဘၣ် က့ၢ်ဖးဒိၣ်ဘၣ်တဖီၣ်ဟုတက့ၢ်န့ၣ်တဲဝဲ ပှၢ်ကၠီဖီၣ်ဃဲကွၢ်တဘျီနီၤ ဖဲန့ၣ်ဘျီကၠီဖီၣ်ဃဲဒုး တၢ်လၢပျၢၤလၢကစၢၤဒၣ် လၢကၠီဖီၣ်ဃဲဖိသၣ်ခါလၢ ဟဲအိၣ်ဒီးဖုဖးဒိၣ်တဂၤန့ၣ်ဒၣ် ကၠီဖီၣ်ဃဲခးလၢၢ်ကပၤဒၣ်လီၤပှီၤဒီဖျၢၣ်ဘၣ်ဒံး မ့ၢ်ဘၣ်တဲလၢၢ်ကပၤလ့ကပၤလီၤပှီၤဒီခီ ဒီခီကစၢၢ်ဒီလူၢ်မးဘိၣ်လီၤပှီၤဒီခီတဲဝဲလ့ကပၤသ့ၣ်တဖၣ်န့ၣ် အဃိန့ၣ်ဒုး မ့ၢ်ဘၣ်ဃးလၢကဒၣ် ကၠီဖီၣ်ဃဲတပာ်နီတမံၤဘၣ်ဒီး ကၠီဖီၣ်ဃဲဖီၣ်ထီၣ်ချံၣ်ဆၣ်နၤတဲဝဲ ဖီၣ်ထီၣ်ချံၣ်ဆၣ်ပှၢ်ပလၢၢ်ဝဲချံၣ်ဆၣ်တဘ့ၣ်လံဧါ တယၢၢ်ဂ့ၤလံဧါ တဂ့ၤဂ့ၤလံဧါနီၤ ဖဲန့ၣ်ဒုးပှၢ်ပှၤမဲာ်ချံကျိၣ်ကၠီပှၤကွၢ်ညါကၠီဖီၣ်ဃဲန့ၣ် ကၠီဖီၣ်ဃဲဖ့ၣ်ထီၣ်ညါချံၣ်ဆၣ်န့ၣ်နီၤ ဖ့ၣ်ထီၣ်ညါန့ၣ်နီၤ ပှၢ်တဲဝဲ ယူညါတဲဝဲဒၣ် ချံၣ်ဘိတဘိန့ၣ်ဒီးဆၣ်ဒီးအပျံၤန့ၣ်နီၤ ယူညါန့ၣ်ကတၢၢ်ကျ့န့ၣ် ပျၢ်တထံၣ်န့ၣ်တဲဝဲဒၣ် လၢၢ်တဖျၢၣ်န့ၣ်လီၤပှီၤ သ့ၣ်ဖးညါခံခီခွါလီၤပှီၤညါ ဖျိဖျါဖျိဖျါဖျိဖျါ ကမူၣ်လီၤညါဖဲန့ၣ်တပူၣ်န့ၣ် ပှၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤထံလၢ်ဖိသ့ၣ်တဖၣ် ပယိၤသ့ၣ်တဖၣ်န့ၣ်နီၤ တဂၤတဂၤတဂၤန့ၣ်နီၤ ပျံၤတၢ်ဖုးတၢ်ပျံၤဝဲဒၣ်ကၠီဖီၣ်ဃဲန့ၣ်လၢကၠီနီၤ အဃိန့ၣ်န့ၣ် ဘၣ်ဃးလၢပယိၤကစီၤပၤထံလၢ်တဂၤန့ၣ် တဲဘၣ်ကၠီဖီၣ်ဃဲန့ၣ် အါ ဖိဒိၣ်ခွါဧၢ ပှၢ်နၤဒုး နဆူၣ်တမီၢ်အံၤဒုး ဘၣ်ဃးလၢထံလၢ်ဒုး ပှၤပြၢနၤတနၢၤနီတဂၤလၢၤဘၣ်. အဃိန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပဝဲသ့ၣ်တဖၣ်န့ၣ်ဒုး ပပျံၤနၤကိးဒံနီၢ်ဂၤဒဲးလီၤ. တကးဒံးဘၣ်န့ၣ်နီၤ ပပၢ်ကဲနၤလီၤနီၤ. ဖဲန့ၣ်န့ၣ် ဘၣ်ဃးလၢပယိၤကစီၤပၤဖိခွါလွံၢ်ဂၤန့ၣ် ဟဲဃီၤဆူကၠီဖီၣ်ဃဲန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, ခွါဧၢနီၤ, ပမ့ၢ်လိၣ်ဘၣ်နတၢ်မၤစၢၤဒုး မုၢ်တနံၤဒုး ပကဘၣ်ကိးထီၣ်နၤက့လီၤ. ဖဲန့ၣ်န့ၣ် ကၠီဖီၣ်ဃဲတဲဝဲတလိၣ်ဘၣ်. ကွၢ်လၢနလိၣ်ဘၣ်တၢ်မၤစၢၤဒ်လဲၣ်တမျိုးလဲၣ်န့ၣ်နီၤ, နကိးထီၣ်ယၤဒီး ယမ့ၢ်အိၣ်ဘူးဒီးနၤန့ၣ် ယကလူၤဒီး ယကမၤစၢၤသုလီၤနီၤ. ဖဲန့ၣ်နာ်က့နီၤ ပယိၤသ့ၣ်တဖၣ်န့ၣ် တဲဘၣ်ကၠီဖီၣ်ဃဲန့ၣ် တလိၣ်ဘၣ်. နဲနာ်က့န့ၣ်နီၤ ဖဲပမၤစၢၤနၤမ့ၢ်သ့အလီၢ်န့ၣ်န့ၣ်နီၤ ကိးထီၣ်ပှၤဒီး ပကလူၤဒီးပကမၤစၢၤနၤလီၤ. ဖဲလီၤန့ၣ် ပယိၤသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ အၢၣ်လီၤဝဲဒၣ်ကၠီဖီၣ်ဃဲန့ၣ်လီၤနီၤ. အၢၣ်လီၤကၠီဖီၣ်ဃဲလၢကမၤစၢၤကၠီဖီၣ်ဃဲန့ၣ်လီၤနီၤ. တဘျီန့ၣ်ဒုး ပှၤပယိၤဒီပုၢ်ဝဲၢ်ခွါကျါတဂၤန့ၣ် တဲဘၣ်ကၠီဖီၣ်ဃဲန့ၣ်, ပှၤခွါဧၢနီၤ, အဲၣ်ဒိးပိာ်နခံလီၤ. ဒ်သိးနမ့ၢ်က့ၤထီၣ်လၢခိခိၣ်နၤ ယအဲၣ်ဒိးပိာ်နခံနီၤ. အဃိန့ၣ်ဒုး နမ့ၢ်အိၣ်ဒီးကစီၤပၤ, နမ့ၢ်အိၣ်ဖဲကစီၤပၤဝ့ၢ်ပူၤဒုး ယတအဲၣ်ဒိးပိာ်နခံဘၣ် ဘၣ်ဆၣ် နမ့မ့ၢ်လဲၤလၢတၢ်လီၢ်လၢအဂုၤအဂၤ နမ့ၢ်အိၣ်ဆိးလၢတၢ်လီၢ်လၢအဂုၤအဂၤဒုးန့ၣ်နီၤ ယအဲၣ်ဒိးပိာ်နခံလီၤ. ကၠီဖီၣ်ဃဲတဲအီၤဒ်လဲၣ်န့ၣ်နီၤ အိၣ်ခိးဒံးနီၤ, တၢ်ဆၢကတီၢ်တတုၤဒံးဘၣ်. တၢ်ဆၢကတီၢ်မ့ၢ်တုၤန့ၣ်နီၤ ယကယၢၤထီၣ်သုမံၤဒီး ယကကိးထီၣ်သုဒီး သုမ့ၢ်အဲၣ်ဒိးဟးပိာ်ယခံန့ၣ်နီၤ သုပိာ်ယခံသ့လီၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲနီၤ ဘၣ်ဃးလၢကစီၤပၤထံလာ်လၢပယိၤကစီၤပၤထံလာ်ဖိမုၣ်တဒါတဂၤန့ၣ်နီၤ, ပှၤ ကွၢ်ထီၣ်ဝဲဒၣ်ပၢ်မဲာ်တဲဝဲဒၣ်ပၢ်ဧၢနီၤ, ပှၤမ့ၢ်ဘၣ်ဃးလၢပှၤခိခိၣ်ခွါတဂၤဒုးပၢ်ဧၢနီၤ, ပှၤဒုးမ့ၢ်က့ၤဒုးပှၤနၤ, မံမီၢ်ညီ မံမီၢ်ထွဲညီခံတဘျုးနံၣ်တဘျုးလါညါ မ့ၢ်ပှၤတဂၤဒုး, ကၠီဖီၣ်ဃဲကနၢ်ဟူချုးနၤဧၢ တဲဝဲတဘျီန့ၣ်, ကၠီဖီၣ်ဃဲနၢ်ကွၢ်ကစီၤပၤထံလာ်ဘၣ်ဃးလၢပယိၤအဖိမုၣ်တဂၤန့ၣ် ကွၢ်ဝဲဂ့ၤလံဒီး, ဘၣ်သူၣ်ဘၣ်သးဝဲတကဲလၢၤဘၣ်လံ ဘၣ်ဃးလၢ ကၠီဖီၣ်ဃဲန့ၣ်နီၤ. ဖဲန့ၣ်ကၠီဖီၣ်ဃဲန့ၣ် ကွၢ်ဃီၤဝဲဒၣ်ကစီၤဘၣ်ဃးလၢပယိၤကစီၤပၤထံလာ်ဖိမုၣ်တဒါန့ၣ် ကွၢ်ဝဲဃဲဃဲနံၤမိၢ်လံမိၢ်လံနီၤ. ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲ ဘၣ်ဃးလၢကစီၤပၤထံလာ် ပယိၤကစီၤပၤထံလာ်တဂၤန့ၣ်နီၤ, တဲဘၣ်ဖိမုၣ်န့ၣ် ဖိမုၣ်ဧၢနီၤ, အိၣ်ခိးကနၣ်ဒံးပၢ်တဲ, ဘၣ်ဃးလၢပှၤခိခိၣ်ခွါန့ၣ်နီၤ, နတဘၣ်နာ်အီၤခဲလၢာ်တဂ့ၤ, ဒီးမ့ၢ်ဘၣ်တဲန့ၣ်နီၤ အါတက့ၢ်လၢပှၤသူၣ်က့သးကါလီၤနီၤ. အဃိန့ၣ်န့ၣ် နမ့ၢ်လဲၤထီၣ်လၢခိခိၣ်တပှၢ်တၢၢ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒုး တမ့ၢ်လၢပှၤသူၣ်ဂ့ၤသးဝါဘၣ်, ဒီးအသီတမံၤနာ်က့န့ၣ်နီၤ, ပကဘၣ်စးကွၢ်အီၤမး, ဒီးမ့ၢ်အဝဲန့ၣ်မး မ့ၢ်ဘၣ်သူၣ်ဘၣ်သးကီလၢနၤ ဒီးကွၢ်နၤကဂ့ၤကီဧါပၢ်တဲ, အဃိန့ၣ်န့ၣ် အိၣ်ခိးကနၣ်ကကွၢ်တၢ်မုၢ်ချုးမတၤနီၤပၢ်တဲ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်တဒါန့ၣ်ဒုး အိၣ်ဃိဒိနီၤ, ကွၢ်ဟုကၠီဖီၣ်ဃဲတဘျီတဘျီ ကၠီဖီၣ်ဃဲတဲဒ့မုၣ်နီၤ, ကၠီအဲၣ်ဒိးဟဲဟးအိၣ်ကိးနၤတဘျီဒံးက့ၤနၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤဃီၤဆူ ဘၣ်ဃးလၢ အဝဲပယိၤကစီၤပၤထံလာ်တဂၤန့ၣ် အဖိမုၣ်န့ၣ် တဲဝဲဒ့မုၣ်ဧၢနီၤ, ကၠီဒုး ကၠီထံၣ်ဘၣ်နၤထံၣ်ဃီဒုး ကၠီပှၢ် ကၠီတဲညီနၤ ကၠီတဲတသ့တဲတဘၣ်လၢၤဘၣ်, ကၠီကွၢ်နီၤ, ဘၣ်ဃးလၢခိခိၣ်န့ၣ် ပှၤပိာ်မုၣ်ဂ့ၤဒ်သိးနၤန့ၣ် ကၠီတထံၣ်ဘၣ်နီတဂၤဘၣ်နီၤ. အဃိန့ၣ်ဒုး ပှၢ်တၢ်နံၤညါဒုး ကၠီမ့ၢ်က့ၤထီၣ်နၤဒုး ကၠီက့ၤမံတန့ၢ်လၢၤက့ၤဘၣ်, မ့ၢ်ကၠီဒုး ကၠီဆိကမိၣ်ထွဲက့ၤနခံဒုး မံတန့ၢ်လၢၤဘၣ် တဘျီညါဒုး. ဖဲန့ၣ်ဘျီန့ၣ်နီၤ ကစီၤပၤထံလာ်ဖိမုၣ်တဲအီၤနီၤ, နမ့ၢ်က့ၤထီၣ်န့ၣ်နီၤ သးပ့ၤနီၣ်ကီးယၤတဂ့ၤနီၤ. ပှၢ်ကၠီဖီၣ်ဃဲတဲ သးပ့ၤနီၣ်နၤန့ၢ်ဘၣ်နီၤ, တစိၤသးဒုးသးပ့ၤနီၣ်နၤတန့ၢ်လၢၤဘၣ်. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢပယိၤကစီၤပၤထံလာ်ဖိမုၣ်န့ၣ်ဒီး ကၠီဖီၣ်ဃဲန့ၣ် တဲသကိးတၢ်ခံဂၤန့ၣ်နီၤ, ဘၣ်တဲအၢၣ်လီၤအီလီၤလိာ်သးက့ၤလၢကျီလၢကျါန့ၣ်နီၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲတဲ ပှၢ်ဒ့မုၣ် တုၤချုးလၢကၠီလီၤဖးဒီးနၤဘၣ်ဒုး ကၠီကနၢမူနၤတထံၣ်နီၤ. ဖဲန့ၣ်ဘျီဒီး ကၠီဖီၣ်ဃဲန့ၣ်နီၤ ဒွးကနၢမူဝဲဒၣ် အဝဲပယိၤကစီၤပၤဖိမုၣ်တဒါတဂၤန့ၣ် ခိၣ်အမဲာ်သၣ်ကဘီပာ်တထံၣ်လၢသးကနၢမူဒီး အကၠီလွံၢ်ဂၤန့ၣ် ဟဲပၢၢ်ထီၣ်နၤ. လၢအကၠီလွံၢ်ဂၤန့ၣ် ပၢၢ်ထီၣ်ထံဃီလီၤဒီး အကၠီလွံၢ်ဂၤန့ၣ် နာ်က့ပှၢ်တဲဒီးအၢဒီး အဝဲခွါ ဒီးမ့ၢ်ကၢန့ၣ်ဒီး နမ့ၢ်နၢမူဒီးနၢမူန့ၣ်လိၣ်ဧါ. ဖဲန့ၣ်ကၠီဖီၣ်ဃဲနၢမူတုၤလီၤညီစွါတထံၣ်ဖဲန့ၣ်. ဖဲန့ၣ်ဘျီန့ၣ်နီၤ တဲဝဲဒၣ်ဖဲန့ၣ်န့ၣ် တုၤမ့ၢ်ဖဲန့ၣ်ဝံၤဘျီန့ၣ်နီၤ ကစီၤပၤဘၣ်ဃးလၢ ပယိၤကစီၤပၤထံလာ်ဖိခွါလွံၢ်ဂၤန့ၣ်န့ၣ် ပှၢ်ဆှၢထီၣ်ဝဲဒၣ်ကၠီဖီၣ်ဃဲန့ၣ်လီၤ. တကးဒံးဘၣ်န့ၣ် ဆှၢထီၣ်ဝဲဒၣ်ဒီးကစီၤပၤဖိခွါဝဲၢ်ကိးတဂၤန့ၣ်ဒီးအမါတဂၤန့ၣ် က့ၤထီၣ်ဆှၢဝဲနီၤ. တဘျီန့ၣ် ကၠီဖီၣ်ဃဲက့ၤထီၣ်တုၤလၢကဘီဘျီန့ၣ် က့ၤဆှၢက့ၤဝဲဒၣ်ဖဲန့ၣ် ကစီၤပၤဖိခွါသ့ၣ်တဖၣ်န့ၣ် ဒီးအမါန့ၣ် ကစီၤပၤဖိခွါဒီးအမါန့ၣ်နီၤ က့ၤဆှၢဒၣ်ဆူခိခိၣ်ဘျီန့ၣ် ပှၢ်ကၠီဖီၣ်ဃဲတအိၣ်တသ့လၢၤဘၣ်တဘျီန့ၣ် အိၣ်လၢကစီၤပၤနူၢ်ပူၤစီၤပူၤတမုာ်လၢၤဘၣ်တဘျီန့ၣ်. ဖဲန့ၣ်န့ၣ် ကၠီဖီၣ်ဃဲနီၤနီၤ ပှၢ်တဲဘၣ်ကစီၤပၤသ့ၣ်တဖၣ်န့ၣ် ပှၢ်အိၣ်ဒီးသုဘျဲလံနီၤ. တဘျီန့ၣ်ဒုး ကၢထီၣ်ခံကဟးလၢကစၢ်ကျီကစၢ်ကျါလီၤ မၤဘူးယၤလၢၤတဂ့ၤ. အိၣ်လၢသုကစၢ်ကျီကစၢ်ကျါန့ၣ် ကၠီဖီၣ်ဃဲဖျဲလီၤပြးနၤ. ဖဲဘျီန့ၣ်နီၤ ကစီၤပၤတဲဝဲဒၣ်ဒီး ဖီၣ်ဃဲဒီး နမ့ၢ်အိၣ်ဒီးနကလဲၤအိၣ်ဖဲလဲၣ် ပကတ့နၤဟံၣ် ပကတ့နၤဃီက့ၤ, ပကတ့နၤတၢ်လီၢ်တၢ်ကျဲမူနီၢ်က့ ခီဖျိလၢနမၤဘၣ်ပှၤလၢတၢ်ဂ့ၤအါမးက့ဒီး ဖဲလီၤန့ၣ် ကၠီဖီၣ်ဃဲတဲ ယမ့ၢ်လဲၤအိၣ်န့ၣ်နီၤ ယအဲၣ်ဒိးလဲၤအိၣ်ဝဲဒၣ်လၢထံပီၣ်လဲၣ်ဒ့ကျံၤကျီ ဘၣ်ဃးလၢအိၣ်ဒီးဃီၤထူၣ်သ့ၣ်တဖၣ်အါအါတၢ်လီၢ်န့ၣ်, ဖဲတၢ်လီၢ်လၢပှၤကညီတအိၣ်နီတဂၤဘၣ်အလီၢ်န့ၣ်န့ၣ် ယအဲၣ်ဒိးလဲၤအိၣ်ဖဲန့ၣ်လီၤ. ဒီးသုမ့ၢ်သူၣ်ကညီၤသးကညီၤဒီး ဟ့ၣ်ကီးယၤဒီးချံဖိတဘ့ၣ်နီၤ. ဖဲမ့ၢ်န့ၣ်နီၤ ကစီၤပၤတၢ်မ့ၢ်ယၤ, ကစီၤပၤတဒူၣ်န့ၣ်ဒီးအဖိခွါနွံဂၤန့ၣ်နီၤ တဘျီန့ၣ်ဒုးတၢ် ပှၢ်တဂၤဃီလၢ ကစီၤပၤဖိခွါလၢအဖျီသးတဂၤန့ၣ်န့ၣ် တုၤမ့ၢ်လၢဖိၣ်ဃဲမၤပူၤဖျဲးက့ၤအီၤဘျီန့ၣ်နီၤ အဝဲဒၣ်န့ၣ်ဒုး ပှၢ်အဲၣ်ဘၣ်ဖိၣ်ဃဲတဲာ်, တဲဝဲဒၣ်လဲၤတ့န့ၢ်ဝဲဒၣ်ဖိၣ်ဃဲဟံၣ်န့ၣ်နီၤ တ့န့ၢ်ဝဲညါလၢဂ့ၤဂ့ၤဝါဝါန့ၣ် တဲဝဲဒၣ် တကးဒံးဘၣ်န့ၣ်နီၤ ဘၣ်ဃးလၢတၢ်အီၣ်တၢ်အီန့ၣ်နီၤ လဲၤဆှၢပာ်ဃာ်န့ၢ်ကၠီဖီၣ်ဃဲန့ၣ်မူနီၤ တၢ်သူတၢ်သၣ်မ့ၢ်တၢ်အီၣ်တၢ်ဝံၣ်တၢ်ဆၢန့ၣ်နီၤ ကတဲာ်ကတီၤန့ၢ်ကၠီဖီၣ်ဃဲမူနီၤ. တကးဒံးဘၣ်န့ၣ် ဟ့ၣ်လီၤကၠီဖီၣ်ဃဲဒီးချံဖးဒိၣ်တဘ့ၣ်ကဘီဖိတဘ့ၣ်တဲဝဲ. ပှၢ်တဘျီန့ၣ်နီၤ ကၠီဖီၣ်ဃဲအိၣ်ဃဲဖဲန့ၣ် တသီၣ်တသဲလၢၤဘၣ်. ကိးဘျီကိးဘျီကိးနံၤကိးနံၤန့ၣ်နီၤ ကၠီဖီၣ်ဃဲအိၣ်န့ၣ်ဒီးတၢ်ဆိကမိၣ်န့ၣ်ဒုး ပှၢ် အိၣ်အတၢ်ဆိကမိၣ်အိၣ်လီၤလၢပယိၤဖိမုၣ်တဒါတဂၤန့ၣ်လီၤနီၤ. အဝဲန့ၣ်ကိးမုၢ်နံၤမံနာ်က့မံ ပှၢ်မံဖုးမံဖုးက့ၤလီၤတဘျီန့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤဒၣ်လၢ တဲဝဲဒၣ်လဲၤလၢ ပယိၤသ့ၣ်တဖၣ်န့ၣ် အအိၣ်တၢ်လီၢ်တတီၤန့ၣ် ကၠီဖီၣ်ဃဲလဲၤဒိးဒီးချံတဘ့ၣ်လီၤန့ၣ် ကိးထီၣ်ဒီးလံနီၤ လဲၤကိးထီၣ်ဒီး ဒီပုၢ်ဝဲၢ်ခွါလွံၢ်ဂၤဧၢနီၤ, အဲၣ်ဒိးဟဲဟးအိၣ်ကိးသုက့ၤနီၤ. ဖဲန့ၣ်ဘျီဒီး တဲဝဲဒၣ်ဖဲန့ၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် ဟဲပၢၢ်ထီၣ်လီၤနီၤ. ဟဲပၢၢ်ထီၣ်ဘျီဒီး ကၠီဖီၣ်ဃဲဟဲထီၣ်လၢကၠီဖီၣ်ဃဲချံပူၤနီၤ. ကၠီဖီၣ်ဃဲတဲအီၤနီၤ တဘျီညါဒုးယချံအိၣ်လံ ယဟံၣ်အိၣ်လၢသီလံနီၤ. အဃိန့ၣ်ဒီး ပှၤတ့န့ၢ်ဒီးယဟံၣ်ယဃီလီၤတံၢ်လီၤဆဲးမူနီၢ်လံ သုမ့ၢ်အဲၣ်ဒိးလဲၤအိၣ်ကိးယၤန့ၣ် သုလဲၤအိၣ်ကိးယၤသ့လီၤနီၤ. ကန့ၣ်ဘျီန့ၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ တဲဝဲတဘျီန့ၣ် လဲၤအိၣ်ကိးကၠီဖီၣ်ဃဲမးမးနီၤ. ကိးနံၤကိးနံၤ လဲၤအိၣ်ကိးကၠီဖီၣ်ဃဲဃဲဃဲ ဘၣ်ဆၣ်သနာ်က့ တဲဝဲဒၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ ကစီၤပၤဖိခွါမ့ၢ်ဂ့ၤ ကစီၤပၤမ့ၢ်ဂ့ၤ တဲဝဲဒၣ် တုၤမ့ၢ်လၢတ့နီၣ်ကဲန့ၢ်ကၠီဖီၣ်ဃဲဟံၣ်ယါန့ၣ်ဝံၤလီၢ်ခံန့ၣ်နီၤ စးထီၣ်ဖဲလီၤန့ၣ် ကစီၤပၤတဂၤန့ၣ်နီၤ ပှၢ်တၢ်သူၣ်အၢတၢ်သးခံး တၢ်သူၣ်တမုာ်သးတမုာ်န့ၣ် အိၣ်ထီၣ်လၢအသးပူၤလီၤ. တဘျီန့ၣ် တဲဘၣ်ဖိခွါသ့ၣ်တဖၣ်န့ၣ်နီၤ တဲဖိခွါသ့ၣ်ဧၢနီၤ, သုပီတံၢ်ပီခွါညါတဘၢဘၢ သုပီခွါအိၣ်ညါနွံဂၤညါ, ဘၣ်မနုၤဃိလၢကၠီဖီၣ်ဃဲတဂၤန့ၣ် သုမၤသံအီၤတဘူၣ် သုမၤတန့ၢ် သုမၤတနၢၤဘၣ်လဲၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲကစီၤပၤတဂၤန့ၣ်ဒုးပှၢ် အဝဲဒၣ်န့ၣ် ဃုဝဲဒၣ်ပျဲၢ်ဖိန့ၣ် တဲဝဲဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ တကးဒံးဘၣ်ပှၤလၢအထိၣ်တၢ်ဒွးတၢ်သ့ ပှၤလၢဝံဧိၤမီၢ်ဧိၤသ့ၣ်တဖၣ်န့ၣ်နီၤ ကစီၤပၤန့ၣ် ဘိးဘၣ်သ့ၣ်ညါလီၤဝံသ့ၣ်တဖၣ်န့ၣ် လၢကဟဲဆူအအိၣ်ပီပီနီၤ. ဖဲန့ၣ်ဝံသ့ၣ်တဖၣ်န့ၣ် ဟဲညါမျိုးမျိုးနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ကစီၤပၤန့ၣ်နီၤ တဲဝဲဒၣ်ဒ်လဲၣ်န့ၣ်, ဖိၣ်ဃဲတဂၤအံၤန့ၣ်နီၤ ဒ်သိးကသံအဂီၢ်န့ၣ် ပကဘၣ်ကူၣ်သံယါလဲၣ်န့ၣ်, ဒ်သိးပအဲၣ်ဒိးမၤသံအီၤလီၤ. ဘၣ်မနုၤဃိလဲၣ်န့ၣ် ဒ်သိးပကူၣ်သံအီၤကန့ၢ်အဂီၢ်န့ၣ် ပကဘၣ်မၤဒ်လဲၣ်နီၤ. ပှၤဝံသ့ၣ်တဖၣ်န့ၣ်ဒုးဟဲမျိုးမျိုးနီၤ. မ့ၢ်ဘၣ်တဲတနီၤဒုးတဲဝဲဒၣ်အၢဒီး နလဲၤဖီၣ်တံၢ်အီၤဒီဖှဲးဒီး နမၤသံအီၤဒီးသံလီၤဧါ, တမ့ၢ်ပှၤလီၤတိၢ်လီၤဆီဘၣ်. ဒီးနမၤသံအီၤညီညီလီၤ ဖိၣ်ဃဲတဂၤ, နဘုၣ်အီၤလၢတၢ်အီၣ်တၢ်အီကျါန့ၣ်နီၤ ဖိၣ်ဃဲတဂၤသံလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကစီၤပၤန့ၣ်ဒုးပှၢ် တမ့ၢ်လၢဝံဧိၤမီၢ်အပျဲၢ်ဖိဝံကျါန့ၣ် ဟဲတဲထီၣ်ကၠီတၢ်တဂၤတဂၤ ဘၣ်ဆၣ်နာ်က့လီၤဆီလၢအကျါတဂၤန့ၣ် တဲဝဲဒၣ် ကစၢ်စီၤပၤဧၢနီၤ, ဘၣ်ဃးလၢဖိၣ်ဃဲတဂၤအံၤဒုး နမ့ၢ်မၤသံအီၤဒုးနီၤ, မ့မ့ၢ်လၢသုဂီၢ်သုမ့ၢ်ဆိကမိၣ်လၢအညီဒုးန့ၣ်နီၤ, မ့မ့ၢ်လၢယဂီၢ်ဒုးတညီဘၣ်. ဒီးနမၤသံအီၤဒုး မ့ၢ်သံတဘျီဃီဒုးဂ့ၤဝဲ, မ့ၢ်တသံဘၣ်ဒုးန့ၣ်နီၤ, ပှၤမ့ၢ်သုခူသုဝ့ၢ်တဖျၢၣ်ဒုး လီၤပှီၤလၢကၠီ ဒီးတကးဒံးဘၣ်န့ၣ်နီၤ တဘၣ်မၤတဂ့ၤ. အိၣ်ဒၣ်ဝဲလၢအလီၢ်မ့ၢ်သ့မ့ၢ်ဘၣ်န့ၣ် အိၣ်ဒၣ်ဝဲကွၢ်ကစၢၢ်အီၤဒ်အံၤန့ၣ်ဘၣ်လီၤနီၤ. တမ့ၢ်လၢမၤဆူးမၤဆါသုဘၣ်, ဒီးတမ့ၢ်လၢကမၤအၢမၤသီသုဘၣ်နီၤ. ပှၤကစီၤပၤတဂၤဒုး တမ့ၢ်လၢနၢ်ဟူထီၣ်ဝံတဂၤန့ၣ် တဲကၠီၤတၢ်ကန့ၣ်တဘျီလီၤနီၤ. ဝံလၢအဂၤန့ၣ် ကအိၣ်ပှၤညီလၢအကယၤန့ၣ် တဲဝဲဒၣ်လၢ နမ့ၢ်မၤသံဖိၣ်ဃဲတဂၤန့ၣ် ညီညီကန့ၣ်လဲၤလဲၤလီၤ. နမၤသံညီညီလီၤ. ပှၤဘၣ်ဆၣ်နာ်က့ဝံလၢအလီၤဆီအကျါတဂၤန့ၣ်နီၤ တမ့ၢ်လၢ ကစီၤပၤနၢ်ဟူလၢဝံတဂၤတဲတၢ်ယါန့ၣ်ဘျီန့ၣ်နီၤ ကစီၤပၤန့ၣ်တဲဘၣ်ခံဂၤပှၤန့ၣ်, ဝံတဂၤအံၤန့ၣ် မၤသံကွံာ်. ပှၤတဲဒၣ်န့ၣ်နီၤ ဘၣ်အသူၣ်ဘၣ်အသးတမုာ်ဘၣ် မၤသံကွံာ်နၤ. ဖဲဘျီန့ၣ်ဒီး မ့ၢ်ဘၣ်တဲနီၤ တၢ်ကစီၤပၤ တုၤမ့ၢ်တၢ်ကလုၢ်လီၤလၢတဲလၢ မၤသံကွံာ်ဝံတဂၤဘျီဒီး ပှၤမၤသံကွံာ်ဝံတဂၤန့ၣ်, ပှၤမၤသံဝံၤဝံၤလီၤန့ၣ်နီၤ ပှၤကစီၤပၤဖိခွါနွံဂၤန့ၣ်န့ၣ်, ပှၤအပၢ်တဲအီၤလၢ နကဘၣ်လဲၤမၤသံကၠီဖိၣ်ဃဲလီၤနီၤ. ဖဲန့ၣ်ကစီၤပၤဖိခွါနွံဂၤနာ်က့ ကူၣ်ထီၣ်တၢ်အၢတၢ်သီလီၤတဘျီန့ၣ်, မၤထီၣ်ဝဲဒၣ်ဒီးတၢ်မၤတဲန့ၣ်နီၤ တၢ်အီၣ်တၢ်အီကျါန့ၣ် မၤဒီးတၢ်စုၣ်တၢ်ပျၢ်ဒ်သိးလၢကကူၣ်ဘုၣ်သံဝဲဒၣ်ကၠီဖိၣ်ဃဲတဂၤအဂီၢ်န့ၣ်လီၤနီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် ပှၤကစီၤပၤဖိခွါနွံဂၤန့ၣ် လဲၤဒီးဒီးချံဒီးဘီလဲၤဝဲဒၣ်လၢကၠီဖီၣ်ဃဲအဟံၣ်ခီၣ်ထံးန့ၣ် တဲဘၣ်ကၠီဖီၣ်ဃဲလၢ အီနီၤ ပဟဲဆှၢဒီးနၤတၢ်အီၣ်တၢ်အီတၢ်ဝံတၢ်ဆၢသ့ၣ်တဖၣ်လီၤ. ဘၣ်ဆၣ်သနာ်က့နီၤ ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး လီၤဂာ်လၢနီၤ မဲာ်တမုာ်နါတမုာ်ဘၣ်. လီၤဂာ်လၢကွၢ်ကၠီဖီၣ်ဃဲန့ၣ် ကိးဘျီကိးဘျီ ကၠီဖီၣ်ဃဲကွၢ်န့ၣ်နီၤ ပှၤကစီၤပၤဖိခွါသ့ၣ်တဖၣ်ဟဲနီၤ သူၣ်ဖှံသးညီ မဲာ်နံၤမဲာ်အ့ ဒ်သိးသူၣ်မုာ်သးမုာ်သူၣ်မံသးမံနီၤ. ဘၣ်ဆၣ်စးထီၣ်တၢ်တနံၤညါန့ၣ်န့ၣ်နီၤ ကၠီဖီၣ်ဃဲကွၢ်န့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် အမဲာ်သၣ်န့ၣ်နီၤ မၤသးအိၣ်လၢအုၣ်လၢအုၣ်တနီၤ မၤသးဒ်သိးခုၣ်မှဲခုၣ်မှဲမၤသး လီၤဂာ်ဒ်သိးလၢပှၤပာ်သးတသ့တဘၣ်ဘၣ်န့ၣ် အိၣ်တမျိုးနီၤ. စးထီၣ်ဖဲန့ၣ် ပှၤဟဲစၢၤထီၣ်န့ၢ်ကၠီဖီၣ်ဃဲတၢ်အီၣ်သ့ၣ်တဖၣ်န့ၣ် ဒီဒူၣ်ဖဲန့ၣ်န့ၣ်နီၤ ကၠီဖီၣ်ဃဲနၤ ကွၢ်လီၤဝဲဒၣ်ကစီၤပၤဖိခွါထီၣ်န့ၣ် မ့ၢ်တဲဝဲဒၣ် က့ၤကၠီၣ်က့ၤသုတၢ်အီၣ်သ့ၣ်တဖၣ်န့ၣ်ခဲလၢာ်န့ၣ် ယတအဲၣ်ဒိးအီၣ်သုတၢ်အီၣ်နီတမံၤလၢၤဘၣ်. ဘုဘ့ၣ်ဟုသးန့ၣ် ဟဲဆှၢနီတမံၤလၢၤတဂ့ၤ တအဲၣ်ဒိးအီၣ်ဘၣ်. ကၠီဖီၣ်ဃဲတၢၤလီၤဒီးဘုဘ့ၣ်ဟုသးဒီးတၢ်အီၣ်တၢ်အီမ့ၢ်တၢ်သူတၢ်သၣ်မတၤဒုးယါလဲၣ်န့ၣ် ကၠီဖီၣ်ဃဲတၢၤလီၤဝံၤလၢကၠီ ကၠီဖီၣ်ဃဲတဲတအီၣ်ဘၣ် တအဲၣ်ဒိးအီၣ်ဘၣ်. ယတအီၣ်ဘၣ်တလိၣ်ဘၣ်. ယကအီပီၣ်လဲၣ်ထံလီၤ ဟီဖျဲၣ်ဟီဟီသ့ၣ် ကအီပီၣ်လဲၣ်ထံဒီး ယကအီတုၤလၢယသံဝံၤလီၤနၤ. ကၠီဖီၣ်ဃဲတဲဒၣ်ဘျီန့ၣ်နီၤ ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး ကွၢ်ဒီးကၠီဖီၣ်ဃဲဂၤဘျးဂၤဘျးတသီၣ်နီတဂၤလၢၤဘၣ်. ဘှ့ၣ်လၢကၠီပျံၤတၢ်တနီၤပျံၤတၢ်လီၤတဲဝဲ. မ့မ့ၢ်လၢဖိကစီၤပၤဖိခွါဝဲၢ်ကိးဒၣ်န့ၣ်ဒုး စုတနီၤခီၣ်တနီၤထီၣ်လံဒီးတဘျီန့ၣ် ပျံၤထီၣ်ဒၣ်လံနၤ. ဖဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး လူလီၤဝံၤတၢ်အီၣ်တၢ်အီသ့ၣ်တဖၣ်န့ၣ် ဆူပီၣ်လဲၣ်ပူၤန့ၣ်လၢကၠီနၤ. အဃိန့ၣ်ဒီးကၠီဖီၣ်ဃဲတဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် က့ၤလၢကၠီ က့ၤဘျီန့ၣ်နီၤ က့ၤတဲဘၣ်ပၢ်န့ၣ် ပၢ်ဧၢ, ပှၤမ့ၢ်ဖိၣ်ဃဲဒုး ပမၤတန့ၢ်ဘၣ်. တုၤမ့ၢ်လၢထံၣ်ထီၣ်ပှၤတၢ်ဒီးတဲပှၤလၢပတအီၣ်သုအသးတအီၣ်ပတၢ်အီၣ်တၢ်အီလၢၤဘၣ်. ဒီးကစီၤပၤန့ၣ် ကွၢ်လၢဖိရဲၣ်န့ၣ် မ့ၢ်တလိၣ်ဘၣ်. နဆိကမိၣ်လၢဖိၣ်ဃဲတၢ်န့ၣ် နဆိကမိၣ်လၢတအီၣ်ဘၣ်တၢ်ဘၣ်ယံာ်လီၤ နဆိကမိၣ်လၢအတသံဘၣ်န့ၣ် အကသံလီၤ လိၣ်နကိၢ်တၢ်လၢအဂီၢ်တဂ့ၤ. တနွံခံနွံန့ၣ် နလဲၤကွၢ်န့ၣ် ဖိၣ်ဃဲကဘၣ်နၢအုၣ်တဲဝဲ. ဖဲလီၤန့ၣ် ကစီၤပၤဒွးန့ၣ်မး ဒီးပှၤဘၣ်ခိးဖဲန့ၣ် ကစီၤပၤဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ခိးတနွံခံနွံ တၢ်ကၠီဖီၣ်ဃဲတၢ်တအီၣ်ဘၣ်မံၤဘၣ်နာ်က့တလိၣ် နၢထီၣ်ဝဲဒၣ်အဖီလၢတဲဝဲဒၣ် လၢဖုဖးဒိၣ်လၢညါက ဖုသးပှၢ်လၢဖုဖးဒိၣ်တၢ်န့ၣ်နီၤ ဟ့ၣ်အီၤဝဲဒၣ်ဖီတဲဝဲဒၣ်ဖီလၢ အဖီဝဲဒၣ်အလွဲၢ်ဝဲဒၣ် 27 ကလုာ် အဝဲအဖီတခါန့ၣ်မး. ဖဲန့ၣ် ကၠီဖီၣ်ဃဲမ့ၢ်နၢထီၣ်ဘၣ်တထံၣ်န့ၣ်နီၤ ကၠီဖီၣ်ဃဲန့ၣ် တအီၣ်ဘၣ်မံၤဘၣ်ဒီနွံဒီလါန့ၣ် ကၠီဖီၣ်ဃဲ တလိၣ်ကိၢ်ဘၣ်နီၤ အိၣ်မူသ့လီၤ. ဒ်သိးဟုဖၢပှဲၤလီၤမး. ဖဲန့ၣ်ဆၢကတီၢ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤသ့ၣ်တဖၣ်န့ၣ် ဒုးကူၣ်ဝဲဒၣ်ကၠီဖီၣ်ဃဲန့ၣ် ကလုာ်ကလုာ်နၤ ကူၣ်ဝဲတန့ၢ်လၢၤဘၣ်. ကူၣ်ဝဲတန့ၢ်လၢၤဘၣ် ကၠီဖီၣ်ဃဲတဘျီန့ၣ် ကၠီဖီၣ်ဃဲလဲၤဆူကစီၤပၤအအိၣ်န့ၣ် တဲဝဲဒၣ် ကစၢ်စီၤပၤဧၢနီၤ, သုတဘၣ်ဟဲမၤစိာ်ယၤလၢၤတဂ့ၤနီၤ, ဟဲမၤစိာ်ယၤတဂ့ၤ. သုဟဲမၤစိာ်ယၤယံာ်ဒီး ယဲနာ်က့ တုၤမ့ၢ်လၢယမ့ၢ်သူၣ်ပှံထီၣ်သးပှံထီၣ်ဒီး ယယါယကယါက့ၤသုနၤ. ကစီၤပၤနီၤ တုၤမ့ၢ်လၢဖိၣ်ဃဲတဲလဲၤဆူအအိၣ်လီၤ, ကၠီဖီၣ်ဃဲတဲယၤဘျီနီၤ ကစီၤပၤန့ၣ် ထုးထီၣ်နးဖးထီလီၤနၤ. ကျီဒီးကၠီဖီၣ်ဃဲန့ၣ်, ကၠီဖီၣ်ဃဲတၢၢ်လီၤ တုၤမ့ၢ်လၢကစီၤပၤလူၤကျီဘျီန့ၣ်, ကၠီဖီၣ်ဃဲတၢၢ်လီၢ်ခံတကၢၢ်, ကၠီဖီၣ်ဃဲတဲဝဲဒၣ်ကစီၤပၤဧၢနီၤ, တမ့ၢ်လၢယပျံၤနၤတမ့ၢ်ဘၣ်နီၤ, ယပလဲၤသးတကဲလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ယတအဲၣ်ဒိးအိၣ်ဝဲဒၣ်ဖဲနတၢ်လီၢ်နတၢ်ကျဲဖဲလၢၤဘၣ်နီၤ. ယၤနာ်က့ တၢ်လီၢ်တၢ်ကျဲလၢအဂုၤအဂၤန့ၣ်အိၣ်လီၤနီၤ, ယကၢထီၣ်ခံယကလဲၤလီၤ. စးထီၣ်ဖဲန့ၣ် ကစီၤပၤန့ၣ် ပှံထီၣ်ဖိၣ်ဃဲဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ကတဲာ်ကတီၤထီၣ်သးဒီးပျဲၢ်ဒီးဘီၣ်ဒီဒူၣ်ဒီထၢနၤ, ပှၢ်နကွၢ်ညါဒီဒူၣ်န့ၣ် ဖဲန့ၣ် ကတဲာ်ကတီၤထီၣ်သးဘျီန့ၣ်နီၤ, လၢကစီၤပၤဖိခွါနွံဂၤကျါအတဒါတဂၤန့ၣ်နီၤ, ပှၢ်ဝဲဒၣ်န့ၣ်ဒုး တစဲးအပၢ်ဘၣ်, တစဲးအပၢ်လၢအကမၤသံဝဲဒၣ်ဖိၣ်ဃဲဘၣ်, အဝဲဒၣ်န့ၣ်နီၤ, ကစီၤပၤဖိခွါတဒါတဂၤန့ၣ်, လၢနွံဂၤတဂၤတဒါတဂၤန့ၣ်နီၤ, အဝဲဒၣ်န့ၣ်ဒုး ဒိးဒီးကသ့ၣ်ဖးသူတဒုတဘျီန့ၣ်, ဒိးဒီးကသ့ၣ်ဖးသူတဒုဘျီန့ၣ် လဲၤဝဲဒၣ်ဆူကၠီဖီၣ်ဃဲန့ၣ် တဲဝဲဒၣ်ကၠီဖီၣ်ဃဲဧၢနီၤ, ယကပီၢ်နခံလီၤ, တစိၤယသးန့ၣ် ယတဟဲက့ၤဆူယပၢ်အိၣ်နီတဘျီလၢၤဘၣ်, ဒီးယပၢ်တၢ်လီၢ်တၢ်ကျဲန့ၣ် ယတအဲၣ်ဒိးဟဲက့ၤယီၢ်လီၤနီတဘျီလၢၤဘၣ်, ယကပီၢ်နခံတစိၤဒၣ်ယသးလီၤ, ယကပီၢ်နခံလီၤ, ဒ်လဲၣ်ဂ့ၤဒ်လဲၣ်, နကလဲၤလၢတၢ်ကီတၢ်ခဲအလီၢ်မ့ၢ် နလဲၤလၢမတၤလီၢ်မ့ၢ်ဂ့ၤ, တၢ်ကိၢ်တၢ်ဂီၤတၢ်ကီတၢ်ခဲအီၣ်ဘၣ်မ့ၢ်ဂ့ၤ တအီၣ်ဘၣ်မ့ၢ်ဂ့ၤ ယကပီၢ်နခံလီၤ. ဖဲန့ၣ်နီၤ ကစီၤပၤဖိခွါတဒါတဂၤန့ၣ် တဲဘၣ်ကၠီဖီၣ်ဃဲလီၤ, ကၠီဖီၣ်ဃဲတဲအီၤ အၢ နအၢၣ်လီၤယၤနီၢ်ကီၢ်ဧါ, နအဲၣ်ဒိးပီၢ်ယခံဧါ, နမ့ၢ်အဲၣ်ဒိးပီၢ်ယခံန့ၣ် မၤမ့ၢ်မူနီၢ်, မၤသးမ့ၢ်မူနီၢ် ကၠီတဲ. ဖဲလီၤန့ၣ်နီၤ ကစီၤပၤဖိခွါန့ၣ်နီၤ ဘ့ၣ်လီၤဝဲဒၣ်ဘၣ်ဃးလၢအပၢ်တၢ်ထိးတၢ်တီၤ ပသံးထူနၢ်ဒ့ထူဖဲထူမတၤထူဒၣ်န့ၣ်, ပှၤစၢၤလီၤဝဲလၢကၠီ, ဖဲလီၤန့ၣ် ပီၢ်ကၠီဖီၣ်ဃဲခံကူကၤလီၤတၢ်ကူတၢ်ကၤညါဖြဲးလီၤတဘျီန့ၣ်, ဖဲန့ၣ်ကၠီဖီၣ်ဃဲတဲ okay, တဘျီန့ၣ်နမ့ၢ်ပီၢ်ယခံနာ်က့ ယသးမုာ်လီၤမး. ဖဲန့ၣ်လၢပီၢ်ယခံသးမုာ်လီၤန့ၣ်နီၤ, နကွၢ်မးကစီၤပၤဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲဝဲလီၤကၠီဖိၣ်ဃဲဝးဂီၤကျီဆွါကနၤ. ဖဲမ့ၢ်န့ၣ် ကစီၤပၤဖိခွါတဒါတဲဝဲဒၣ်ကၠီဖိၣ်ဃဲန့ၣ် ကၠီဧၢနီၤ, ပကဘၣ်မၤဂ့ၤဒ်လဲၣ်တဘျီညါဒုး, ဒီးယၤနာ်က့ဒုး ပှၤဖီၣ်နၤမုၢ်ချုး ယၤနာ်က့ဒုး ပှၤဖီၣ်ယၤလီၤ. ဘၣ်မနုၤဃိလဲၣ်န့ၣ် ယစံၣ်လီၤဝဲလၢဟံၣ်ပူၤလံမး. ယပၢ်န့ၣ်ပှံၢ်ထီၣ်ယၤဒၣ်လဲာ်န့ၣ် ယပၢ်တဲယၤလၢ သးဖီၣ်ယၤမုၢ်ချုးန့ၣ် သးကမၤသးကိးယကီၢ်သၢကဒါအံၤလီၤ တဲဝဲ. ကီၢ်တဖံးန့ၣ် သးကိးယတၢ်သၢကဒါအံၤ. အဟ့ ကၠီဖိၣ်ဃဲတဲလိာ်ကိၢ်ဘၣ် နပၢ်ဒီးအပျဲၢ်ဖိပျဲၢ်လံၤဒူၣ်န့ၣ် ဘၣ်ဃးလၢနကၠီဝဲတခဲဘၣ်နၤ. ပှၢ်ကစီၤပၤသ့ၣ်တဖၣ်န့ၣ် ဟဲဝၢ်လီၤဒီဖှဲးနၤ ဝၢ်လီၤဆူကၠီဖိၣ်ဃဲအိၣ်တၢ်လီၢ်န့ၣ်, ပှၢ်ခးလီၤချံခးလီၤပျၢ်ခးလီၤကျိခးလီၤဝၣ်ခးလီၤတၢ်တဖၣ်ညါန့ၣ်, ကၠီဖိၣ်ဃဲန့ၣ် တဘျီန့ၣ်ဒွးဒီးပှၢ် ဖုဖးဒိၣ်ဟ့ၣ်ယၤချံဆၣ်လီၤဆီလွံၢ်ဘ့ၣ်ဒီး ယကသူစါဝဲတဘ့ၣ်. လၢကၠီဖိၣ်ဃဲထုးထီၣ်ချံဆၣ်တဘ့ၣ်နီၤ, ပှၢ်ချံဆၣ်တဘ့ၣ်န့ၣ်ဒုးနၢမူတံၢ်တဲဝဲဒၣ်, ချံဆၣ်တဘ့ၣ်န့ၣ်နၢမူဒၣ်ဒုး နၢမူလီၤဆီနၤ. ကၠီဖိၣ်ဃဲဖံးထီၣ်ဒၣ်ရဲၣ်န့ၣ်နီၤ, ပှၢ်နကနၣ်မး တၢ်ကပီၤတၢ်ကပၤသ့ၣ်တဖၣ် သ့ၣ်လၣ်ဝၣ်အူသ့ၣ်တဖၣ်န့ၣ်နီၤ, ပှၢ်ကလံၤဟဲအူညါဟီဟိ ကလံၤဟဲအူညါဆူၣ်ရၣ်တဘျီန့ၣ်, လၢကၠီဖိၣ်ဃဲဖံးထီၣ်ချံဆၣ်တဖျၢၣ်န့ၣ် ကၠီဖိၣ်ဃဲတဲဝဲဒၣ်ဒ်လဲၣ်န့ၣ်နီၤ, ချံဆၣ်ဧၢနီၤ, လီၤမၢ်သဒၣ်ယၤတဂ့ၤ, ဝံသးစူၤလီၤနီၤ, ဟဲက့ၤကဒါက့ၤဆူယအိၣ်ဒံးနီၤ. ဘၣ်မနုၤဃိလဲၣ် ကစီၤပၤတဂၤဒုးသူၣ်အၢသးခံလၢယဖီခိၣ်လၢကမၤသံယၤအဃိန့ၣ်န့ၣ်, မ်နချံ မ်ချံဆၣ်တဘ့ၣ်န့ၣ် ခးဘၣ်ဃးလၢကစီၤပၤပျဲၢ်ဖိပျဲၢ်လံၤထီၣ်န့ၣ် အခီၣ်ဒ့အကၢ်ကိးခီၣ်ဒဲး, အစုဒ့တိၢ်ကိးခီၣ်ဒဲး, တကးဒံးဘၣ်န့ၣ် ကစီၤပၤတဂၤနာ်က့နီၤ, မၢဘၣ်ဒီးကစီၤပၤတဂၤန့ၣ် ထးခိၣ်ပီတက့ၢ်, ဘျီန့ၣ်ဒီးဘၣ်ဒီးအနၢ်န့ၣ်ဖျိးလီၤမၢ်တခီ, ဒီးအဖိအလံၤလၢအအဲၣ်ဒိးထီဒါက့ၤယၤထီၣ်နာ်က့ အခီၣ်ဒဲးန့ၣ် ကၢ်ကိးခီၣ်ဒဲးန့ၣ် ကၠီဖိၣ်ဃဲဖံးထီၣ်ချံဆၣ်တဘ့ၣ်န့ၣ် တဲလီၤယၤန့ၣ်တထံၣ်ဃီန့ၣ် တဲဝဲဒၣ်, ချံဆၣ်တဘ့ၣ်န့ၣ် လဲၤထံၣ်န့ၣ် ဟီၣ်ခိၣ်ခုၣ်သ့ၣ်လၣ်ဝၣ်အူသ့ၣ်ကၢ်ဝၣ်ကၢ်တဲဝဲဒၣ်. ဖဲန့ၣ်ဘျီန့ၣ်နီၤ, ပှၤကစီၤပၤပျဲၢ်ဖိတရၢၢ်န့ၣ် တၢ်ခီၣ်ဒ့တိၢ်ညီဂၤခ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 ီ, ခီၣ်ဒ့ကၢ်ညီဂၤခီဂၤခီဂၤခီ တကးဒံးဘၣ်ကစီၤပၤန့ၣ်နီၤ, ထးခိၣ်ပီတက့ၢ် ယနၢ်ပီတခီ ခီၣ်ဒ့ကၢ်တခီ အဖိခွါတရၢၢ်နာ်က့ ခီၣ်ဒ့ကၢ်ညီ ကိးခီၣ်ဒဲးပြးနၤ. ဒီးချံဆၣ်တဘ့ၣ်န့ၣ် ဟဲက့ၤညါဟူဟူဟူ ဟဲက့ၤတုၤညါလၢကၠီဖိၣ်ဃဲအအိၣ်န့ၣ်, ကၠီဖိၣ်ဃဲဖီဒီးချံဆၣ်တဘ့ၣ်န့ၣ် ကၠီ ကၠီဖိၣ်ဃဲနီၤ ကွၢ်လီၤချံဆၣ်တဘ့ၣ်ကဲတၢ်သွံၣ်တၢ်စီလီၤ. ကၠီဖိၣ်ဃဲန့ၣ် သ့ကဆီမၤကဆီမူနီၤ. ကၠီဖိၣ်ဃဲဆွံနုာ်ကဒါဆူ အလီၢ်ဒ်သိး ချံဆၣ်အကြီပူၤန့ၣ် ဆွံကနၤ. ဖဲလီၤန့ၣ်နီၤ ပှၤ ဘၣ်တဲလၢကစီၤပၤဖိခွါတဒါန့ၣ်ဒုး ကွၢ်ထီၣ်ကၠီဖိၣ်ဃဲမ့ၢ်တဲဝဲကၠီ, တဘျီန့ၣ်ယကပီနခံလီၤနၤ, ဒ်လဲၣ်ဂ့ၤဒ်လီၢ်ဂ့ၤဒုး ယကပီနခံတုၤလၢယသံလီၤနၤ. ဖဲလီၤန့ၣ် ကၠီဖိၣ်ဃဲတဲဝဲဒၣ်နၤ, အဃိန့ၣ်ဒုးနီၤ ကစီၤပၤဖိခွါတဒါဧၢ, န့ၣ်ဒၣ်ဒုးပှၤတဒါဧၢနီၤ, နမ့ၢ်ပီကၠီခံန့ၣ် ပီလၢအဂ့ၤကတၢၢ်နီၤ, ပီလၢအဂ့ၤကတၢၢ်လီၤ. ပှၤကစီၤပၤဖိခွါတဒါန့ၣ်နီၤ အဲၣ်ဘၣ်ကၠီဖိၣ်ဃဲတဲဝဲဒၣ်န့ၣ်, ပီကၠီဖိၣ်ဃဲခံန့ၣ်, ဘၣ်တဲနီၤ ပယိၤထံလါသ့ၣ်တဖၣ်န့ၣ် တဘျီန့ၣ် ကၠီဖိၣ်ဃဲန့ၣ် တဲဘၣ်ဝဲသ့ၣ်လၢတဘၣ်ဟဲထီၣ်တဂ့ၤနီၤ, တၢ်ဆၢကတီၢ်တၢ်အိၣ်သးတဂ့ၤအါဘၣ်အဃိန့ၣ်, ဟဲထီၣ်ဟးအိၣ်ကိးယၤဒံးတဂ့ၤနီၤ, ယဟးလိာ်ကွဲယမ့ၢ်ဟဲက့ၤမး, သုမ့ၢ်အဲၣ်ဒိးဟဲဟးအိၣ်ကိးယၤလၢယဒၢးယလီၢ်ယတၢ်လီၢ်တၢ်ကျဲန့ၣ် ဟဲအိၣ်ကိးနီၤ. တုၤမ့ၢ်လၢကစီၤပၤသ့ၣ်တဖၣ်န့ၣ်နီၤ, တုၤမ့ၢ်လၢအပျဲၢ်အဘီၣ်အခ့အပှၤသ့ၣ်တဖၣ်န့ၣ် ခီၣ်ဒ့ဘၣ်ညီတခီဃီပြးန့ၣ်, တဲဝဲဒၣ်ချံဆၣ်ယါန့ၣ် ကၢ်ညီတခီဃီပြး ကစီၤပၤခီၣ်ဒ့ကၢ်တခီဃီဒ်သိးသိးပြး ဖိခွါကျါနာ်က့ ခီၣ်ဒ့ကၢ်တခီဃီပြးန့ၣ်, ပှၤတဲန့ၣ်နီၤ, ဒီးပှၤတထံၣ်လၢဖိၣ်ဃဲဟဲဒုးတၢ်ဒီး ပှၤထံၣ်ချံဆၣ်တဘ့ၣ်ဟဲလီၤဒီး, ဒၣ်လၢပှၤခီၣ်တိကိးဒံနီၢ် ပှၤခီၣ်ကၢ်ကိးဒံနီၢ်ဒဲး ထံၣ်ပှၤဖုးသးလၢကၠီ တဘျီန့ၣ်ကစီၤပၤန့ၣ်နီၤ စးထီၣ်ဖဲန့ၣ်လီၤနၤ, တဘျီန့ၣ်ပျံၤဘၣ်ကၠီဖိၣ်ဃဲတဲ, ပှၤစးထီၣ်ဖဲလီၤန့ၣ် ပှၤအဲၣ်ဒိးထံၣ်ကၠီဖိၣ်ဃဲဒီးထံၣ်ကၠီဖိၣ်ဃဲလၢၤဘၣ်, ကၠီဖိၣ်ဃဲတဒုးထံၣ်သးဒီးအီၤလၢၤဘၣ်. ဒီးစးထီၣ်ဖဲလီၤ ကစီၤပၤန့ၣ်နီၤ, မၢဝဲဒၣ်ခ့အပှၤန့ၣ်နီၤ, တဲမ့ၢ်ထံၣ်ကၠီဖိၣ်ဃဲန့ၣ် တဲအီၤနီၤ, တဲဘၣ်အဝဲဒၣ်ကၠီဖိၣ်ဃဲန့ၣ် ဝံသးစူၤနီၤ, ကစီၤပၤဃ့ဝံသးစူၤနၤနီၤ, လီၢ်ခံန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ကစီၤပၤတမၤနၤကၢ်န့ၣ်နီတဘျီလၢၤဘၣ်. ဒီးကစီၤပၤန့ၣ် တကူၣ်သံနၤနီတဘျီလၢၤဘၣ်, ဝံသးစူၤလီၤနီၤ, ဝံသးစူၤပျၢ်န့ၢ်ဘၣ်ကစီၤပၤဒီးအခ့ဒီးအပှၤဒီးအဖိဒီးအလံၤ, ဒီးအပျဲၢ်ဒီးအဘီၣ်ဒီးအခူအဝ့ၢ်တၢ်ကမၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲကစီၤပၤန့ၣ် တဲဘၣ်ဝဲဒၣ်အခ့အပှၤသ့ၣ်တဖၣ်န့ၣ် မ့ၢ်ထံၣ်ကၠီဖိၣ်ဃဲန့ၣ် မ့ၢ်တဲဘၣ်ကၠီဖိၣ်ဃဲယါန့ၣ်နီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢကၠီဖိၣ်ဃဲန့ၣ်နီၤ, တဘျီန့ၣ်ကွဲထီၣ်ဝဲဒၣ်ဒီးကစီၤပၤဖိတဒါတဂၤန့ၣ်, ဒီးဒီသကိးခံဂၤန့ၣ် ပိာ်ထီၣ်လိာ်သးခံန့ၣ်, ဖဲန့ၣ်ဘျီန့ၣ်နီၤ ကစီၤပၤဖိတဒါန့ၣ် အဖိခွါတဒါန့ၣ် ကွၢ်ထီၣ်ဝဲဒၣ်ကၠီဖိၣ်ဃဲမဲာ်န့ၣ်, ကၠီဧၢ နကလဲၤဖဲလဲၣ်တပၤလဲၣ်နီၤ ဒ်အံၤ. ကၠီဖိၣ်ဃဲတဲဝဲနီၤ, အါ ကၠီကလဲၤဟးအံၤနၤ တၢ်လီၢ်လၢတၢ်လီၢ်ဆူၣ်တၢ်လီၢ်ကိၤလီၤ. ကၠီမ့ၢ်ဟးတၢ်လီၢ်ဒီး ကၠီဟးလၢပှၤကညီကျါဘျဲလံနၤ. အဃိန့ၣ်န့ၣ် ကၠီကလဲၤဟးအံၤနၤလၢတၢ်လီၢ်တၢ်ကျဲဘၣ်ဃးလၢ တၢ်ဖးဒိၣ်ဖးသံအကျါလီၤ. တၢ်ဖိတၢ်လံၤ တၢ်ဖိတၢ်ဆံးအကျါန့ၣ် ဟးဘျဲလံအဃိန့ၣ် ပကလဲၤဟးလၢတၢ်လီၢ်လၢတၢ်ဖးဒိၣ်ဖးသံအကျါနီၤ. ဖဲန့ၣ်ကစီၤပၤဖိတဒါန့ၣ် သ့ၣ်ဖုးအသးလၢကၠီဒီး မဲာ်ချံကျိၣ်ထီၣ်ညါဟၢကနၤ, အါ, ကၠီ, နတၢ်န့ၣ်နကလဲၤဟးလၢတၢ်ဖးဒိၣ်ကျါန့ၣ် လၢဒီးတကးကျါသုနၤန့ၣ်ဒုး, အလါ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  ကလဲၤဟးလိာ်ကွဲစးဝါတဘဲ, အဃိန့ၣ် နပိာ်ယခံဘူးဧါ, အဘူးကၠီ, နမ့ၢ်ပာ်န့ၣ် ပိာ်နခံဘူးလီၤ. လီၢ်ခံအါန့ၣ်နီၤ ပိာ်ထီၣ်လိာ်သးခံန့ၣ် လဲၤလီၤတဲဝဲဒၣ်, လဲၤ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 တုၤလၢပှၢ်ဖးဒိၣ်ပှၢ်ဖးယီၤ မ့ၢ်ဘၣ်တဲပှၢ်တဘ့ၣ်န့ၣ်ဒုး ပှၤလဲၤတတုၤက့ၤတတုၤဘၣ်တဲဝဲ, ဒီးတကးဒံးဘၣ်န့ၣ်နီၤ ထံၣ်ပာ်သ့ၣ်လၢဘ့ၣ်ပှၢ်ဖးလဲၢ်တဘ့ၣ်န့ၣ်ဒုး တအံၣ်ဘၣ်တဲဝဲဒၣ်. ဖဲန့ၣ်နီၤနီၤ မ့ၢ်ဘၣ်တဲခံဂၤန့ၣ်ဒုး ကွၢ်လၢဖးလဲၢ်ဘ့ၣ်ပှၢ်တဘ့ၣ်န့ၣ်ဒုး မၤသးဒ်လဲၣ်နၤ ခံဂၤန့ၣ် ကၠီဖီၣ်ဃဲတဲဝဲဒၣ်ကစီၤပၤဖိတဒါန့ၣ်, အါ, ပုၢ်ဒါ, လဲၤလဲၤလဲၤ ဟဲဝဲနုာ်လၢလၢပူၤလဲၤတပူၤ, ပှၤတၢ်ပူၤဖဲတပူၤဒုး ပကဝဲနုာ်စးကွၢ်တဘျါနၤ. ခံဂၤန့ၣ် ဝဲနုာ်ဆူလၢပူၤဘျီန့ၣ် ဝဲနုာ်ဝဲနုာ်ဝဲနုာ်ကွၢ်နၤ, ထံၣ်ပာ်သ့ၣ်လၢဒီးတကးဖးဒိၣ်သ့ၣ်တဖၣ်ဒုး တဒုဒိၣ် တဒုဒိၣ်န့ၣ်, ဖဲမီန့ၣ်နီၤ ကၠီဖီၣ်ဃဲတဲဝဲဒၣ်နၤ, အါ, ပုၢ်ဒါ, မၤယီၤမၤယီၤကၠီတဲ သီၣ်တယီၤ, ဟးကယီကယီနီၤ. ဖဲလီၤန့ၣ် ကစီၤပၤဖိတဒါဒုး တပာ်စုဒ့တနီၤခီၣ်ဒ့တနီၤလၢဒၣ်, ပှၤကွၢ်န့ၣ်ထံၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး တၢ်လီၢ်လီၤပျံၤလီၤဖုး, ဒီးမ့ၢ်ဘၣ်တဲ ဒီးတကးခီၣ်လီၢ်သ့ၣ်တဖၣ်န့ၣ်နီၤ, ခီၣ်ညါလီၢ်တခီဒိၣ် တခီဒိၣ်ဖဲန့ၣ်ဘျီန့ၣ်, ကၠီဖီၣ်ဃဲန့ၣ် ဆီၣ်တံၢ်လီၤဒၣ်ကစီၤပၤဖိတဒါန့ၣ် ဖဲတၢ်ကပၤန့ၣ်ဃဲ အိၣ်ခိးသူၣ်ခံဂၤဃဲနီၤ, ပှၤကွၢ်ဃီဒုးတၢ် တၢ်ခါတဒါ တမ့ၢ်တၢ်ဂုၤတၢ်ဂၤ အဲၣ်ဒိးတကးဖးဒိၣ်တဒုအခံကိၢ်ဟဲဃီၤအိၣ်ညါလိၤလိၤ ဖဲတၢ်ကပၤန့ၣ်, ဖဲမီနီၤ ကၠီဖီၣ်ဃဲတဲဝဲ, အါ ဒ့ခွါဒ့ခွါ ပုၢ်ဒါသီၣ်တယီၤ သီၣ်တယီၤ, အိၣ်ခိးဃဲဘီကွၢ်ကၠူၣ်ဝဲတဘျါနီၤ. ဖဲန့ၣ်န့ၣ် ပှၤတဲဝဲဒၣ်ဘၣ်ဃးလၢဒီးတကးသ့ၣ်တဖၣ်န့ၣ်ဒီး တဒုဒိၣ် တဒုဒိၣ်န့ၣ် ပှၤအိၣ်ဖှိၣ်ညါလၢတဲဝဲဒၣ် လၢဖးဒိၣ်လ့ဖးဒိၣ်သ့ၣ်တဖၣ် အကပိာ်ကပၤတၢ်လီၢ်တတီၤန့ၣ်နီၤ, ဆၢထၢၣ်ညါတဒုဒိၣ် တဒုဒိၣ်န့ၣ် ဆ့ၣ်နီၤညါတဒုဒိၣ် တဒုဒိၣ်န့ၣ်, ပှၤတဘျီန့ၣ် ကိးပသူကိးပတီၤထီၣ်ညါဖဲန့ၣ် ဘၣ်ဃးလၢဒီးတကးဖးဒိၣ်သ့ၣ်တဖၣ်န့ၣ် ပှၤတဲဝဲဒၣ်ဖီအီၣ်ညါကဆီန့ၣ်နီၤ, အီၣ်ဒီးကဆီ အီၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ဒုးလိၣ်န့ၣ်တဲဘၣ်လၢကျီၢ်ပနၢ်ဖးဒိၣ်သ့ၣ်တဖၣ်လီၤနၤ. ဖဲလီၤန့ၣ်နီၤ ကၠီဖီၣ်ဃဲဒီး ကစီၤပၤဖိခွါတဒါခံဂၤန့ၣ် ကွၢ်ကၠူၣ်တၢ်ဃဲဃဲဘျီန့ၣ် အိၣ်ဃိဃဲလီၤနီၤဖဲန့ၣ်, လၢအိၣ်ဃိဃဲဆၢကတီၢ်န့ၣ် တဲဝဲဒၣ် ပှၤယုၢ်တဒုဒုတပြဲဘၣ်တဲဝဲ ယုၢ်တဒုန့ၣ်နာ်က့ယုၢ်ယဲၢ်လီၤနၤ. ဟဲကညီၤထီၣ်ညါန့ၣ် လၢကအ့ၣ်ဝဲဒၣ်ကၠီဖီၣ်ဃဲဒီးအဝဲ ကစီၤပၤဖိတဒါအဂီၢ်န့ၣ်, ကစီၤပၤဖိခွါတဒါန့ၣ်, ပှၤခံဂၤန့ၣ်ဒုးတၢ် ယုၢ်တဒုဒုမ့ၢ်ယုၢ်ဖိယုၢ်ကဲဒီးတဲဝဲ ယုၢ်ဖးဒိၣ်တဒုအမဲာ်လီၤစဲၤနီၤ ဘၣ်န့ၣ်တထါတထါန့ၣ်, ကအ့ၣ်ဝဲဒၣ်ကၠီဖီၣ်ဃဲဒီး ကစီၤပၤဖိခွါတဒါန့ၣ်ဒီး, ပှၤကၠီဖီၣ်ဃဲန့ၣ် ကွၢ်ယုၢ်တဒုတဘၢဘၢန့ၣ်ဟါ, လၢယုၢ်တဒုတဘၢဘၢန့ၣ် ယုၢ်ဒုဟဲဃီၤဒီးကတုၤကအ့ၣ်လီၤဒီး, ကအ့ၣ်ဝဲဒၣ်ကၠီဖီၣ်ဃဲလီၤ ကၠီဖီၣ်ဃဲတၢ်ခွ့လီၤဒ်န့ၣ်, ပှၤကစီၤပၤဖိခွါတဒါကိးညါမၤစၢၤ မၤစၢၤ, လၢမၤစၢၤ မၤစၢၤဘျီန့ၣ်နီၤ, ဒီးတကးဖးဒိၣ်သ့ၣ်တဖၣ်န့ၣ် ဆၢထၢၣ်ညါတဒု တဒု တဒုလီၤန့ၣ် ကွၢ်လီၤဝဲဒၣ်ကၠီဖီၣ်ဃဲဒီးကစီၤပၤဖိခွါတဒါန့ၣ်, တဘျီနီၤ ဘၣ်ဃးလၢဒီးတကးသ့ၣ်တဖၣ်န့ၣ်ဒီး တဒုတဒုန့ၣ်ဒုး ပှၤ နၢထီၣ်ဘၣ်ဃးဝဲဒၣ်လၢပှၤကညီကၠိဘျီန့ၣ်ဒုး တဂၤတဒုတဒုန့ၣ်နီၤ ပှၤ ထူၣ်ပျဲၢ်ထံထးပျဲၢ်ထံထီၣ်လၢကအဲၣ်ဒိးအီၣ်ဝဲဒၣ်ကၠီဖီၣ်ဃဲဒီး ကစီၤပၤဖိခွါတဒါအဂီၢ်န့ၣ်လီၤနီၤ. ဒီးဒီပုၢ်ဒီဝဲၢ်ဧၢ, တၢ်လၢပျၢၤတယုၢ်ဒုးတကတၢၢ်ဒံးဘၣ်နီၤ, ဒီးတၢ်လၢပျၢၤမ့ၢ်ထီဖးထီယါန့ၣ်နီၤ ဒီပုၢ်ဝဲၢ်နီၤ, ယမၤဒီးအဆဲးယလီၤအဃိန့ၣ်ဒီး ပှၤယတဲဒုးတကတၢၢ်တဝၢ်ဒံးဘၣ်အဃိန့ၣ်ဒုး ကအိၣ်ဒံးဝဲတဆဲးနီၤ. ဒီးဘၣ်ဃးလၢကၠီဖီၣ်ဃဲတဂၤအံၤနီၤ, ပှၤအဝဲအဆဲးကထီၣ်လၢခံကုာ်တကုာ်န့ၣ်ဒုးမုာ်လီၤ. အဝဲဒၣ်န့ၣ်ဒုးအမါန့ၣ် ကအိၣ်တဘျုးဂၤညါနီၤ ကၠီဖီၣ်ဃဲတဂၤအံၤအဃိန့ၣ်န့ၣ် မ့ၢ်ဘၣ်တဲဒီပုၢ်ဒီဝဲၢ်သ့ၣ်နီၤ, အမါန့ၣ်နီၤ ကၠီဖီၣ်ဃဲတဂၤအမါတမ့ၢ်န့ၣ်ထဲလၢ ခ့ယုၢ်အလံၤမုၣ်တဂၤဘၣ်နီၤ. ဒီးခ့ယုၢ်အလံၤမုၣ်ဒုးကတိၤကီၢ်ဝဲဒၣ်ခဲကၢတဘဲနီၤ အဃိန့ၣ်ဒုးကတိၤကီၢ်ဝဲနီၤ. အဃိန့ၣ်ဒုးဃ့ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢကနၣ်တၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တတၢၢ်တကုာ်ဒုးတမုာ်အါဘၣ်နီၤ ဘၣ်ဆၣ်လၢခံကုာ်တကုာ်ဒုးကမုာ်ဝဲဒၣ်လီၤနီၤ. အဃိန့ၣ် ဃ့ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, မ်သုကအိၣ်ခိးကနၣ်ဘၣ်စ့ၢ်ကီးလၢခံကုာ်တကုာ်န့ၣ်လီၤနီၤ. စံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သူဝဲကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.